နၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ. ဒီးတနံၤညါန့ၣ် အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ် ဘၣ်ဃးလၢ ဖံသူဒီးလံၤခွါဖးထးလူတဲဝဲဒၣ်. ဘၣ်ဃးလၢတၢ်လၢပျၢၤတယုၢ်န့ၣ် ဟဲဝဲဒၣ်လၢဖုတဂၤအိၣ်က့နီၤ. အဃိန့ၣ်ဒုး တၢ်တဲတယုၢ်ဒုး ကမၤသးဒ်လဲၣ် ဒီပုၢ်ဒီဝဲၢ်တၢ်တဲတၢ်လၢပျၢၤအသီလီၤနီၤ. အဃိန့ၣ်ဒီး သုကနၣ်မုာ်မုာ်န့ၣ် ဒီပုၢ်ဒီဝဲၢ် comment လီၤနီၤ. ဖုလၢအဟ့ၣ်ယၤတၢ်လၢပျၢၤတဂၤနာ်က့ အဝဲဒၣ်န့ၣ် အတဲက့ၤယၤတၢ်လၢပျၢၤသီသီတၢတၢတယုၢ်က့လီၤနီၤ. အဃိန့ၣ်ဒုး အကစၢ်တဲယၤတၢ်လၢပျၢၤလၢအဂုၤအဂၤဒုးအိၣ်က့နီၤ. အဃိန့ၣ် ပတတဲထီလၢၤဘၣ်ဒီပုၢ်ဒီဝဲၢ်, ပကကနၣ်ဘၣ်လၢပှၤဒီဖံလံၤခံဂၤအဂ့ၢ်အကျိၤန့ၣ်လီၤနီၤ. တၢ်တဲဝဲဒၣ်လၢညါကလၢပျၢၤတဘျီနီၤ, လၢတၢ်လီၢ်တတီၤန့ၣ် တဲဝဲဒၣ် ဒူဖိသဝီဖိဟံၣ်ဖိဃီဖိန့ၣ် အိၣ်ဝဲဒၣ်တဒူၣ်နၤ. ဒီးမ့ၢ်ဘၣ်တဲဖဲန့ၣ် ဘၣ်ဃးလၢဖံသူန့ၣ်နီၤ, ဘၣ်ဃးလၢဖံတဂၤအံၤန့ၣ် ဖဲန့ၣ်ဆၢကတီၢ်န့ၣ် အဝဲဒၣ်န့ၣ်မုၣ်ကနီၤန့ၣ်လီၤ တဲဝဲဒၣ်. ဒီးအဝဲဖဲအမုၣ်ကနီၤဆၢကတီၢ်န့ၣ် ဖိသၣ်ခွါသ့ၣ်တဖၣ်န့ၣ် ကွၢ်အီၤဂ့ၤအါမး. ဒီးမ့ၢ်ဘၣ်တဲန့ၣ်နီၤ ပှၤပိာ်တံၢ်ပိာ်ခွါန့ၣ်ဒုး ဒီးအိၣ်ကလုာ်ကလုာ်လီၤ. နီၢ်ဒိၣ်အိၣ် နီၢ်ထီ နီၢ်ဆံးအိၣ် နီၢ်ဖုၣ်အိၣ် ဘီၣ်အိၣ်ဃဲၤအိၣ်နီၤ, လဲၤဃ့အဲၣ်အီၤန့ၣ်ဒီဒူၣ်တဲဝဲဒၣ်. ဒီးမ့ၢ်တဲတၢ်လၢဖံသူတဂၤအံၤန့ၣ် ဖဲအမုၣ်ကနီၤခါန့ၣ်နီၤ, အဝဲန့ၣ်ဒိၣ်တၢ်ဂ့ၤကဒီးနၤဧၢ, တဲဝဲဒၣ်ဒိၣ်တၢ်ဂ့ၤတၢ်ခါန့ၣ်ဒုးန့ၣ် ပှၢ်နတဲတသ့နတဲတဘၣ်လၢၤဘၣ်. ပှၤပိာ်တံၢ်ပိာ်ခွါသ့ၣ်တဖၣ်န့ၣ်ဒုး မ့ၢ်လဲၤဘၣ်ဖဲအအိၣ်တၢ်လီၢ်ဖဲအဟံၣ်အဃီအဒူအသဝီန့ၣ်နီၤ, ပှၤပိာ်ခွါသ့ၣ်တဖၣ်န့ၣ် ဘၣ်အဲၣ်ဒိးဘၣ်လဲၤကွၢ်ဘၣ်ဝဲဒၣ်လၢဖံသူတဂၤန့ၣ် အမဲာ်တဂၤတဘျီတဂၤတဘျီ. ဒီးမ့ၢ်ဘၣ်တဲန့ၣ်နီၤ ဖံသူတဂၤန့ၣ် အဝဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် အပၢ်န့ၣ်နီၤ တဲအီၤဒ်လဲၣ်န့ၣ်, ပှၢ်ဖိမုၣ်ဧၢ, နၤအံၤဒုး နကဘၣ်ဟးလီၤဝဲလၢဟံၣ်ပူၤလီၤ. ဘၣ်မနုၤဃိလဲၣ်န့ၣ် ပှၢ် နမိၢ်နပၢ်ဒုးလုၢ်အီၣ်ပှၤတမှံၤပှၤတပျီၤ လုၢ်အီၣ်ပှၤတနၢၤလၢၤဘၣ်. အဃိန့ၣ် စံၣ်လီၤဟးလီၤဝဲလၢဟံၣ်ပူၤန့ၣ် လဲၤအိၣ်ဝဲလၢခိခိၣ်ပှၢ်ပူၤန့ၣ် လဲၤအိၣ်ဝဲလၢ ကွၢ်လၢနကလဲၤအိၣ်ဘၣ်န့ၣ် လဲၤအိၣ်ဝဲလၢတၢ်လီၢ်လၢအဂၤန့ၣ် အိၣ်ဆိးလၢဒူပူၤသဝီပူၤဖဲလၢာ်တဂ့ၤ ပှၢ် မၤတပ့ၢ်လၢၤဘၣ်နီၤ. ဘၣ်တဲဖဲန့ၣ် ဖံသူန့ၣ်နီၤ ကွၢ်ထီၣ်အမိၢ်အပၢ်မဲာ် တဲဝဲဒၣ်မိၢ်ပၢ်ဧၢနီၤ, တဘၣ်ကိၢ်ဘၣ်ဂီၤတဂ့ၤ, ဘၣ်ဃးလၢတၢ်အီၣ်တၢ်အီ ဒ်သိးလၢမ့ၤဖိထံဖိန့ၣ်ဒုးတလိၣ်ဘၣ်နီၤ, ယကျီၢ်နီၣ်ကဲ မၤအီၣ်ဖဲးအီၣ်ဃုာ် မၤအီၣ်မုၢ်မၤအီၣ်ဝဲၤဒုး ယမၤပ့ၢ်လီၤ တဘၣ်နီတမံၤဘၣ်. ဘၣ်ဃးလီၤလၢပှၤပိာ်တံၢ်ပိာ်ခွါဟဲခါန့ၣ်ဒုး တၢ်ပှၤတမှံၤတပျီၤဝဲ နကတဲပိၢ်နကပိၢ်အါ နတဲအါဒုး နတဲတသ့ဘၣ်မး. ဒီးဖဲဘျီန့ၣ် အပၢ်တဂၤန့ၣ်ဒုး ပှၢ် ကွၢ်လီၤဝဲဒၣ်ဖံသူအမဲာ်န့ၣ် တဲဝဲဒၣ် နတဘၣ်အိၣ်လၢဟံၣ်ပူၤလၢၤဘၣ်န့ၣ် အခီပညီန့ၣ် နကဘၣ်စံၣ်လီၤဝံၤလီၤ. ဖဲဘျီဒီးဖံသူနာ်က့န့ၣ် ပှၢ်တဘျီန့ၣ်ဒုး ဒွးလိာ်သးဒီး အၢဒီး ပၢ်တဂၤဒုး မ့ၢ်နီၢ်စံၣ်လီၤ မ့ၢ်နီၢ်လီၤဝံၤယၤဒုးဒီး ယကလဲၤဒၣ်ဝဲ လဲၤဖဲလဲၣ်လဲၤဖဲလဲၣ်ဒီးတသ့ၣ်ညါဘၣ်ဒီး ဖဲန့ၣ်ဘျီန့ၣ်ဒီး ဖံသူန့ၣ် အဝဲတုၤမ့ၢ်လၢအပၢ်နီၢ်စံၣ်လီၤဝံၤလၢဟံၣ်ပူၤဘျီန့ၣ် အဝဲလဲၤဝဲဒၣ်လၢတၢ်လီၢ်တၢ်ကျဲလၢအဂုၤအဂၤန့ၣ် လဲၤတဂၤလီၤဖဲန့ၣ်ဆၢကတီၢ်န့ၣ် လဲၤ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 လၢပှၢ်ပူၤလီၤန့ၣ် ပှၢ်ဒွးဝဲနၤဧၢ, ပှၢ်တဘ့ၣ်ဒုး ဆၣ်ဖိကီၢ်ဖိမ့ၢ်ဂ့ၤ, တၢ်မံၤတၢ်ဒ်သိးလၢတၢ်လီၤပျံၤလီၤဖုးဂုၢ်ဖိဒါဖိန့ၣ်ဒုး ဒီးဘီၣ်သိၣ်တၢ်ဂဲၤဒုးကအိၣ်လီၤ. ဘၣ်ဆၣ်နာ်က့တဲဝဲဒၣ် ဖံသူတဂၤန့ၣ် အတပျံၤတၢ်ဘၣ်နၤ ဖံသူတဂၤန့ၣ် အဝဲလဲၤအိၣ်လၢပှၢ်ပူၤန့ၣ် လဲၤအိၣ်ညါတနွံတဲဝဲ, လဲၤအိၣ်လၢပှၢ်ပူၤတနွံဝံၤလီၢ်ခံဘျီန့ၣ်နီၤ, ဒွးဝဲနၤ ပှၢ်မိၢ်ပှၢ်ပူၤယံာ်ယံာ်ဒုး တအီၣ်ဘၣ်မ့ၤတအီၣ်ဘၣ်ထံလၢၤဘၣ်ဒုး ခဲကၢဒုးကသံလီၤ. အဃိန့ၣ်န့ၣ် ကဘၣ်ဃုထီၣ်ကျဲလီၤနီၤ. ဖဲန့ၣ်ဘျီန့ၣ် ဖံသူန့ၣ်ဒုး ပိာ်ထီၣ်ကျဲဘျီန့ၣ် လဲၤဆူတၢ်လီၢ်လၢ အဲၣ်ဒိးလဲၤအဲၣ်ဒိးက့ၤဝဲအလီၢ်န့ၣ်, ပိာ်ထီၣ်ထံၣ်ထီၣ်ကျဲတဘိန့ၣ် ပိာ်ထီၣ်ကျဲလီၤ. လဲၤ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  ဖံသူန့ၣ်လဲၤတုၤဝဲဒၣ်လၢ တဲဝဲဒၣ် တၢ်လီၢ်တတီၤနၤ, တၢ်လီၢ်တတီၤန့ၣ် အိၣ်ဝဲဒၣ်ဒီးစ့တလီၢ် စ့တလီၢ်န့ၣ်ဒုး မ့ၢ်ဘၣ်တဲန့ၣ်နီၤ, ဘၣ်ဝဲဒၣ်လၢပှၤကိးဘုကိးဟုၣ်ဝံၤဆၢကတီၢ်န့ၣ်န့ၣ်, ဖဲစ့ဒဲတဖျၢၣ်န့ၣ်အပူၤန့ၣ်နီၤ, ပှၤမၤကဲၤပှၤဒွဲၣ်မ့ၣ်အူမ့ၣ်အူခုၣ်တဲဝဲဒၣ်. ဒီးဖံသူန့ၣ်ဒီး ဆ့မိၢ်ဝါဖိတဘ့ၣ်ဒီးထၢၣ်လၢလိၤထၢၣ်ဝါဖိလၢလိၤတဖျၢၣ်န့ၣ်, လဲၤဝဲဒၣ်လၢတဲဝဲဒၣ်ပှၤစ့ဒဲလၢမ့ၣ်အူခုၣ်ဖျါတဖျၢၣ်န့ၣ်န့ၣ်, ဖဲဘျီန့ၣ် ဖံသူန့ၣ်လဲၤလီၤ. လဲၤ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 တုၤလၢစ့ဒဲတဖျၢၣ်ဘျီန့ၣ် ထံၣ်ဝဲဒၣ်လၢဖုသးပှၢ်တဂၤနၤ, ထံၣ်ဝဲဒၣ်လၢဖုသးပှၢ်တဂၤန့ၣ် သးပှၢ်က့လံနီၤ, ပျိၢ်တကူဆဲးတကူလံနၤ. ဖဲဘျီန့ၣ် ဖံသူန့ၣ်သံကွၢ် ဖုဧၢနီၤ, ယကဟဲထီၣ်လၢနဟံၣ်ပူၤန့ၣ် နအဲၣ်ဧါနီၤ. ပှၢ်ဖုသးပှၢ်န့ၣ်ဒုး ကွၢ်လီၤဝဲဒၣ်ဖံသူတဘျီန့ၣ် တဲဝဲဒၣ် ဟ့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  အိၣ်ခိးတစဲးဖိ အိၣ်ခိးတစဲးဖိနီၤ, တဘၣ်ဟဲထီၣ်ဒံးတဂ့ၤ အိၣ်ခိးဒံး ပှၤနၤအံၤဒုး အိၣ်ခိးတစဲး အိၣ်ခိးတစဲးနီၤ. ဖဲလီၤန့ၣ် ဖံသူန့ၣ်ခီဝဲဒၣ်ဖုသးပှၢ်န့ၣ်လၢဒဲဖျၢၣ်န့ၣ်ခီၣ်ထံးန့ၣ်, ဆၢထၢၣ်အိၣ်ဃိဒိၣ်ကွၢ်တၢ်လံၤဝါလံၤဝါဘျီန့ၣ်နီၤ, ဖုသးပှၢ်တဂၤန့ၣ်နီၤ ကွၢ်လီၤဝဲဒၣ်ဘၣ်ဃးလၢဖံသူအမဲာ်တဘျီတဘျီဘျီန့ၣ် တကၠိၢ်ဖိန့ၣ်နီၤ, လၢအကျီအကျါဒုးကမၤကီးဝဲဒၣ်ကသံၣ်ကသီ ကမၤကီး အတၢ်သ့တၢ်ဘၣ်တမံၤမံၤယါသၢ လၢကျီအကျါန့ၣ် ဖုသးပှၢ်န့ၣ်နီၤ. တကၠိၢ်ဖိဘျီန့ၣ် ကွၢ်လီၤဖံသူမဲာ်တဲဝဲဒၣ်လံၤမုၣ်ဖိနီၤ, နဟဲထီၣ်သ့လံ, ဟဲထီၣ်လၢယပူၤန့ၣ် ယကွၢ်ဝဲဒၣ်နၤန့ၣ်နီၤ, နဟးအိၣ်လၢပှၢ်ပူၤဒီတနွံလံအဃိန့ၣ်ဒုး နတအီၣ်ဘၣ်မ့ၤအီၣ်ဘၣ်ထံဒံးဘၣ်အဃိန့ၣ်ဒုးဒီး ဟဲထီၣ်, ဟဲထီၣ်တဘၣ်အီၣ်ဖုးမ့ၤတဂ့ၤနီၤ, ဆ့ၣ်နီၤအိၣ်ဘှံးအိၣ်သါဖဲတကၠိၢ်ဖိန့ၣ် တဘၣ်ကိၢ်ဘၣ်ဂီၤတဂ့ၤ, တဘၣ်အီၣ်ဖုးတၢ်အီၣ်ဒံးတဂ့ၤနီၤ. ဖဲလီၤန့ၣ် ဖုသးပှၢ်န့ၣ် ပှၢ်ဖုသးပှၢ်န့ၣ် ပှၢ်ဖျဲးလီၤဘၣ်န့ၣ် ထိၣ်တၢ်ဒွးတၢ်သ့ၣ်ဒ်သိး ပှၤသးပှၢ်တကၠိန့ၣ် အထံၣ်တၢ်သ့ဒိၣ်မးတဲဝဲဒၣ်. ဖဲလီၤန့ၣ် ဖုသးပှၢ်န့ၣ် တဲဝဲဒၣ်လံၤမုၣ်ဧၢနီၤ, ဘၣ်မနုၤဃိလၢ နကဘၣ်ဟးအိၣ်လၢပှၢ်ပူၤဒီတနွံညါကန့ၣ်လဲၣ်. တၢ်ဆၢကတီၢ်ခဲအံၤန့ၣ် တၢ်လီၢ်တၢ်ကျဲလၢခိခိၣ်ပှၢ်ပူၤသ့ၣ်တဖၣ်နာ်က့န့ၣ် နကတိၤကီၢ်ဘၣ်ဖုးဒီးပှၤအၢပှၤသီသ့ၣ်တဖၣ်န့ၣ်, အဃိန့ၣ်န့ၣ် လံၤမုၣ်ဧၢ တဘၣ်ဟးကတဂ့ၤဖုတဲ. ဖဲလီၤန့ၣ် ဖံသူန့ၣ် ကွၢ်ထီၣ်ဖုသးပှၢ်မဲာ်တဲဝဲဒၣ်, ဖုဧၢနီၤ, ယမိၢ်ယပၢ်နီၢ်စံၣ်လီၤဝံၤယၤလၢဟံၣ်ပူၤလံမး, အဃိန့ၣ် ယဲဒၣ်အံၤန့ၣ်နီၤ ယအိၣ်လၢဒူသဝီပူၤန့ၣ် ပှၤဖိသၣ်ခွါသ့ၣ်တဖၣ်ဟဲလၢဟံၣ်ကိးမုၢ်နံၤကိးမုၢ်နံၤ မ့ၢ်ဘၣ်တဲန့ၣ်နီၤ, တနံၤတနံၤန့ၣ် ဖိသၣ်ခွါဟဲညါ နဂံၢ်တဘၣ်လၢၤဘၣ်. ဒီးမ့ၢ်ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ် ယပၢ်န့ၣ်နီၤ, အဝဲဒၣ်န့ၣ် သူၣ်ပှံၢ်ထီၣ်သးပှံၢ်ထီၣ်ယၤခီဖျိလၢပှၤပိာ်တံၤပိာ်ခွါသ့ၣ်တဖၣ်န့ၣ်, တနီၤန့ၣ် ဟဲအီၣ်မ့ၤဟဲအီထံနီၤ, တကးဒံးဘၣ်န့ၣ် ဟဲလၢဟံၣ်လၢဃီန့ၣ် တယူးယီၣ်ပာ်ကဲဒၣ်လၢၤဘၣ်. ဒီးပှၤဟဲအါဂၤဘျီန့ၣ် ပှၤအါမံၤလီၤ. အဃိန့ၣ်ဒီး ယမိၢ်ယပၢ်န့ၣ်မၤတပ့ၢ်လၢၤဘၣ်အဃိန့ၣ် နီၢ်စံၣ်လီၤဟးလီၤဝံၤယၤလၢဟံၣ်ပူၤန့ၣ်လီၤ. ဖဲလီၤန့ၣ် ဖုသးပှၢ်န့ၣ် ကွၢ်လီၤဖံသူမဲာ်တဲဝဲဒၣ်, အါလၢလံၤမုၣ်, နမိၢ်နပၢ်ဒုးနီၢ်စံၣ်လီၤနၤတၢ်တကွဲးန့ၣ်ဒုးတဘၣ်ဘၣ်. ဘၣ်မနုၤဃိလဲၣ် ဒ်နမ့ၢ်ဝဲဒၣ်မုၣ်ကနီၤဖိလၢ မုၣ်ကနီၤဖိလၢဒိၣ်ထီၣ်သီ ဒီးလီၤအဲၣ်လီၤကွံတဂၤအသိးန့ၣ်နီၤ, နမိၢ်နပၢ်န့ၣ်ဒုးတဘၣ်ကြၢးကီးလၢနီၢ်စံၣ်လီၤနၤယၤယံၢ်ဘၣ်. မ့ၢ်ဘၣ်တဲဖဲဘျီန့ၣ် ဖံသူန့ၣ်နီၤ သၣ်ဝံၤမ့ၤလံ ဖဲန့ၣ်ဆၢကတီၢ်န့ၣ် ကွၢ်ဒၣ်ဖုသးပှၢ်န့ၣ်မဲာ်တဲဖုနီၤ, ဒုးအီၣ်ယၤနမ့ၤတကဲး, ဝံသးစူၤ ဒုးအီၣ်ယၤနမ့ၤတကဲးနီၤ မ့ၢ်သ့မ့ၢ်ညီန့ၣ်. ဖဲလီၤန့ၣ် ဖုသးပှၢ်တဲအီၤ, တလိၣ်ဘၣ်လံၤမုၣ်နီၤ, အံၤ တၢ်သူတၢ်ဘီၣ်ဒုးတအိၣ်ဒံးဘၣ်ခဲခဲဒုး အီၣ်ဘၣ်စၢၤမ့ၤစုၣ်ထံနီၤ, အံၤ စံၣ်ဘီလီၤဘၣ်ဒီးမ့ၤဒီးအံသၣ်ဒီးထံန့ၣ် အီၣ်ဘၣ်စၢၤယၤန့ၣ် တကၠိၢ်ဖိန့ၣ် နသးစှဲထီၣ်လီၤ. ပှၤဖဲန့ၣ်ဘျီန့ၣ် ဖံသူန့ၣ်အီၣ်မ့ၤဃဲနီၤ, အီၣ်မ့ၤဖဲန့ၣ်တမီခံမီလီၤ သးစှဲထီၣ်တစဲးနီၤ. သးစှဲထီၣ်တစဲးဘျီန့ၣ် အိၣ်ဝဲဒၣ်ဖဲန့ၣ်, ဖုသးပှၢ်တဘျီန့ၣ်ဒုးဝၢ်လီၤလၢအစ့ကပၤန့ၣ်နီၤ, သူၣ်ဝဲဒၣ်ဒီးဘီးကံၢ်တံၢ်ဧါ နွဲၣ်တံၢ်ဧါ မတၤတံၢ်န့ၣ်နီၤ. ဖဲန့ၣ်ဖုသးပှၢ်န့ၣ် လဲၤခူၣ်ဝဲဒၣ်ဘီးကံၢ်တံၢ်ဧါ နွဲၣ်တံၢ်ဧါ ဟဲက့ၤဖီထီၣ်စၢၤဝဲဒၣ် ဟဲက့ၤချီထီၣ်စၢၤဝဲဒၣ်ဖံသူဒီး ဟဲက့ၤဖီစၢၤဝဲဒၣ်ဖံသူန့ၣ်နီၤ. ဒီးမ့ၢ်တဲဖုသးပှၢ်န့ၣ် ဖီဒုးအီၣ်ဝဲဒၣ်ဖံသူဒီး ဆီမုၢ်ဆီညၣ်သ့ၣ်တဖၣ်အံၤနီၤ. ဒီးမ့ၢ်တဲဖံသူန့ၣ် အိၣ်ဝဲဒၣ်ဖဲန့ၣ်နီၤ, တနွံခံနွံသၢနွံလီၤန့ၣ် ဖံသူတဂၤန့ၣ် ပှၤ မ့ၢ်တဲမ့ၢ်ကဲပိာ်မုၣ်တဂၤနာ်က့နီၤ, တမ့ၢ်ဝဲဒၣ်ဒ်သိးပှၤပိာ်မုၣ်ကလီကလးဘၣ် တဲဝဲဒၣ်. မ့ၢ်ဒၣ်ပှၤပိာ်မုၣ်တဂၤလၢအကဒုလီၤတံၢ်ဒီး မ့ၢ်ဒၣ်ပှၤပိာ်မုၣ်တဂၤလၢအဖျဲးတဂၤလီၤ. အဃိန့ၣ်ဒီးဖုသးပှၢ်တဂၤန့ၣ် ကွၢ်လီၤဝဲဒၣ်ဖံသူန့ၣ် အမဲာ်တဲဝဲဒၣ် လံၤမုၣ်နီၤ, ဖုကတဲနၤဒ်အံၤနၤ, မ့မ့ၢ်လၢနၤအံၤဒုး ဖုနာ်အီၤနၤတီတီလီၤ, ဖုနာ်အီၤနၤလီၤ. ဘၣ်မနုၤဃိလဲၣ်န့ၣ်, နကဲပိာ်မုၣ်တဂၤဘၣ်ဆၣ်နာ်က့နီၤ, ဘၣ်ဃးလၢနတၢ်ဟူးတၢ်ဂဲၤဒုးလီၤဂာ်ဒ်သိးလၢပှၤပိာ်ခွါလီၤ. အဃိန့ၣ်န့ၣ် ဖုကတဲနၤ လံၤမုၣ်, အံၤ ဖုကဟ့ၣ်လီၤဝဲဒၣ်နၤ ဖုဖဲနီၤ, ဖုဖဲလၢဖုလ့သ့ၣ်တဖၣ်အံၤန့ၣ် ဖုကဟ့ၣ်လီၤဆူနအိၣ်နီၤ. မုၢ်တနံၤဖဲလၢနကဘၣ်ကိၢ်ဘၣ်ဂီၤမ့ၢ်ဂ့ၤ နဘၣ်ကီဘၣ်ခဲမ့ၢ်ဂ့ၤ, လၢတၢ်တချုးခံနီၢ်သးန့ၣ်နီၤ, နမ့ၢ်လ့ဘၣ်ဖုဖဲသ့ၣ်တဖၣ်အံၤဒုးန့ၣ်နီၤ, နကပူၤဖျဲးန့ၣ်လီၤ. ဖဲဘျီန့ၣ် တုၤမ့ၢ်လၢဖုသးပှၢ်န့ၣ် ဟ့ၣ်လီၤဝဲဒၣ်ဖံသူဖဲသ့ၣ်တဖၣ်န့ၣ်ဝံၤဘျီန့ၣ်နီၤ, ဘၣ်ဃးလၢဖံသူန့ၣ်ဒုး တဘျီန့ၣ်ဒုးန့ၣ်နီၤ, ဒီးဆ့မိၢ်ဝါဖိတဘ့ၣ်န့ၣ်ဒီး လ့ထီၣ်ဝဲဒၣ်ဖုဖးဒိၣ်အဖဲတဘိန့ၣ်လီၤ. ဖဲလီၤန့ၣ် ဖုဖးဒိၣ်တဲအီၤနီၤ, လံၤမုၣ်ဧၢ, ဘၣ်ဃးလၢဖုနာ်က့သ့ၣ်ဒုး တယံာ်တမီၢ်ဒုးတသ့ၣ်ညါဘၣ်, ကက့ၤလၢဟံၣ်လၢဃီန့ၣ် က့ၤတတုၤလၢၤဘၣ်နီၤ, ဘၣ်ဆၣ်သနာ်က့ဒုး ကအိၣ်ဖဲလီၤ, မ့မ့ၢ်လၢဖုဒုး, လံၤမုၣ်ဧၢ, ဖုကတဲနၤ, ဘၣ်ဃးလၢတၢ်လီၢ်တၢ်ကျဲလၢမုၢ်နုာ်တကပၤန့ၣ် နမ့ၢ်လဲၤန့ၣ်လဲၤဟီနီၤ, ဘၣ်ဆၣ်သနာ်က့ မ့မ့ၢ်လၢမုၢ်ဟဲထီၣ်တကပၤန့ၣ်နီၤ, နမ့ၢ်တလဲၤဘၣ်န့ၣ်ဂ့ၤလီၤ နဲဒၣ်န့ၣ်. ဖဲဘျီန့ၣ် ဖံသူန့ၣ်သံကွၢ်ဝဲဒၣ်ဖုဖးဒိၣ်တဂၤန့ၣ်, ဘၣ်မနုၤလဲၣ်နီၤ လၢမုၢ်ဟဲထီၣ်တပၤန့ၣ် မ့ၢ်တလဲၤဂ့ၤန့ၣ်ဘၣ်လဲၣ်. ဖဲလီၤန့ၣ်နီၤ ဖုဖးဒိၣ်တဲအီၤ, လံၤမုၣ်, ဘၣ်ဃးလၢမုၢ်ဟဲထီၣ်တကပၤန့ၣ်ဒုး နမ့ၢ်လဲၤန့ၣ်နီၤ, ဘၣ်ဃးလၢနဖံးအီၣ်မၤအီၣ်မ့ၢ်ဂ့ၤ, ဒီးနကတိၤစ့ၢ်ကီးဒီး တၢ်လီၢ်တၢ်ကျဲန့ၣ်တကပၤန့ၣ် နကတိၤစ့ၢ်ကီးဒီးနဒုၣ်နဒါ, နကတိၤစ့ၢ်ကီးဒီးတၢ်အၢတၢ်သီ, အဃိန့ၣ်န့ၣ် တဘၣ်လဲၤတဂ့ၤလၢမုၢ်ဟဲထီၣ်တကပၤန့ၣ်, လဲၤလၢမုၢ်နုာ်တကပၤန့ၣ် ဂ့ၤဝဲဒၣ်လၢနဂီၢ်န့ၣ်လီၤ. လၢန့ၣ်တကပၤဒီး နမ့ၢ်လဲၤန့ၣ် နကမၤထီၣ်အီၣ်ထီၣ်, ဒီးနကအိၣ်မုာ်အိၣ်ပၢၤဘၣ်လီၤနီၤ. ဖံသူၣ်ဒုးကနၣ်ဃဲၤနၤ, ကတိၤကီၢ်ဒီးဒုၣ်ဒါ, ကတိၤကီၢ်ဒီးတၢ်အၢတၢ်သီနၤ, အလါ, ဖံသူၣ်ဒုးဆိကမိၣ်ဝဲနၤ, ဒိၣ်ထီၣ်တၢ်မူတစိၤအံၤဒုးတလိၣ်ဘၣ်နၤ, တိၤကီၢ်ဒၣ်ဝဲနၤ, ကလဲၤလၢမုၢ်ဟဲထီၣ်တကပၤနၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး, သံဂ့ၤမူဂ့ၤအိၣ်ဂ့ၤဒုး မိၢ်ပၢ်မးတတူၢ်လိာ်လၢဟံၣ်ပူၤလၢၤဘၣ်ဒုးကလဲၤလီၤ. ဖဲလီၤန့ၣ် ဖံသူၣ်န့ၣ်နီၤ စံးဘျုးစံးဖှိၣ်ဒၣ်ဖုသးပှၢ်ဘျီန့ၣ်နီၤ, ဖုသးပှၢ်န့ၣ်တဲဘၣ်ဖံသူၣ်န့ၣ် လံၤမုၣ်နီၤ, နမ့ၢ်သ့ၣ်ညါလိာ်သးလၢ နလုၢ်နလၢ်မ့ၢ်ဟဲန့ၣ်, ဖဲလၢဖုဟ့ၣ်လီၤနၤသ့ၣ်တဖၣ်အံၤန့ၣ်နီၤ, တဘၣ်ဖီၣ်ဘူးတဘၣ်မၤဘူးတဂ့ၤ, ဘၣ်ဆၣ်သနာ်က့ နကဘၣ်တိၢ်နီၣ်ဃာ်နီၤ, နလုၢ်နလၢ်န့ၣ် ကဟဲလၢလါထီၣ်ပှဲၤသီလဲၣ်. ဒ်သိးတလါတီၢ်ပူၤန့ၣ် ကဟဲလၢပှဲၤသီပှဲၤသီန့ၣ် တိၢ်နီၣ်ဃာ်အီၤနီၤ, ဒီးပာ်သူၣ်ပာ်သး. ဖဲန့ၣ်ဘျီန့ၣ်နီၤ, ဘၣ်ဃးလၢဖံသူၣ်န့ၣ် ဒုးတိၢ်နီၣ်ဃာ်ဝဲဒၣ်ဖုသးပှၢ်န့ၣ် တၢ်ကတိၤဃဲနီၤ. တဘျီန့ၣ် ဖံသူၣ်န့ၣ်ဒုး ကၢထီၣ်ခံဖံသူၣ်န့ၣ်လဲၤလီၤ. ဖုသးပှၢ်န့ၣ်တဲအီၤလဲၤဆူမုၢ်နုာ်တကပၤနီၤ, ဘၣ်ဆၣ်သနာ်က့ ဖံသူၣ်န့ၣ် တလဲၤဆူမုၢ်နုာ်တကပၤဘၣ်. ကၢက့ၤအခိၣ်ဒီးက့ၤလဲၤဝဲဒၣ်ဆူမုၢ်ထီၣ်တကပၤန့ၣ်လီၤနီၤ. ဖဲဖံသူၣ်လဲၤလၢကျဲဆၢကတီၢ်န့ၣ်နီၤ, အဝဲဆိကမိၣ်လိာ်သးလီၤ, တဘျီညါဒုး တလိၣ်ဘၣ်နၤ, အိၣ်မူတစိၤတဃၣ်အံၤဒုး ပိာ်မုၣ်ဘၣ်ဆၣ်ဒုး မ့ၢ်ဘၣ်တိၢ်ကီၢ်ဒီးတၢ်အၢတၢ်သီတၢ်ကိၢ်တၢ်ဂီၤဒုး ဖဲလၢဂံၢ်န့ၢ်မၤန့ၢ် ဖဲမၤသ့အလီၢ်ဒုးကယါလီၤနၤ. ဖံသူၣ်န့ၣ်လဲၤလီၤ, ပိာ်ထီၣ်ကျဲန့ၣ် လဲၤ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 တုၤဝဲဒၣ်လၢပှၤသဝီတဖျၢၣ်နီၤ. လဲၤတုၤလၢပှၤသဝီတဖျၢၣ်လီၤန့ၣ် ပှၢ်တၢ်လၢဖံသူၣ်န့ၣ် ဒိၣ်တၢ်ဂ့ၤနၤဧၢနီၤ. အဝဲဒၣ်န့ၣ် တုၤလၢပှၤသဝီလီၤန့ၣ် ပှၤဖိသၣ်ခွါမ့ၢ်ဂ့ၤ, မ့ၢ်တဲပှၤဒိၣ်ထီၣ်သီမ့ၢ်ဂ့ၤ, ပှၤသူၣ်က့သးပှၢ်သ့ၣ်တဖၣ်န့ၣ် ထံၣ်ထီၣ်ဒၣ်ဒီးနီၤ ပှၢ်ပှၤတစဲးညီ ပှၤထးခိၣ်စူးစူးကးကးကလၢ်န့ၣ်. ဒီးဖံသူၣ်န့ၣ် အအိၣ်မူန့ၣ်နီၤ မ့ၢ်ဘၣ်တဲန့ၣ် အဝဲဒၣ်န့ၣ် အိၣ်လၢ ဒ်သိးမ့ၢ်မုၣ်ကနီၤဖိတဂၤသိးန့ၣ် အိၣ်လီၤယူးယီၣ်ပာ်ကဲလီၤ. တၢ်မၤသးလံကျိလံကဖးဘၣ်. ဒီးဘၣ်တဟါန့ၣ် အဝဲဒၣ်လဲၤတုၤလၢပှၤသဝီလီၤန့ၣ် လုၢ်ထံလုၢ်နိနီၤ. လုၢ်ထံလုၢ်နိဟဲက့ၤထီၣ်လၢပှၤဟံၣ်ပှၤဃီဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ် ပှၢ်ဟါလီၤခီဘျီန့ၣ် ဖိသၣ်ခွါသ့ၣ်တဖၣ်န့ၣ် ဟဲညါန့ၣ် တဲဝဲဒၣ်, ဟဲအိၣ်ကိးဟဲဟးဝဲဒၣ်လၢဖံသူၣ်န့ၣ် ပှၢ်နကနၣ်အီၤ ဖိသၣ်ခွါသ့ၣ်တဖၣ်န့ၣ် ဟဲညီတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤ ဒီတနၤန့ၣ် မ့ၢ်ဟံၣ်ကစၢ်မးမံတချုးလၢၤဘၣ်, ဖံသူၣ်န့ၣ်မံတချုးလၢၤဘၣ်. ဖဲန့ၣ်ဆၢကတီၢ်ဘျီနီၤ, ဟံၣ်ကစၢ်တဲဝဲဒၣ်လံ ကွၢ်လီၤဝဲဒၣ်ဖံသူၣ်မဲန့ၣ် တဲဝဲဒၣ်ဖိဒိၣ်မုၣ်ဧၢနီၤ, နဟးတဂၤယါန့ၣ် နတဘၣ်ဟးမၤသးကါတဂ့ၤ ခဲကီးန့ၣ်, ပှၤပီၣ်တံၢ်ပိာ်ခွါနာ်က့အိၣ်ဒီးသူၣ်ဂ့ၤသးဝါအိၣ်, အိၣ်ဒီးသူၣ်အၢသးသီအိၣ်ခဲကီးန့ၣ် ကဖီၣ်ဆူၣ်ကမၤဆူၣ်ဘၣ်ဖုးနၤ, ဖိဒိၣ်မုၣ်ဧၢ မၤကါန့ၣ်တဂ့ၤ ဖါတံၢ်တဲ. ဖဲန့ၣ်ဘျီန့ၣ် ဖံသူၣ်န့ၣ် အဝဲဒၣ်ဒွးဝဲနၤ, အလၤ, တၢ်အိၣ်မူဒုးဒိၣ်ထီၣ်တစိၢ်တလီၢ်လီၤ, မိၢ်ပၢ်မးနီၢ်စံၣ်လီၤလၢဟံၣ်ပူၤဒုးတလိၣ်ဘၣ်နၤ. ဖဲန့ၣ်နီၤ, ဘၣ်ဃးလၢဖံသူၣ်န့ၣ် မုၢ်ဆါခါဖဲန့ၣ်ဆၢကတီၢ်န့ၣ် အကစၢ်မံက့ၤနၤဧၢနီၤ. အဝဲမံက့ၤဘျီန့ၣ် လၢမုၢ်ဘိးကဟါလီၤဘျီန့ၣ် ဖံသူၣ်န့ၣ်နီၤ, အီၣ်မ့ၤအီထံဝံၤလီၤန့ၣ် အဝဲဘိၣ်ထီၣ်မ့ၤလီၤ. ဘိၣ်ထီၣ်မ့ၤဆၢကတီၢ်န့ၣ် ကွၢ်ဝဲဒၣ်လၢ အဝဲဟံၣ်ကစၢ်ဟံၣ်တဖျၢၣ်န့ၣ်အပူၤန့ၣ်နီၤ, အိၣ်စ့ၢ်ကီးဒီးဒီတဘ့ၣ်နၤ. ဒီတဘ့ၣ်န့ၣ်ဒုး တမ့ၢ်လၢဒီကလီကလီအံၤဘၣ်, ဒီတဘ့ၣ်န့ၣ်ဒုး ဖးအ့ၣ်တဘ့ၣ်ညါနၤ. ဒီးဖဲန့ၣ်ဘျီန့ၣ် ဖံသူၣ်န့ၣ် စဲးဝဲဒၣ်ဒီတဘ့ၣ်န့ၣ်လံနီၤ. ဖဲန့ၣ်ဘျီန့ၣ် ဖံသူၣ်န့ၣ် သံကွၢ်ဒၣ်လၢဟံၣ်ကစၢ်န့ၣ် တဲဝဲဒၣ်ဖါတံၢ်ဧၢနီၤ, ဟ့ၣ်ဝဲဒၣ်ယၤလၢနဒီတဘ့ၣ်မး, မ့မ့ၢ်အလုၢ်အပှ့ၤဒုး ယပှ့ၤနတၢ်တန့ၢ်ဘၣ်, ဒီးယဟးထဲယစုယၢ်ခီလီၤနီၤ. အဃိန့ၣ်ဒုးဒီး နမ့ၢ်ဟ့ၣ်ယၤဒုးလၢယကဟးလၢကျဲ ယကဒီသဒၢယသးအဂီၢ်န့ၣ်မး, ဝံသးစူၤနမ့ၢ်သူၣ်အိၣ်သးအိၣ်ယၤဒီး ဟ့ၣ်ညီယၤနဒီတဘ့ၣ်န့ၣ်နီၤ. ဖါတံၢ်လီၤန့ၣ် ကမဲာ်ကမီၤအံၤလီၤနီၤ. ဖါတံၢ်လီၤန့ၣ် တဲအဝဲဖိဒိၣ်မုၣ် မ့ၢ်ကန့ၣ်ခီန့ၣ်န့ၣ်, အံၤ, ဒီတြီၤန့ၣ်အိၣ်လၢတၢ်ကပၤန့ၣ်, ဆွ့နုာ်လၢအတြီၤပူၤနီၤ, နမ့ၢ်ဟးန့ၣ် ဝံလၢအတြီၤပူၤန့ၣ် တဘၣ်ကၠီလၢနစုလိၤယါန့ၣ်တဂ့ၤ. ဖဲဘျီန့ၣ် ဘၣ်တဲဖံသူၣ်န့ၣ်, ဆွ့နုာ်ဝဲဒၣ်ဒီဖး ဘၣ်ဒီတဘ့ၣ်န့ၣ် ကဘၣ်တဘၢညါနီၤ, နးဖးထီဖိတဘ့ၣ်နီၤ. ဖဲဘျီန့ၣ် ဖံသူၣ်န့ၣ် ဆွ့နုာ်ဝဲဒၣ်လၢ ဒီတြီၤပူၤလီၤန့ၣ်နီၤ, အဝဲဒၣ်န့ၣ် ကၢထီၣ်ခံမုၢ်ဟါလီၤလံ. ဖါတံၢ်တဂၤန့ၣ် တဲအီၤလၢ လဲၤလၢၤရ့ မုၢ်ဟါလံနီၤ, မံတ့ၢ်ဖဲအံၤ. ဘၣ်ဆၣ်သနာ်က့နီၤ ဖံသူၣ်န့ၣ်ဒုးတမံတ့ၢ်လၢၤဘၣ်နီၤ. ကွၢ်ထီၣ်ဖါတံၢ်ဒီးနမ့ၢ်စံးဘျုးစံးဖှိၣ်န့ၣ် ကၠီထီၣ်တဒီတဘ့ၣ်နီၤ, လဲၤသွါလီၤတဘျီန့ၣ် လဲၤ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 လၢမုၢ်နၤခီန့ၣ်နီၤ, ပှၢ်အဝဲဒၣ်န့ၣ် ဟးထီၣ်မုၢ်ဟါလီၤဆၢကတီၢ်န့ၣ် တဲဝဲဒၣ် ပှၢ်ပိာ်ခွါန့ၣ်နီၤ, ဖဲသဝီတဖျၢၣ်န့ၣ်အပူၤန့ၣ် ပှၢ်ပိာ်ခွါမ့ၢ်ဂ့ၤ, ဒူဖိသဝီဖိဒ်သိး ဖါတံၢ်အိၣ်တဂၤခံဂၤယဲဒီး သဝီ ပှၢ်ပိာ်ခွါဖိသၣ်ခွါန့ၣ် အိၣ်ခံဂၤသၢဂၤ ပိာ်ထီၣ်လိာ်သးခံလၢ အဝဲသ့ၣ်န့ၣ် တဲသကိးဝဲဒၣ်နၤ, တမ့ၢ်ဘၣ် တၢ်ပိာ်မုၣ်လၢအလီၤအဲၣ်လီၤကွံတဂၤန့ၣ်ဒုး ဟးထီၣ်ဒီးဝံထီၣ်ဒီးအထၢၣ်ဒီးအမိၢ် လဲၤတၢ်ဒီးမုၢ်ဟါနၤ, လဲၤလၢကျဲန့ၣ်ဒုး တလဲၤတုၤလၢသဝီနီတဖျၢၣ်လၢၤဘၣ်, ကမံလၢကျဲလီၤတံၢ်လီၤအဃိန့ၣ်န့ၣ် ပဝဲသ့ၣ်တဖၣ်ဒုး ပကကွၢ်ဝဲတဘျီနီၤ, ပကလဲၤလူၤပိာ်ကၠိလီၤနၤ, မ့ၢ်တိၢ်ကီၢ်လၢကျဲဒုး ပဘၣ်ဖီၣ်ဆူၣ်ဒီး ပကဖီၣ်ဆူၣ်လီၤ. ဒီးပှၤဖိသၣ်ခွါသ့ၣ်တဖၣ်န့ၣ် တနီၤန့ၣ်တဲသကိးလိာ်သး အိၣ်သၢဂၤလွံၢ်ဂၤဒီးဖါတံၢ်တဂၤခံဂၤနၤ, လၢဖါတံၢ်အကျါတဂၤန့ၣ် တဲဝဲဒၣ် တဘၣ်မၤပသးန့ၣ်တဂ့ၤနီၤ, ဘၣ်ဃးလၢဖိဒိၣ်မုၣ်ရၤနၤ ယကွၢ်န့ၣ်လီၤသးကညီၤလီၤ, အဃိန့ၣ်တဘၣ်မၤန့ၣ်တဂ့ၤ, မ့ၢ်ထံၣ်အီၤန့ၣ်နီၤ, ဒ်သိးပကဘၣ်တိစၢၤမၤစၢၤအီၤ ဘၣ်မနုၤဃိလဲၣ် အကစၢ်ဟးတဂၤလီၤနီၤ. ဖဲဘျီန့ၣ် ဖါတံၢ်တဂၤန့ၣ် တဲဒၣ်ယၤန့ၣ် ဆၢကတီၢ်န့ၣ် ဘၣ်ဃးလၢပှၤဖိသၣ်ဒိၣ်ထီၣ်သီ ပှၤဖိသၣ်ခွါနီၤ, ဒိၣ်ထီၣ်သီအိၣ်ခံဂၤသၢဂၤဖဲန့ၣ် တဲဝဲဒၣ် သုတကျးန့ၣ် ဘၣ်ဃးလၢသုဝဲသ့ၣ်န့ၣ် သုတဘၣ်ဟဲနီတဂၤတဂ့ၤ. ခီဖျိလၢသုဝဲသ့ၣ်န့ၣ် သုအိၣ်ဒီးသုဒံၣ်သုဖိနီၤ, သုအိၣ်ဒီးသုဖိသုမါ သုအိၣ်ဒီးသုဒံၣ်သုဖိဃီန့ၣ် တဘၣ်ဟဲနီတဂၤတဂ့ၤ က့ၤကိးဂၤဒဲး. ဖဲဘျီဒီး မ့ၢ်တဲဖါတံၢ်ခံဂၤသၢဂၤန့ၣ်နီၤ အဝဲသ့ၣ်က့ၤဒၣ်က့ၤ, မ့မ့ၢ်လၢဖိသၣ်ခွါသၢဂၤလွံၢ်ဂၤန့ၣ် ပိာ်ထီၣ်ကျဲဘျီန့ၣ် လူၤပိာ်ကၠိဝဲဒၣ်ဖံသူန့ၣ်လီၤနီၤ. ဖဲဘျီန့ၣ် ဖံသူဒုးဖျိးနာ်က့ဒုး အဝဲဒၣ်န့ၣ်ဒုးတပျံၤလီၤအသးလၢၤဘၣ်. ဘၣ်မနုၤဃိလဲၣ်န့ၣ်နီၤ, အဝဲန့ၣ်န့ၢ်ဘၣ်တၢ်ဟ့ၣ်တခါခံခါလံနီၤ, ဒီနးဖးထီတဘ့ၣ် ဒီးဖဲလၢဖုသးပှၢ်ဟ့ၣ်အီၤဖဲတခါနီၤ, အဝဲဒၣ်န့ၣ်တပျံၤလၢၤဘၣ်တဘျီန့ၣ်, လဲၤလီၤ, လဲၤလဲၤလဲၤမုၢ်ဟါလီၤညီညါ, ညီညါဟးကွၢ်ကျဲဖျါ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 ဘျီန့ၣ် ကနၣ်ဝဲဒၣ်လၢကစၢၢ်ဒီခိၣ်န့ၣ် ပှၤဟဲစံၣ်လီၤခီၣ်ဖံး ဟဲစံၣ်လီၤသီၣ်ဖးဖးဖး, ပှၤဟဲစံၣ်လီၤသီၣ်ခံဂၤသၢဂၤနၤ. ဖဲန့ၣ်ဆၢကတီၢ်န့ၣ် ဖံသူန့ၣ် ဖဲမ့ၢ်တဲမုၢ်လီၤညီညါဆၢကတီၢ် နကွၢ်ဒ်သိးပှၤကညီတဖျါ အအိၣ်မ့ၢ်ယံၤန့ၣ် နကွၢ်တဖျါတရှဲလီၤဘၣ်ဆၢကတီၢ်န့ၣ်နီၤ, ဖံသူန့ၣ်ဃၣ်ကသးလၢတၢ်ကပၤလၢသ့ၣ်ဖးဒိၣ်ကပၤန့ၣ် အိၣ်ဃိဃဲ ဖီဒၣ်နးဖးထီတဘ့ၣ်န့ၣ် ကနၣ်ဝဲတကၠိဖိ ပှၤဟဲစံၣ်လီၤသီၣ်, ပှၤဟဲစံၣ်လီၤသီၣ်တူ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 တပျၢ်ဘျီန့ၣ်, ပှၢ်နၤ, လဲၤစံၣ်တလၢာ်လီၤနၤ, လၢအကျါတဂၤန့ၣ် တဲဝဲဒၣ်ဒ်လဲၣ်န့ၣ်, ပကလူၤဝဲဒၣ်ဒ့မုၣ်ဂၤဒံးအချၢလီၤတဲဝဲ, ပကလူၤ, ပကဘၣ်လူၤအီၤဒံးအချၢလီၤ, ပမ့ၢ်လူၤမ့ၢ်တချုးဘၣ်ဒီးတပ့ၢ်ဘၣ်နၤ, မုၢ်ဟါဒၣ်အံၤဒုး. ဖဲန့ၣ်ဆၢကတီၢ်နၤအါ ဖံသူကနၣ်ဝဲဒီး ပှၤတဒူၣ်ဟဲလူၤယၤကလဲၣ်, မ့ၢ်တၢ်လိၣ်တၢ်လဲၤ တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ကဲထီၣ်သးမံၤမံၤဟီ လၢလီၢ်ခံဟဲလူၤလၢယၤဟီ, ဒီးတဲဒၣ်န့ၣ်ဒုး ကလုၢ်သီၣ်ဒုးတမ့ၢ်ညီလၢအကလုၢ်သီၣ်အၢသီၣ်သီယံၤဘၣ်, တဲဒၣ်န့ၣ်လၢကဘၣ်လူၤဒံးအချၢလီၤ. အါ, ဖံသူန့ၣ်ကနၣ်ထံဒၣ်ဃဲဃဲဘျီန့ၣ် ပျဲလဲၤတလၢဝဲဒၣ်ပှၤဖိသၣ်ခွါသၢဂၤလွံၢ်ဂၤန့ၣ်, ဖဲဘျီန့ၣ်နီၤ, ပှၤဖိသၣ်ခွါသၢဂၤလွံၢ်ဂၤန့ၣ်ဒုး လဲၤစံၣ်လီၤ စံၣ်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 ထီၣ်ကစၢၢ်စံၣ်ပီၢ်တၢ်ကပၤန့ၣ်, ဖံသူန့ၣ်လဲၤလၢလီၢ်ခံကယီကယီနီၤ. လဲၤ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  ဖံသူလဲၤထီၣ်တုၤလၢကစၢၢ်ဒီခိၣ်ဘျီန့ၣ်, တၢ်မုၢ်ခံဆွ့န့ၣ်တထံၣ်ကျဲလၢၤဘၣ်. ဖဲန့ၣ်ဆၢကတီၢ်န့ၣ် ဖံသူန့ၣ်နီၤ ဆ့ၣ်နီၤအိၣ်ဃဲလၢတၢ်ကပၤန့ၣ် ဆ့ၣ်နီၤလၢသ့ၣ်ခီၣ်ထံးန့ၣ်, ကသါကူနံၤကူနံၤနီၤ, ဖီၣ်ဒီးဖီၣ်ဃာ်တံၢ်ဒီးဒီတဘ့ၣ်လၢစုလိၤန့ၣ်, ကနၣ်ဝဲနၤလၢတၢ်ဒီခိၣ်န့ၣ် ပှၤကလုၢ်သီၣ်နံၣ်နူနံၣ်နူနံၣ်နူ, ကဘၣ်မ့ၢ်တၢ်ပိာ်ခွါတဖုန့ၣ်လီၤနီၤ. ဘၣ်ဆၣ်ဖံသူဒုးတသီၣ်ဘၣ် အိၣ်ဃိဃဲ ဒီးတကၠိၢ်ဖိန့ၣ် ပှၤပိာ်ခွါန့ၣ်နီၤ, ဒွဲၣ်ထီၣ်ဒီးဆိနၤ တဲဝဲဒၣ်, ဒွဲၣ်ထီၣ်ဒီးဆိဘျီန့ၣ် တဲသကိးတၢ်သီၣ်ဒိၣ်ထီၣ်ဒိၣ်ထီၣ်နၤ. လၢအကျါတဂၤန့ၣ် တဲဝဲဒၣ် ပှၢ်တၢ်ပိာ်မုၣ်တဂၤဒုးပလူၤတချုးဘၣ်နၤ, ပလူၤမ့ၢ်ချုးဒုးဒွးဝဲကဘၣ်ဒၣ်ဟီနၤ, တပျဲမံအီၤနီတစဲးဘၣ် သၢဂၤလွံၢ်ဂၤဒုး ဖီၣ်တံၢ်အီၤလၢမူနီၢ်န့ၣ်ဒုး တမ့ၢ်လၢစံၣ်ဝဲတကပူၤလၢၤဘၣ်နၤ. ဖံသူဒုးကနၣ်ဃဲနၤ အါ တၢ်ပိာ်ခွါဒူၣ်တဲဒၣ်ဟါ တလိၤနၢ်လဲၣ်နၤ. ဖဲန့ၣ်တကၠိၢ်ဖိဘျီန့ၣ် မ့ၢ်တဲမုၢ်ဘိၣ်ဝါထီၣ်လံနီၤ, မုၢ်ပှဲၤထီၣ်ကယီကယီဖဲန့ၣ်န့ၣ်, ဖံသူန့ၣ်ဖီၣ်ဒီးနးတဘ့ၣ်လၢအစုလိၤန့ၣ်, ဖီၣ်ထီၣ်ဒီးနးတဘ့ၣ်ဒီးဝံထီၣ်ဒီးထၢၣ်န့ၣ်နီၤ, ဒီးတၢ်ဘိၣ်တၢ်စၢၤန့ၣ် ဝံထီၣ်လီၤထီၣ်ကစၢၢ်လီၤ. လဲၤထီၣ်တိၢ်ကီၢ်ဝဲဒၣ်ဒီးတၢ်ပိာ်ခွါတဖုန့ၣ် တဲဝဲဒၣ် တုၤမ့ၢ်လၢတိၢ်ကီၢ်တၢ်ပိာ်ခွါဖိသၣ်ခွါတဖုန့ၣ်ဘျီန့ၣ် ပှၤဖိသၣ်ခွါသ့ၣ်တဖၣ်န့ၣ် ပှၤထံၣ်ထီၣ်ဖံသူဒၣ်ရဲၣ်န့ၣ် ဝဲတံၢ်လီၤဖံသူန့ၣ် တဲဝဲဒၣ်, ဒ်မုၢ်ဧၢနီၤ, နကဘၣ်အဲၣ်ပှၤလီၤ. နမ့ၢ်တအဲၣ်ပှၤဘၣ်ဒုး ပဝဲသ့ၣ်တဖၣ်န့ၣ်ဒုး ပကမၤသံနၤလီၤနီၤ. ဖဲန့ၣ်ဖံသူတဲဝဲဒၣ် အအဲၣ်သုဝဲလဲၣ်, သုအိၣ် သုပိာ်ခွါလွံၢ် သုအိၣ်လွံၢ်ဂၤသၢဂၤလွံၢ်ဂၤညါဒုး ပအဲၣ်သုသ့ဝဲလဲၣ်နီၤ, ပမ့ၢ်အဲၣ်ဒုး ပကအဲၣ်တဂၤလီၤဒ်သိးပှၤဒုး, ပှၤပိာ်ခွါလၢအဂုၤအဂၤဒုး ပတမၤဘၣ်. ပမ့ၢ်အဲၣ်န့ၣ် ပကအဲၣ်တဂၤလီၤ. ဘၣ်ဃးလၢပိာ်ခွါသၢဂၤလွံၢ်ဂၤဒုး တလီၤကီဘၣ်နီၤ. ပှၢ်တၢ်ပိာ်ခွါတဖုန့ၣ်ဒုး န့ၢ်ထီၣ်လၢန့ၢ်သီၣ်ဖးဒိၣ်န့ၣ် တဂၤတဂၤန့ၣ်ဒုး ပှၢ်တဂၤလၢသူၣ်ဂ့ၤသးစံးသးလၢတၢ်အီၣ်အံၤလီၤလၢကျီၢ်လၢကျါန့ၣ်ဒုး ကဖီတရံးဝဲဒၣ်ဖံသူန့ၣ် ဖဲန့ၣ်ဆၢကတီၢ်န့ၣ် တဂၤတဂၤန့ၣ် ပှၢ်ဟဲဃုာ်သးဘူးထီၣ် ဘူးထီၣ်လၢကဖီဆူၣ်ဝဲဒၣ်ဖံသူဆၢကတီၢ်န့ၣ် ဖံသူန့ၣ်ထုးထီၣ်နးတဘ့ၣ်ဆှံနီၤ. ဖံသူထုးထီၣ်နးဒၣ်ရဲၣ်န့ၣ်နီၤ တၢ်ပိာ်ခွါတဖုန့ၣ်ဒုး ပှၢ်ဂုာ်ခံဖြါကနၤ ဂုာ်ခံဖြါကနၤန့ၣ်နီၤ နံၤဘၣ်ဝဲဒၣ်ဖံသူန့ၣ်လီၤနီၤ. ဆိကမိၣ်ဝဲဒၣ်လၢဖံသူန့ၣ်ဒုးတကျၢၤဘၣ်နီၤ, တၢ်လၢဖံသူန့ၣ် အဝဲအလီၤပိာ်ခွါကဲးကဲးမးအဃိန့ၣ် ဝဲဒၣ်န့ၣ် ပ့ၣ်လီၤ ဒ်သိးပိာ်ခွါဂံၢ်လီၤနီၤ, ဝဲဒၣ်န့ၣ် အိၣ်မူဒ်သိးပိာ်ခွါဒံစဲးလီၤ. ဖဲန့ၣ်ဘျီန့ၣ် တၢ်ပိာ်ခွါခံဂၤသၢဂၤန့ၣ် ဟဲဃီၤလၢအအိၣ်ဘျီန့ၣ် ထုးထီၣ်ဒီးသ့ၣ်နီၣ်ကုာ်ဝဲကုာ်ကျီဒ်သိးလၢ မၤပျံၤမၤဖုးဝဲဖံသူန့ၣ် ဖံသူဒုးတပျံၤဘၣ်နီၤ. ဖဲန့ၣ်န့ၣ်ဆၢကတီၢ်လီၤန့ၣ် ဖံသူတဲဝဲဒၣ်, သုမ့ၢ်တအဲၣ်ဒိးသံဘၣ်ဟီန့ၣ်ဟ့ၣ်နီၤ, ကၢထီၣ်သုခံန့ၣ် က့ၤဂ့ၤဆူသုဒူသုသဝီဒီးလဲၤကွံာ်, သုတဘၣ်မၤတံာ်တာ်ယၤတဂ့ၤနီၤ. ဘၣ်ဆၣ်သနာ်က့ သုမ့ၢ်အဲၣ်ဒိးသံခီန့ၣ်နီၤ တလိၣ်ဘၣ်, သုသးကွၢ်ဒီးယၤသ့န့ၣ်လီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ တၢ်ပိာ်ခွါတဖုန့ၣ်ဒုးတၢ် ပှၤပ့ၣ်လံက့ၤယ့ၢ်လီၤဒီး မ့ၢ်ဘၣ်တဲ လံတကံဖှဲးလီၤဒီး ဟဲဃီၤညါထုးရူၤထုးရူၤ ကစီၤတံၢ်ဝဲဒၣ်ဖံသူဆၢကတီၢ် ဖံသူထုးထီၣ်ဒီန့ၣ် ဖံသူကျီယၤဝဲတဲဝဲဒၣ်ဖဲန့ၣ်, တုၤမ့ၢ်လၢဖံသူကျီဘျီန့ၣ်နီၤ ပှၢ်ဘၣ်လီၤနၤတဲဝဲဒၣ်, မ့မ့ၢ်လၢတၢ်ပိာ်ခွါသၢဂၤလွံၢ်ဂၤနာ်က့ ဟဲတီဝဲဒၣ်ဖံသူန့ၣ်ဘၣ်နၤ, တီဝဲကပီၤတီဝဲကပၤန့ၣ် ဘၣ်ယံၤလီၤ ဘၣ်ဆၣ်နာ်က့နီၤ ဖံသူဒုးတပျံၤဘၣ်နၤ. ဖဲန့ၣ်တကၠိၢ်ဖိန့ၣ် ဖံသူကျီန့ၣ် တဲဝဲဒၣ်လီၤဃံၢ်ခံဂၤနၤ တၢ်ပိာ်ခွါ ဒီးလၢပှၤလီၤဃံၢ်ခံဂၤအကျါန့ၣ် ဘၣ်ဒိနးအိၣ်တဂၤတဲဝဲဒၣ်, ဖံသူကျီဘၣ်တီတီအကိာ်ဘိန့ၣ်နီၤ. ပှၢ်တၢ်တဂၤန့ၣ်ဒုး တုၤမ့ၢ်လၢဖံသူကျီဘၣ်ကိာ်ဘိဒၣ်ရဲၣ်ရ့ထၢလီၤနီၤ. တနီၣ်သူၣ်နီၣ်သးလၢၤဘၣ်မ့ၢ်န့ၣ်တဂၤဒုး, ဘၣ်ဆၣ်သနာ်က့လၢအကျါခံဂၤန့ၣ်ဒုး တဘၣ်နီတမံၤဘၣ်နၤ. ပှၢ်တဘျီန့ၣ်ပျံၤဝဲဒၣ်ဖံသူနၤ ကၢထီၣ်ခံစံၣ်ဖးထီနၤ. ဘျီန့ၣ်နီၤ ဖံသူန့ၣ်ဃးထီၣ်လၢအကလုၢ်ဖးဒိၣ်န့ၣ်, မ့မ့ၢ်ပိာ်ခွါန့ၣ် စံၣ်တနီၤစဲးတဂ့ၤ, ဖံသူလူၤလီၤတဘျီန့ၣ် ဖံသူလူၤပှၢ်လံန့ၣ်ခံဂၤ စံၣ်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  ဖံသူလူၤဒီးအချၢ ဖံသူမၤသံဒီးတဂၤတဲဝဲ, ဖံသူကျီသံဝဲဒီးတဂၤနၤ. အိၣ်တ့ၢ်တဂၤန့ၣ် ဖံသူလူၤဝဲတချုးလၢၤဘၣ်လီၤန့ၣ် စံၣ်ဖးထီလီၤလီၤမးနီၤန့ၣ်ဂၤဒုး. ဖဲလီၤန့ၣ် ဖံသူဒုးဒွးလိာ်သးဒုး, တၢ်မူတစိၤဒုး တုၤမ့ၢ်လၢမၤသံဘၣ်ပှၤကညီကဘျီဒုးန့ၣ်နီၤ, ဘၣ်ဆဲးလဲၤဒီးဘၣ်ဆဲးမၤလီၤ, တသ့ၣ်ညါလၢၤဘၣ်. မုၢ်ထီၣ်ဧါ မုၢ်နုာ်ဧါ မတၤဒုးဧါဒုး, ခွဲးတၢ်ဒူၣ်တၢ်ဆၢတဘၣ်ဒိၣ်ဒိၣ်လၢၤဘၣ်အဃိန့ၣ်ဒုး ကဘၣ်ဆဲးလဲၤလီၤနီၤ. ဖံသူန့ၣ်ပိာ်ထီၣ်ကျဲဘျီန့ၣ်လဲၤလီၤနီၤ. လဲၤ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 တုၤဝဲဒၣ်လၢ တဲဝဲဒၣ်သဝီတဖးဒိၣ်တဖျၢၣ်နီၤ. ပှၢ်သဝီတဖျၢၣ်န့ၣ်ဒုး တပြဲသဝီဘၣ်တဲဝဲဒၣ်. ပှၢ်နကွၢ်ဖးညါန့ၣ် လ့ၣ်သ့ၣ်တဖၣ်န့ၣ် ဒီဒူၣ် ပှၤကူပှၤကညီသ့ၣ်တဖၣ်န့ၣ် ဒီဒူၣ်န့ၣ် တဲဝဲဒၣ်. ဒီးပှၤကညီဒုး မ့ၢ်ဘၣ်တဲအိၣ်သူအိၣ်ဂီၤယၤဝဲဒၣ်ဖဲန့ၣ်, ဒီးမ့ၢ်ဘၣ်တဲဖံသူဒုး လဲၤတုၤဖဲန့ၣ်ဘျီန့ၣ်နီၤ, ဒွးနၤ ပှၢ် ကူကၤလၢလိၤဒုးတဘ့ၣ်လီၢ်လီၢ်ဒုး နၢတမုာ်နၢတယုၢ်လၢၤယံၤဘၣ်နၤ အဃိန့ၣ်ဒုးဒီး ကဘၣ်ကူၣ်ထီၣ်ကျဲဒ်သိးလၢ ကူကၤလၢဒ်သိး အယၢ်ဒုးကဘၣ်အိၣ်တဘ့ၣ်ဘ့ၣ်ယံၤနီၤ. ဖဲန့ၣ်ဘျီန့ၣ် တဲဝဲဒၣ် ဖံသူန့ၣ်လဲၤဃီၤဝဲဒၣ်လၢ တဲဝဲဒၣ်သဝီတဖျၢၣ်န့ၣ်အကပၤန့ၣ် ထံၣ်ဝဲဒၣ်လၢပှၤဒီဖိမိၢ်ခံဂၤ ဒီးဖဲန့ၣ်ဘျီန့ၣ်နီၤ ဖံသူန့ၣ်သံကွၢ်ဝဲဒၣ် တဲဝဲဒၣ်, အလၤ မုၢ်ဂၤဧၢနီၤ, တမ့ၢ်ဘၣ်, နဟံၣ်နဃီအိၣ်ကီဖဲလဲၣ်နီၤ. ပှၢ်ဖဲန့ၣ်ဘျီန့ၣ် တၢ်ဒီဖိမိၢ်ခံဂၤန့ၣ် တဲဝဲဒၣ်နၤ, အလၤ ဖိဒိၣ်မုၣ်ဧၢနီၤ, အဝဲ မုၢ်ဂၤဟံၣ်အိၣ်မးဖဲန့ၣ် နကွၢ်ဖဲတၢ်ကပၤထံဖိကျိကပၤန့ၣ် မုၢ်ဂၤဟံၣ်လီၤတၢ်တဖျၢၣ်န့ၣ်, ဒီးဟံၣ်တဖျၢၣ်န့ၣ်ဒုးဃးသံဃးအၢၣ်ဃးသံဃးပြဲးအံၤလီၤ. ဖဲန့ၣ်န့ၣ် ဖံသူတဲဝဲဒၣ် မ့ၢ်ကန့ၣ်ခီန့ၣ် မုၢ်ဂၤဧၢနီၤ, ယကလဲၤလၢနဟံၣ် ယကလဲၤမံဖဲနဟံၣ်တနၤကန့ၢ်ဧါနီၤ. ဖဲန့ၣ်ဘျီဒုး မ့ၢ်ဘၣ်တဲနီၤ မုၢ်ဂၤတဂၤန့ၣ် တဲဝဲဒၣ်န့ၣ်လီၤ တဘၣ်ကိၢ်ဘၣ်ဂီၤဒံး ဟဲ, လဲၤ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 , နအိၣ်နဆိးတၢ်လီၢ်ဖဲလဲၣ်. ဖဲန့ၣ်ဘျီဒီး ဖံသူန့ၣ်တဲဝဲဒၣ်သးဟဲလၢတၢ်လီၢ်တၢ်ကျဲဖဲန့ၣ်ဖဲန့ၣ်နီၤ. ဖဲန့ၣ်ဘျီန့ၣ် ဖံသူန့ၣ်ကွၢ်ဒၣ်မုၢ်ဂၤတဂၤန့ၣ်လီၤဆီယံၤနီၤ. မုၢ်ဂၤတဂၤန့ၣ်ဒီးလီၤဂာ်ဒၣ်လၢ ဒ်သိးဘၣ်ပျံၤဘၣ်ဖုးဘၣ်တၢ်နီၤ. ဖဲန့ၣ်ဆၢကတီၢ်ဘျီန့ၣ် တၢ်ဖိသၣ်ဖိတဂၤန့ၣ်က့န့ၣ်နီၤ, မၤသးဒ်သိးလၢ ဒ်သိးဘၣ်ပျံၤဘၣ်တၢ်အိၣ်နီၤ. ဖဲန့ၣ်ဆၢကတီၢ်န့ၣ် ဖံသူန့ၣ်သံကွၢ်ဒၣ်မုၢ်ဂၤဧၢနီၤ, မ့ၢ်နဘၣ်ပျံၤဘၣ်ဖုးဘၣ်တၢ်ဒ်သိး နကဘၣ်ပျံၤဘၣ်တၢ်အိၣ်မံၤမံၤဧါနၤ. ဖဲန့ၣ်ဘျီန့ၣ် မုၢ်ဂၤတဂၤန့ၣ် တဲဝဲဒၣ်ဖိဒိၣ်မုၣ်ဧၢနီၤ, အလါ အီၣ်မ့ၤ အီၣ်မ့ၤဟီ ဘၣ်နီတမံၤဘၣ်. နအီၣ်မ့ၤမ့ၢ်ဝံၤဘျီန့ၣ် နမ့ၢ်ဒီးမံဖဲဒီးနမံသ့, နမ့ၢ်တအဲၣ်ဒိးမံဖဲဘၣ်န့ၣ်နီၤ, လဲၤမံလၢဟံၣ်လၢတၢ်ကပၤလၢန့ၣ်န့ၣ် ဟံၣ်ဒိၣ်နီၤ လၢန့ၣ်ကျါဒုး, ဟံၣ်မၤသးဒုးဘၣ်ဂီၢ် ကဲယဟံၣ်ဒုးနမံဘၣ်ယိၣ်လၢနမံတမုာ်ဘၣ်ခဲကၢနီၤ. ဘၣ်ဆၣ်သနာ်က့ဖံသူန့ၣ် တခဲဘၣ်နီၤ. ဖံသူန့ၣ်တဲဝဲဒၣ်, ဘၣ်နီတမံၤဘၣ်နီၤ, တၢ်ဘျုးတၢ်ဖှိၣ်လၢနတူၢ်လိာ်ယၤလၢနဟံၣ်နဃီနီၤ. ဖဲလီၤန့ၣ် ဖံသူန့ၣ်ဒုးပှၢ်နီၤ, ကလုၢ်ထံန့ၣ်နီၤ, ကဃ့ကၤဝဲဒၣ်မုၢ်ဂၤတဂၤန့ၣ် ဆ့ကၤန့ၣ် ဃ့ဝဲတဘူၣ်ဘၣ် တဲဝဲဒၣ်. မုၢ်ဂၤတဂၤနာ်က့ဖှီၣ်သံယါဂီၢ်လီၤနီၤ. ဖဲလီၤန့ၣ် ဖံသူဒုးပှၢ်အတိၢ်အနၢ်လံနီၤ, ဆ့ကၤလၢလိၤတဘ့ၣ်ဒုးနၢတမုာ်လၢၤဘၣ်. ဖဲလီၤန့ၣ် ဖံသူတဲဝဲဒၣ်မုၢ်ဂၤန့ၣ် ညါဧၢနီၤ, ဝံသးစူၤလီၤ, နဟ့ၣ်ကၤန့ၣ်ဆ့ကၤတဘ့ၣ်ကသ့ဧါနီၤ. ပှၢ်ယဆ့ကၤတဘ့ၣ်ဒီးယကၤန့ၢ်ဖးယံာ်လံနီၤ, အဃိန့ၣ်ဒုးဒီး နၢတမုာ်နၢတယုၢ်လၢၤဘၣ်. ပှၢ်မုၢ်ဂၤတဂၤနာ်က့ကမဲာ်ကမီၤလီၤနီၤ. ဃုထီၣ်တၢ်ဆ့ကူဆ့ကၤလီၤန့ၣ် ဟ့ၣ်လီၤဝဲဒၣ်ဖံသူန့ၣ်လီၤဒီးဖံသူန့ၣ်နီၤ ကၤထီၣ်ဝဲလီၤ. ဒီးဖံသူန့ၣ်နီၤ တုၤမ့ၢ်လၢကၤထီၣ်ဝဲဒၣ်မုၢ်ဂၤတဂၤန့ၣ် ဟ့ၣ်အီၤဆ့ကၤန့ၣ် တမ့ၢ်ဆ့ကၤလီၢ်လံၤဘၣ်, တဲဝဲဒၣ်ဆ့ကၤလၢအသီဘှဲဒဲးလီၤနီၤ. ဖဲဘျီန့ၣ် ဖံသူန့ၣ်ဒုး စံးဘျုးစံးဖှိၣ်ဝဲဒၣ်မုၢ်ဂၤန့ၣ်ဖးဒိၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ် ဟါလီၤခီကဘၣ်ဖဲ တၢ်ခံးလီၤ 8 နၣ်ရံၣ် 9 နၣ်ရံၣ်ဆၢကတီၢ်န့ၣ် ပှၢ်တဲဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ်ဒုး ပှၤကၠီဒီးဆိဂၤဆိဂၤဆိဘျီန့ၣ် ပှၢ် ပှၤဟးကိးပသူနၤ, ပှၤတဲဝဲသုထံၣ်ဝဲဒၣ်ဘၣ်ဃးလၢပှၤပိာ်မုၣ်ဟဲဖဲတဂၤဂၤ, ဖဲဒူပူၤသဝီပူၤဖဲန့ၣ် သုထံၣ်ဘၣ်ပိာ်မုၣ်တဂၤဂၤနီၤ, အဟးတဂၤလီၤ. ဖဲန့ၣ်ဘျီန့ၣ်နီၤ, ဖံသူန့ၣ်ကွၢ်ဒီးမုၢ်ဂၤန့ၣ် မဲာ်တဲဒၣ်ညါဧၢနီၤ, တဘၣ်တဲနီတမံၤတဂ့ၤနီၤ, ခဲကနံၣ်န့ၣ် ပှၤကဟဲဃု, ပှၤဟးဃုယၤလီၤ. ဝံသးစူၤနီၤ, တဘၣ်တဲလၢယအိၣ်ဖဲန့ၣ်ဟံၣ်တဂ့ၤအီၤ. ဒီးမုၢ်ဂၤတဂၤနာ်က့နီၤ ကမဲာ်ကမီၤနီၤ တဲဝဲဒၣ်, အလါ ဖိဒိၣ်မုၣ်ဧၢ မ့ၢ်ကန့ၣ်န့ၣ်, လဲၤအိၣ်လၢမုၢ်ဂၤဟံၣ်အဝဲထံတၢ်လီၢ်ခံဖဲန့ၣ်န့ၣ်, အိၣ်ဝဲဒၣ်ဒီးမုၢ်ဂၤစဲးဖိဖဲန့ၣ်တဖျၢၣ်အပူၤန့ၣ် လဲၤအိၣ်ဃိဒိဖဲန့ၣ်, ဖဲန့ၣ်ဖီခိၣ်န့ၣ်နီၤ မုၢ်ဂၤကပာ်ထီၣ်ဝဲဒၣ်ဘၣ်ဃးလၢတဘံၣ်တပၢၤနီၤ, အဃိန့ၣ် လဲၤအိၣ်ခူသူၣ်ဘၣ်စၢၤဖဲန့ၣ်. ဖဲလီၤန့ၣ် ဖံသူန့ၣ် လဲၤဆ့ၣ်နီၤလၢ တဲဝဲဒၣ်စဲးဖိတဖျၢၣ်န့ၣ်အပူၤဘျီန့ၣ်, မုၢ်ဂၤတဂၤန့ၣ် ဒုးထုးထီၣ်တဘံၣ်လီခီတပၢၤမုၢ်, တပၢၤမ့ၢ်အကီၢ်မုၢ်ကီၢ်လဲၢ်ဧါ, ပာ်ဘၢလီၤဝဲဒၣ်ဘၣ်ဃးလၢ တဲဝဲဒၣ်ဖံသူဖဲန့ၣ် တကၠိဖိနၤ လၢတၢ်ချၢဃံန့ၣ်ဒုး ပှၤကလုၢ်သီၣ်ထီၣ်လံ တဲဝဲဒၣ်. တၢ်ပိာ်မုၣ်တဂၤန့ၣ်ဒုး မ့ၢ်ပှၤပိာ်မုၣ်တဂၤလၢအလီၤပျံၤလီၤဖုးဒီး အၢသီဟးမၤသံမၤဝီပှၤကူပှၤကညီလီၤ. သုမ့ၢ်ထံၣ်ဘၣ်န့ၣ် တဲဘၣ်ဒူဖိသဝီဖိဒီး တဲဘၣ်သဝီသူၣ်က့သးပှၢ်န့ၣ်, ခဲကနံၣ်ဒုးကမၤသံဘၣ်ဖုးသု. ပှၤဖဲန့ၣ်ဘျီန့ၣ်နီၤ, ပှၤဟဲစးဝဲဒၣ်ပှၤကညီသ့ၣ်တဖၣ်န့ၣ် ဟဲစးဝဲဒၣ်ဘၣ်ဃးလၢ တဲဝဲမုၢ်ဂၤတဂၤန့ၣ်နီၤ. မုၢ်ဂၤန့ၣ်တဲဝဲဒၣ်, အလါ ယဟံၣ်ပူၤဒုးတအိၣ်ဘၣ်နီၤ, တမ့ၢ်လၢအဝဲပှၤဟဲလၢယဟံၣ်နီတဂၤယ့ၢ်ဘၣ်နီၤ, ပှၤတအိၣ်ဘၣ်. အလါ လၢပှၤသဝီဖိအကျါတဂၤတဲဝဲဒၣ်, တမ့ၢ်ဘၣ် ပထံၣ်ပှၤပိာ်မုၣ်တဂၤတဟါညါအံၤ, ဟဲဃီၤဖဲဟံၣ်တဖျၢၣ်အံၤ, ပထံၣ်ပှၤပိာ်မုၣ်တဂၤ. ဖဲန့ၣ်ဘျီဒုန့ၣ် ပှၤနကနၣ်မး ဟံၣ်ခီၣ်ထံးန့ၣ် ပှၤကူပှၤကညီဖးညါန့ၣ် ဒီဒူၣ်နီၤ, ဟဲဝဲတ့ၢ်ဝဲဒၣ်မုၢ်ဂၤတဂၤန့ၣ်ဟံၣ်န့ၣ်. ဖဲန့ၣ်ဘျီန့ၣ် တဲဝဲဒၣ်, ပှၤဟဲထီၣ်ဝဲဒၣ်လၢမုၢ်ဂၤန့ၣ်ဟံၣ်ပူၤလီၤန့ၣ် ပှၤကၠီဒီးဆိသ့ၣ်တဖၣ်န့ၣ်နီၤ, ပှၤကၠီဒီးဃဲဒီးဘီဂၤဘ့ၣ်ဂၤဘ့ၣ်ဒီးဃဲဒီးနးန့ၣ်, ပှၤဟဲထီၣ်ပှၤဃုထီၣ်ပှၤကူပှၤကညီလီၤန့ၣ် မုၢ်ဂၤတဂၤန့ၣ် ဃးတ့ၢ်လီၤပှၤကူပှၤကညီသ့ၣ်တဖၣ်န့ၣ် တဲဝဲဒၣ်, ယဟံၣ်ပူၤန့ၣ် ပှၤတအိၣ်နီတဂၤဘၣ်, ဟဲထီၣ်ကွၢ်မး, ဟးဃုကွၢ် မတၤအိၣ်လဲၣ်ဟံၣ်ပူၤန့ၣ်, ဟံၣ်အိၣ်ဒီးအိၣ်သၣ်လၢ်ပူၤတဘ့ၣ်ဒီး ခါနၢၣ်တဖျၢၣ်ဒီးထံတၢ်လီၢ်ခံလီၤ, နကွၢ်ဘၣ်တၢ်ဂုၤတၢ်ဂၤန့ၣ် တၢ်တအိၣ်တၢ်နီတမံၤဘၣ်. ဖဲလီၤန့ၣ် ပှၤဟဲထီၣ်ဃုကွၢ် ပှၤဟးဃုဆံးတဆံးဒီးတၢ်ဒီးတၢ်ကပိာ်မုၣ်တၢ်ကပၤ, နာ်က့န့ၣ် တဲဝဲဒၣ်စဲးတဖျၢၣ်န့ၣ်လီၤ, ပှၤတလဲၤအိးထီၣ်ခိၣ်ဘၣ်နၤ, ပှၤလဲၤကွၢ်လီၤဒုး ပှၤလဲၤကွၢ်လီၤလံ နာ်က့န့ၣ် ပှၤတအိးထီၣ်ဘၣ်နီၤ. ဖဲလီၤန့ၣ် ပှၤဒူပှၤကူပှၤကညီသ့ၣ်တဖၣ် ဒူဖိသဝီဖိသ့ၣ်တဖၣ်န့ၣ် ကၢထီၣ်က့ၤက့ၤ ပှီပှီ ဆိတၢ်ထုးတၢ်တဲသကိးတၢ်နၤ, ဃးတံၢ်တၢ်နီၤ ဃးတံၢ်တၢ်, တနီၤန့ၣ်မိၢ်သ့ၣ်နၤဧၢ, ဃးတံၢ်တၢ်တဲဝဲဒၣ်နၤ, တၢ်ပိာ်မုၣ်တဂၤန့ၣ် မၤသံပှၤပိာ်ခွါသၢဂၤညါ တဲဝဲ. ဖဲန့ၣ်ဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးပိာ်သကိးတဲသကိးတၢ်ပှီပှီဖဲန့ၣ်ဆၢကတီၢ်န့ၣ်နီၤ. တုၤမ့ၢ်လၢပှၤက့ၤလၢာ်လီၤန့ၣ်, ပှၢ်မုၢ်ဂၤတဂၤန့ၣ်ဒုး ပ့းတံၢ်အတြဲၤမးမးန့ၣ်နီၤ, ကဲတံၢ်မၤတံၢ်ဝဲမူနီၢ်ဘျီန့ၣ် လဲၤကိးထီၣ်က့ၤဖံသူန့ၣ် တဲဝဲဒၣ်, ဖိဒိၣ်မုၣ်ဧၢ, ဟဲက့ၤထီၣ်နီၤ, ဟဲက့ၤထီၣ်လၢမုၢ်ဂၤအိၣ်န့ၣ် ဟဲမံလၢမုၢ်ဂၤခါပူၤ, တဘၣ်မံလၢတၢ်ပျီပူၤတဂ့ၤနီၤ. ဖဲလီၤန့ၣ် ဘၣ်ဃးလၢမုၢ်ဂၤတဂၤနာ်က့န့ၣ် အိၣ်စ့ၢ်ကီးဒီးဖိခွါဖိတဂၤနီၤ. ဖဲန့ၣ်ဆၢကတီၢ် တၢ်ဖိသၣ်ဖိတဂၤနာ်က့ တမ့ၢ်လၢဒိၣ်ဘၣ်နီၤ, နီၢ်ဆံးလီၤနီၤ. ဖဲလီၤန့ၣ် မုၢ်ဂၤတဂၤန့ၣ်တဲဝဲဒၣ်, ဘၣ်ဃးလၢနဖါတံၢ်နာ်က့နီၤ, အဝဲဒၣ်န့ၣ်ဒုး ပှၤမၤသံအီၤက့နီၤ, အဝဲဒၣ်န့ၣ်ဒုး မ့ၢ်လဲၤမၤဒ်လဲၣ်သ့ၣ်ညါဘၣ်, လဲၤမၤမီၤခိၣ်ဧါ မ့ၢ်လဲၤဃုဖံးဃုမၤဒီး ပှၤမၤသံကွံာ်အီၤနီၤ. အဃိန့ၣ် ဖဲဒူပူၤသဝီပူၤဖဲဒုး ပှၤထံၣ်ဆံးကွၢ်တလီၤယၤလီၤ မ့မ့ၢ်ယၤဒုးန့ၣ်နီၤ. မ့ၢ်ဘၣ်တဲန့ၣ်နီၤ ယဖိခွါဖိရၤနာ်က့ အဝဲဒၣ်န့ၣ်ဒုး မ့ၢ်ဟးဂ့ၤလၢတံၤဖိသကိးဖိကျါန့ၣ် ပှၤမၤဆူးမၤဆါ ပှၤထိၣ်ခိၣ်နွံခါဘဲနာ်က့န့ၣ်နီၤ, ဟဲက့ၤန့ၣ်နီၤ နမၤတၢ်တသ့နီတမံၤဘၣ် နတဲတၢ်တဘူၣ်ဘၣ်နီၤ. နမ့ၢ်တဲန့ၣ် အိၣ်လၢပှၤဟဲနဲၣ်တံၢ်ထိတံၢ်လၢပှၤကမၤဒၢၣ်မၤလီၤယၤလီၤ. အဃိနာ်က့ယၤနာ်က့နီၤ ယပျံၤတၢ်ဒိၣ်မးနီၤ. ဘၣ်ဆၣ်ယအဲၣ်ဒိးသံကွၢ်နၤတၢ်တမံၤ, ဖိဒိၣ်မုၣ် ဘၣ်မနုၤဃိလၢ ပှၤလူၤဃုနၤလဲၣ်နီၤ. ဖဲန့ၣ်မ့ၢ်န့ၣ် ဖံသူန့ၣ်တဲကၢၤဝဲဒၣ်မုၢ်ဂၤတၢ်န့ၣ်, ပှၤပိာ်ခွါန့ၣ် ကဖီၣ်ဆူၣ်အီၤလွံၢ်ဂၤဘျီဒီး အဝဲဒၣ်နာ်က့ဒီး အိၣ်ဒီးနးတဘ့ၣ်ဒီး ကျီဝဲပှၤညီန့ၣ်. ဖဲလီၤမုၢ်ဂၤန့ၣ် တဲဝဲဒၣ် အါ မ့ၢ်ကန့ၣ်ခါဒုးတဘၣ်နီတမံၤဘၣ်နၤ, တၢ်ပှၤကမၤဆူၣ်နၤဒီး နကဘၣ်မၤဝဲန့ၣ်. မုၢ်ဆ့ၣ်ထီၣ်ဘျီန့ၣ်နီၤ, မုၢ်ဆ့ၣ်ထီၣ်ဂီၤဂီၤန့ၣ် မုၢ်ဂၤန့ၣ် တဲဘၣ်ဖံသူန့ၣ် တဲဝဲဒၣ်, ဖိဒိၣ်မုၣ်ဧၢ, နကအိၣ်ဒံးဖဲမုၢ်ဂၤဟံၣ်ဧါနီၤ, မ့ၢ်နကဆဲးလဲၤဆူမဲာ်ညါလဲၣ်. ကွၢ်ဖံသူဒုးကွၢ်သဝီတဖျၢၣ်ဒုး ဖးဒိၣ်ဖးသံသဝီတဖျၢၣ်ဒုးအယၤနၤ, အဃိန့ၣ်ဒုး မ့ၢ်အိၣ်ဖဲဒုး တစံးတပျံၤဘၣ်လဲၣ်, ဘၣ်ဆဲးလဲၤလီၤသု. ဖံသူန့ၣ်ဆိကမိၣ်ဒၣ်ကယီကယီဖဲန့ၣ် ဆၢကတီၢ်န့ၣ် ဖံသူတဲဝဲဒၣ်မုၢ်ဂၤန့ၣ်, မုၢ်ဂၤဧၢ, ဘၣ်ဆဲးလဲၤလီၤ, ဘၣ်မနုၤဃိလဲၣ်, မ့ၢ်တဆဲးလဲၤဘၣ်ဒုးန့ၣ်နီၤ, အိၣ်ဖဲဒုးတညီဘၣ်နီၤ. ဖံသူန့ၣ်မုၢ်ဝါထီၣ်ဂီၤဂီၤလီၤန့ၣ်နီၤ, မုၢ်ဂၤန့ၣ် ဘိၣ်ထီၣ်န့ၢ်အီၤ ဘိၣ်ထီၣ်န့ၢ်အီၤမ့ၤ ဘိၣ်ထီၣ်န့ၢ်အီၤထံဘျီန့ၣ် မုၢ်ဂၤန့ၣ်တဲအီၤနီၤ, ဖိဒိၣ်မုၣ်ဧၢ, မ့ၢ်လဲၤန့ၣ်နီၤ သးပနီၣ်ဒံးကိးမုၢ်ဂၤတဂ့ၤနီၤ, မ့ၢ်ဘၣ်ဂီၢ်မ့ၢ်ဘၣ်ဒွါလၢလီၢ်ခံန့ၣ်နီၤ သးပနီၣ်ဒံးကိးမုၢ်ဂၤတဂ့ၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဖံသူန့ၣ် တဲဘၣ်မုၢ်ဂၤန့ၣ်လၢ အါ လီၢ်ခံလီၢ်လၢ်ဒုး ယကဟဲက့ၤဟးဟီၣ်ကိးနၤဒံးနီၤ, ပှၤသူၣ်ဂ့ၤသးဝါဒ်သိးနၤဒုး ယဃုတဘၣ်ဘၣ်နီၤ. အဃိန့ၣ်ဒုးတၢ်ဘျုးတၢ်ဖှိၣ်လီၤ. ဖဲလီၤန့ၣ် ဖံသူန့ၣ် ပီထီၣ်ကျဲဆဲးလဲၤလီၤနီၤ. ဖဲန့ၣ်န့ၣ် ဖံသူန့ၣ်တုၤမ့ၢ်လၢလဲၤလီၤတလၢဝဲဒၣ်သဝီတဖျၢၣ်ဘျီန့ၣ်နီၤ ဒူဖိသဝီဖိလၢထံၣ်ချုးဝဲဒၣ်ဖံသူဟးထီၣ်န့ၣ် အိၣ်ဝဲဒၣ်တနီၤနၤ. ဘျီန့ၣ်ပှၤတဲဝဲဒၣ်, ပထံၣ်ဝဲဒၣ်တၢ်ပိာ်မုၣ်တဂၤ ဟးထီၣ်ဂီၤမးမ့ၢ်ဂီၤကၢန့ၣ်, ပီထီၣ်ကျဲန့ၣ် လဲၤလီၤဆူလၢခီတကပၤန့ၣ်လီၤနီၤ. ဖဲန့ၣ်ဘျီဒီး ပှၤပိာ်တံၤပိာ်ခွါ ပှၤသူၣ်က့သးပှၢ်သဝီသူၣ်က့သးပှၢ်န့ၣ်နီၤ တဘျီန့ၣ်ဒီး ဒိးထီၣ်ဒီးလ့ၣ်ဂၤခိၣ်ဂၤခိၣ်န့ၣ် တဘျီန့ၣ်လူၤလီၤဝဲဒၣ်ဖံသူန့ၣ်လီၤနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ် ပှၤလဲၤလူၤဝဲဒၣ်ဖံသူန့ၣ်ဒီးပှၤလူၤအီၤချုးန့ၣ်လီၤနီၤ. ပှၤဖဲန့ၣ်ဒုး ပှၤဖိသၣ်ခွါမ့ၢ်ဂ့ၤ ပှၤသူၣ်က့သးပှၢ်မ့ၢ်ဂ့ၤနီၤ, ဝဲတ့ၢ်လီၤဝဲဒၣ်ဖံသူန့ၣ်ဒီးလ့ၣ်ဒီးကျီဒီးပနၢ်သ့ၣ်တဖၣ်န့ၣ် ဒီဖှဲးဘျီန့ၣ် ထုးထီၣ်ဃဲၤထုးထီၣ်ဒီထုးထီၣ်ကျိထုးထီၣ်ဝၣ်နီၤ. နဲၣ်တ့ၢ်လီၤဝဲဒၣ်ဖံသူန့ၣ်လီၤ. တဘျီန့ၣ် ဖံသူဒုးဆိကမိၣ်လီၤသးလီၤနီၤ. သံဂ့ၤမူဂ့ၤဒုး ဒ်လဲၣ်ဒ်လဲၣ်ဒုး ကဘၣ်ဒုးဆၢလီၤနီၤ, ကဘၣ်ယါလီၤနီၤ. ဖံသူန့ၣ်ဒုးတဘျီန့ၣ်နီၤ လၢအကိာ်ဘိလိၤန့ၣ်ဒုး လ့ၤဝဲဒၣ်ဒီးဖုသးပှၢ်ဟ့ၣ်အီၤဖဲတပူၣ်န့ၣ်နီၤ. အဝဲတၢ်လၢအကိာ်ဘိလိၤန့ၣ် ဖဲတပူၣ်န့ၣ် အိၣ်ဃါမးမးလီၤ လၢအကိာ်ဘိလိၤန့ၣ်. ဖဲလီၤန့ၣ် ဖံသူန့ၣ်ဒုး တုၤမ့ၢ်လၢပှၤဝဲတ့ၢ်လီၤန့ၣ် ဖံသူန့ၣ်တဲဝဲဒၣ်နီၤ, တဘၣ်မၤတၢ်နီတမံၤတဂ့ၤ. သုဟဲလူၤယၤလၢတၢ်ဂ့ၢ်တၢ်ကျိၤမနုၤလဲၣ်နီၤ, သုအဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤမနုၤလဲၣ်. ယကတဲယၤသုနီၤ, ဘၣ်ဃးလၢသုလူၤယၤန့ၣ် မ့ၢ်တၢ်ဂ့ၢ်မနုၤလဲၣ် ဝံသးစူၤနီၤ, သုကဘၣ်စံးဆၢယၤ ယတၢ်သံကွၢ်ဝဲန့ၣ်. ပှၤသဝီသးပှၢ်န့ၣ်တဲဝဲဒၣ်, နကဲဝဲဒၣ်ပှၤပိာ်မုၣ်တဂၤလၢအၢသီနီၤ, နမၤသံဝဲဒၣ်ပှၤပိာ်ခွါသၢဂၤ, အဃိန့ၣ်န့ၣ် ပှၤပိာ်တံၤပိာ်ခွါသ့ၣ်တဖၣ်န့ၣ် အမိၢ်အပၢ်န့ၣ်နီၤ, တဲဝဲဒၣ်လၢနၤန့ၣ် ပှၤကဘၣ်လူၤနၤဒံးအချုးတကးဒံးဘၣ်န့ၣ်နီၤ, ပကဘၣ်မၤသံနၤလီၤ ပလူၤနၤမုၢ်ချုးန့ၣ်. ဖဲဘျီန့ၣ် ဖံသူန့ၣ်တဲဝဲဒၣ်နီၤ, ကွၢ်ထီၣ်ဝဲဒၣ်သဝီသးပှၢ်ဒီး ပှၤကူပှၤကညီသ့ၣ်တဖၣ်ဒီဖှဲးအမဲာ်န့ၣ်တဲဝဲဒၣ်နၤ, ဖံသူတဲဝဲဒၣ်နၤ, အဝဲဒၣ် မ့ၢ်ဘၣ်သုဒံၣ်သုဖိ ပှၤမ့ၢ်ဖီၣ်ဆူၣ်သုဒံၣ်သုဖိန့ၣ် သုတူၢ်ကမုာ်ဧါနီၤ. အဃိန့ၣ်န့ၣ် ယဲဒၣ်န့ၣ် ပှၤကဖီၣ်ဆူၣ်ယၤ ပှၤပိာ်ခွါလွံၢ်ဂၤညါကဖီၣ်ဆူၣ်ယၤအဃိန့ၣ်ဒီး ယဲနာ်က့လၢ ယတဘၣ်သူၣ်ဘၣ်သးဘၣ်ဒီး ယတြီဆၢက့ၤဒီး ယကျီဝဲသ့ၣ်န့ၣ် ယတဲအီၤလံဒီး သုမ့ၢ်အဲၣ်ဒိးသံန့ၣ် ဟဲဃီၤဒီး သုမ့ၢ်တအဲၣ်ဒိးသံဘၣ်န့ၣ် က့ၤကွံာ်ဒီး အဝဲသ့ၣ်ဟဲဃီၤဒီး ယကျီသံဝဲန့ၣ် ပှၤသဝီသးပှၢ်ကနၣ်ထံဃီန့ၣ် အလၢမ့ၢ် တၢ်ပိာ်မုၣ်တဂၤမ့ၢ်နီၢ်ကီၢ်ဧါနၤ. ဖဲန့ၣ်သဝီသးပှၢ်ကွၢ်လီၤဝဲဒၣ် ပှၤသူၣ်ကၢ်သးဘီၣ်ထီၣ်န့ၣ် သၢဂၤလွံၢ်ဂၤ မဲာ်တဲဝဲဒၣ် မ့ၢ်ကန့ၣ် သုစါကွၢ်နၤ, တၢ်ပိာ်မုၣ်တဂၤမ့ၢ်နီၢ်ကီၢ်ဧါနၤ, သုစါကွၢ်, သုစါကွၢ်, ဘၣ်ဃးလၢသုမ့ၢ်ဘၣ်ဒိဘၣ်ထံးတဂၤလံန့ၣ်န့ၣ် မၤဘူးအီၤလၢတဂ့ၤ, ပကပျဲလဲၤဝဲအီၤနၤ. ဖဲန့ၣ်ဘျီန့ၣ်နီၤ, ဖါတံၢ်သဝီသးပှၢ်န့ၣ်ဒုး တိၢ်နီၣ်ဃာ်ဃဲးတၢ်ကတိၤတဖျၢၣ်န့ၣ်, ဖါတံၢ်သဝီသးပှၢ်တဲဝဲဒၣ် မ့ၢ်ကန့ၣ်ခီန့ၣ် ဘၣ်ဃးလၢပှၤပိာ်တံၢ်ပိာ်ခွါအကျါတဂၤလၢ နကျီဒီးနလူၤအီၤတဂၤန့ၣ် အကျါလၢပကျါန့ၣ်ပာ်လီၤ. အဃိန့ၣ်န့ၣ် နဆိကမိၣ်ယၤလဲၣ်အံၤ. ပှၢ်တၢ်ပိာ်ခွါတဂၤန့ၣ်ဒုး တုၤမ့ၢ်လၢတဲဝဲဒၣ်သဝီသးပှၢ်န့ၣ်ကိးထီၣ်ထံဃီန့ၣ်နီၤ, ဖံသူတဲဝဲဒၣ် မၢဟဲထီၣ်လံနၤ, မၢဟဲထီၣ်လီၣ်ဖျါထီၣ်သးန့ၣ် သးကတဲထီၣ်လၢတၢ်မ့ၢ်တၢ်တီလၢသုမဲာ်ညါန့ၣ်. ဖဲန့ၣ်တကၠိဖိန့ၣ်နီၤ, တုၤမ့ၢ်လၢဖံသူန့ၣ်ဒုးကိးထီၣ်မၢဝဲဒၣ်ပှၤဟဲထီၣ်ဆှၢဝဲဒၣ်တၢ်ပိာ်ခွါတဂၤဃီလၢ ကဖီၣ်ဆူၣ်အီၤတဂၤန့ၣ်န့ၣ်, ဒီးတၢ်ပိာ်ခွါတဂၤန့ၣ် ဟဲထီၣ်ထံဃီန့ၣ် ဝ့ၢ်ဖုးဝဲသးဒၣ်ရဲနၤ. ဖဲန့ၣ်ဆၢကတီၢ်န့ၣ် ဖံသူတဲအီၤ, နကဖီၣ်ဆူၣ်ယၤဒီးနတံၤဖိသကိးဖိန့ၣ် နနီၣ်ဘၣ်ဒံးဧါနီၤ. နဘိကသံန့ၣ်လိၣ်တစဲးလီၤ, ယမ့ၢ်တပာ်မူနၤဘၣ်န့ၣ် နသံနၤအံၤ. တၢ်ပိာ်ခွါန့ၣ်ဖုးဝဲသးလၢကၠီဒီး တၢ်ပိာ်ခွါန့ၣ်တဲဝဲဒၣ်နီၤ, အါ ဖုလီၤဒီဖှဲးတဲဝဲ, ဖုလီၤဒီဖှဲး တၢ်မုၢ်တၢ်ဒုး ပမ့ၢ်တဖုလီၤဒီဖှဲးဘၣ်ဒုး ပမၤတနၢၤဘၣ်. ဖါတံၢ်သဝီသးပှၢ်ကနၣ်တၢ်ဟးဒုးတပ့ၢ်လၢၤဘၣ်. ဖါတံၢ်သဝီသးပှၢ်တဲဝဲဒၣ် နကဲပိာ်ခွါဒီး ဖုလီၤဒီဖှဲးသ့ဝဲလဲၣ်. မ့မ့ၢ်တခီတဂၤန့ၣ် နယါတခီတဂၤ နမ့ၢ်တသူၣ်မံသးမံဝဲဒၣ်တၢ်ပိာ်မုၣ်တဂၤဘၣ်န့ၣ်, နၤဒီးတၢ်ပိာ်မုၣ်တဂၤန့ၣ် တခီတဂၤန့ၣ် ယါ နမ့ၢ်အဲၣ်ဒိးလၢနသးမံခီန့ၣ် တဘၣ်မၤအီၤတဂ့ၤ, ဒီးနတသံဘၣ်. သဝီသးပှၢ်ဆၢတဲတၢ်ဘၣ်ယဲနၤ, ဖံသူကနၣ်ဒၣ် ဖုသဝီသးပှၢ်ဒုးဆၢတဲတၢ်ဘၣ်လီၤ. ဖဲန့ၣ်ဆၢကတီၢ်န့ၣ် ဘၣ်ဃးလၢပှၤပိာ်ခွါတဂၤဃီလၢကဖီၣ်ဆူၣ်ဝဲဒၣ်ဖံသူတဂၤန့ၣ် အဖှဲးန့ၣ် အသကိးအိၣ်ဒီဖှဲးအံၤလီၤ. တဘျီန့ၣ် ဟဲစံၣ်လီၤနၤ, ဟဲစံၣ်လီၤဝဲဒၣ်အိၣ်ယဲၢ်ဂၤဃုဂၤညါတဘျီညါန့ၣ် ဟဲစံၣ်လီၤယဲၢ်ဂၤဃုဂၤလီၤ ဟဲဝဲတံၢ်လီၤဝဲဒၣ်ဖံသူန့ၣ်, ဖံသူန့ၣ်တဲဝဲဒၣ်, ယတမၤသုဘၣ်နီၤ, သုဂ့ၤသုဝါန့ၣ် အိၣ်ဂ့ၤအိၣ်ဝါသုသးနီၤ, ယတမၤသုဘၣ်, ယတအဲၣ်ဒိးမၤဆူးမၤဆါသုဘၣ်နီၤ, ပျဲယၤနီၤ, ကျဲလၢယကလဲၤန့ၣ် ယကလဲၤဒၣ်ဝဲ တဘၣ်မၤတံာ်တာ်မၤဆူးယၤတဂ့ၤနီၤ. အါလၢ တၢ်တဖှဲးန့ၣ်ဒုးတဲဝဲဒၣ်တဂၤဃီလၢအကလူၤဖီၣ်ဆူၣ်ဝဲဒၣ်ဖံသူတဂၤန့ၣ် အအိၣ်မူဒံးတဂၤန့ၣ်နီၤ, ဟဲလီၤဒီးသကိးဖိဒီဖှဲးလဲၤဝဲတံၢ်လီၤဖံသူလီၤ ဝၢ်လီၤကျီဖံသူတဘျီဃီဒီး ပှၤကျီညါဖံသူဒီးနးန့ၣ် ဖူဖးဒီးဃဲဒီးဘီန့ၣ်နီၤ, ပှၤကျီဖံသူန့ၣ် တဘၣ်နီတမံၤဘၣ်နၤ, ပှၤကျီစုဒ့ခီၣ်ဒ့သ့ၣ်တနၢၤဘၣ်နၤ. ဖဲန့ၣ်ဆၢကတီၢ်န့ၣ် ဖံသူန့ၣ်ထုးထီၣ်နးလီၤတဘျီန့ၣ်, တုၤမ့ၢ်လၢဖံသူန့ၣ်ထုးထီၣ်နးတဘျီန့ၣ်နီၤ, ပှၤဖံသူန့ၣ်ကျီလီၤ. ဖံသူကျီ ကျီ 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 ကျီဒ်ဂီၢ်န့ၣ်နီၤ, တဲဝဲဒၣ်ဖဲပှၤပိာ်ခွါတဖှဲးဃီလၢကဖီၣ်ဆူၣ်ဖံသူအတဂၤအကျါန့ၣ်နီၤ, ဖံသူကျီဒ်န့ၣ် ကိာ်ဘိထီၣ်တဲထုး ပှၤ အသကိးဖိသၢဂၤလွံၢ်ဂၤနာ်က့နီၤ တဘျီဒုး ဖံသူကျီန့ၣ်ဘၣ်ဒိဘၣ်ထံးလီၤ. ဖဲလီၤန့ၣ် သဝီသးပှၢ်န့ၣ် ဖုးဘၣ်သးလၢကၠီတဲဝဲ, ဝ့ၢ်တၢ်ပိာ်မုၣ်ဒီး ပှၤကျီဒီးဃဲဒီးဒီဒီးတဘၣ်နီတမံၤ, ပှၤကျီအခီၣ်ကၢလၢ် ပှၤကျီဘၣ်ကပိာ်ကပၤခိၣ်သၣ်မဲာ်သၣ် ပှၤကျီဘၣ်စုဒ့သ့ၣ် တဘၣ်နီတမံၤလဲၣ် တၢ်ပိာ်မုၣ်တဂၤ. ဖဲန့ၣ်ဘျီန့ၣ်နီၤ, ဖံသူန့ၣ်ဒုး တုၤမ့ၢ်လၢကျီဝဲဒၣ် ဘၣ်ဃးလၢပှၤတၢ်ပိာ်ခွါတဂၤဃီလၢဟဲလူၤကွံာ်အီၤတဂၤန့ၣ်, ဖံသူကျီသံအီၤဘျီန့ၣ်နီၤ, ဖံသူဘၣ်ဃးလၢတၢ်ပိာ်ခွါတၢ်အဂုၤအဂၤလွံၢ်ဂၤယဲၢ်ဂၤန့ၣ်ဒုး ဟဲဃီၤဝဲဒၣ်ဆူဖံသူန့ၣ်တဘူၣ်လၢၤဘၣ်, ဒီးအကပၤလီၤလဲၤ စုဒ့ညါပြဲးခံဂၤသၢဂၤယဲၢ်နီၤ, ပျံၤတၢ်လၢာ်တဘျီန့ၣ် သဝီသးပှၢ်တဲဝဲဒၣ်ဒ်လဲၣ်န့ၣ်, အါ တၢ်ဖိဒိၣ်မုၣ်ဧၢနၤ, ပှၤ မ့မ့ၢ်လၢနၤဒုး ဖါတံၢ်နါလံနၤ, ဖါတံၢ်နါနီၢ်ကီၢ်လီၤ, ဘၣ်ဃးမ့မ့ၢ်နၤဒုး ဖါတံၢ်နါအီၤနၤလီၤနီၤ. ဖဲလီၤန့ၣ် ဖါတံၢ်သဝီသးပှၢ်န့ၣ် တဲဝဲဒၣ်ဖိဒိၣ်မုၣ်, ဘၣ်ဆၣ်သနာ်က့န့ၣ် ဖါတံၢ်ကအဲၣ်ဒိးသံကွၢ်နၤတၢ်တမံၤနီၤ, နတဘၣ်ဆဲးလဲၤတုၤဆူမဲာ်ညါဘၣ်, တၢ်နံၤညါန့ၣ် နကဘၣ်ဟဲက့ၤဝဲဒၣ်ဆူပသဝီန့ၣ်ဒီး နကဘၣ်ရှဲက့ၤတၢ်ဂ့ၢ်တၢ်ကျိၤန့ၣ်လီၤနီၤ. ဖဲလီၤန့ၣ် ဘၣ်ဃးလၢဖံသူန့ၣ်ဒုး ကနၣ်ဝဲဒၣ်သဝီသးပှၢ်န့ၣ်ကလုၢ်န့ၣ် တပှၢ်တဲအါလၢၤဘၣ်လီၤန့ၣ် ပိာ်ထီၣ်သဝီသးပှၢ်န့ၣ်ခံလီၤန့ၣ် ဟဲက့ၤထီၣ်နီၤ, ဒီးရလ့ၣ်နၤ ပှၢ်ဖိသၣ်ခွါဒူၣ်န့ၣ်ဒီဒူၣ်တဲဝဲ သဝီပူၤဖိသၣ်ခွါလၢဟဲလီၤဒီဖှဲးန့ၣ် ကွၢ်ဝဲဒၣ်ဖံသူန့ၣ်ဂ့ၤဒီဖှဲးလီၤ တဲဝဲဒၣ် မဲာ်န့ၣ်ဒုး မဲာ်သၣ်ချံန့ၣ် ကျိၣ်ထီကွၢ်ဝဲဒၣ်လိၤဝဲဒၣ်လၢဖံသူအအိၣ်န့ၣ်ကိးဂၤကိးဂၤနီၤ. တၢ်ဖံသူဒၣ်ဒိၣ်ပိာ်မုၣ်ဂ့ၤ ဖဲန့ၣ်ခါဒိၣ်ထီၣ်သီဒၣ်လီၤအဲၣ်လီၤကွံတဲဝဲဒၣ်. တုၤမ့ၢ်လၢဖံသူန့ၣ် ဟဲက့ၤတုၤလၢသဝီတဖျၢၣ်န့ၣ်အပူၤ ဟဲထီၣ်တုၤလၢသဝီသးပှၢ်ဟံၣ်ဘျီန့ၣ်နီၤ, တဲဝဲဒၣ်တၢ်ပိာ်ခွါတဂၤဃီလၢအသံတဂၤန့ၣ် အမိၢ်အပၢ်ဒီးအပုၢ်အဝဲၢ် ပှၤမုၢ်လံၤမုၢ်ပှၢ်လၢ ဖံသူကျီသံတၢ်ပိာ်ခွါသၢဂၤလွံၢ်ဂၤန့ၣ် အမိၢ်အပၢ်အပုၢ်ဝဲၢ်သ့ၣ်တဖၣ်န့ၣ် ဟဲဒီဖှဲးနီၤ. ဟဲဘျီန့ၣ်နီၤ မ့ၢ်ဘၣ်တဲထံၣ်ထီၣ်ဖံသူဒ်ဂီၢ်န့ၣ် ပှၤအဲၣ်ဒိးမၤသံဖံသူကိးဒ်နီၢ်ဒဲးလီၤ. ဘၣ်ဆၣ်သနာ်က့နီၤ သဝီသးပှၢ်တဲဝဲဒၣ်ဒ်လဲၣ်န့ၣ် သုထံၣ်န့ၢ်ထဲတၢ်ပိာ်မုၣ်ဂၤတၢ်ကမၣ်သ့ဝဲလဲၣ်. သုဖိခွါဒၣ် သုဖိခွါဒိၣ်ဒၣ် တမ့ၢ်ပှၤပိာ်တံၤပိာ်ခွါလၢအဂ့ၤအဝါဒီး လူၤဖီၣ်ဆူၣ်ဝဲဒၣ်ဘၣ်ဃးလၢဖံသူတၢ်ပိာ်မုၣ်ဖိတဂၤန့ၣ်အဃိန့ၣ်ဒီး တၢ်ပိာ်မုၣ်ဖိတဂၤန့ၣ် မၤသံဝဲဒၣ်န့ၣ် မ့ၢ်ဘၣ်သုဒ်သုဖိန့ၣ် ပှၤမ့ၢ်ဖီၣ်ဆူၣ်သုတၢ်န့ၣ် သုတူၢ်ကမၢဘၣ်နီၤ. သဝီသးပှၢ်န့ၣ် အိၣ်ဃူဝဲဒၣ်ဖံသူလီၤတဘျီညါ ဒီးတုၤမ့ၢ်လၢတဲဝဲဒၣ်ပှၤမိၢ်ပှၤပၢ်တၢ်ပိာ်ခွါလၢ ဖံသူကျီသံသ့ၣ်တဖၣ်န့ၣ် အမိၢ်အပၢ်န့ၣ်နီၤ, ဒီးပုၢ်ဝဲၢ်သ့ၣ်တဖၣ်တဘျီန့ၣ် ဖုးဘၣ်သးယဲနၤ တဲဝဲဒၣ်လၢသဝီတဖျၢၣ်ဃီအကျါ သဝီတဂၤန့ၣ် သဝီပှၤသဝီဖိဖါတံၢ်အိၣ်တဂၤန့ၣ်နီၤ, ဟဲလၢပှၤကျါအံၤ တဲဝဲဒၣ်, တချုးလၢတၢ်ကဲထီၣ်သးဒံးဘၣ်န့ၣ် ဖါတံၢ်တဂၤန့ၣ် တဲဝဲဒၣ်နီၤ, သးဝဲနာ်က့သးကဟဲယဲတၢ်တနၤန့ၣ်, သးကဟဲနာ်က့န့ၣ်နီၤ, ဘၣ်ဃးလၢတၢ် ဘၣ်ဃးလၢ သုးဖိခွါသ့ၣ်တဖၣ်န့ၣ်န့ၣ် တဲဝဲဒၣ် အဝဲသ့ၣ်တဲယၤလၢတဘၣ်လဲၤတဂ့ၤ မ့မ့ၢ်နၤန့ၣ် နအိၣ်ဒီးနဒံၣ်နဖိလံ နဖိနမါလံအဃိန့ၣ် နတဘၣ်လဲၤတဂ့ၤ. ဘၣ်ဆၣ်သနာ်က့ဖါတံၢ်တဂၤန့ၣ် တဲဝဲဒၣ်နီၤ တမ့ၢ်လၢသးတဲဒံးအဂုၤအဂၤဘၣ် သးတဲန့ၣ် သးဝဲန့ၣ် သးအဲၣ်ဒိးလၢသးကလဲၤန့ၣ်နီၤ သးကဟဲဒ်သိးသးကဟဲလူၤမုၢ်ချုးန့ၣ် သးကမၤစၢၤအီၤက့နီၤ ဒ်သိးလၢအဝဲဒၣ်န့ၣ် ဒ်အမ့ၢ်ပိာ်မုၣ်တဂၤအသိးန့ၣ်ဒီး သးကဆှၢပူၤအီၤလၢတၢ်လီၢ်တၢ်ကျဲဒ်သိးလၢသဝီလၢအဂုၤအဂၤမး, ခဲကနံၣ် သးကိၢ်လၢပှၤကမၤဆူၣ်မၤစီၤလၢကျဲယါန့ၣ်အဃိန့ၣ် သးဝဲန့ၣ် သးကဟဲမၤပူၤဖျဲးအဂီၢ်လီၤ ကန့ၣ်မး. ဖဲန့ၣ်န့ၣ်နီၤ မ့ၢ်ဘၣ်တဲဖဲန့ၣ်ဒုး ဖါတံၢ်တဂၤန့ၣ် တုၤမ့ၢ်တဲထီၣ်ယါဘျီန့ၣ် အိၣ်ဃူကဒါဒီးဖံသူနီၤ. ဖဲန့ၣ်ဘျီန့ၣ် ဖါတံၢ်တဂၤန့ၣ် တဲဝဲဒၣ်လၢတၢ်ပိာ်ခွါသ့ၣ်တဖၣ်န့ၣ် ဖိဒိၣ်ခွါသ့ၣ်တဖၣ်န့ၣ်ဒုးမ့ၢ် အဝဲသ့ၣ်တဖၣ်န့ၣ်ဒုး ဟဲလၢကလူၤဖီၣ် လၢတနၤတၢ်တနၤန့ၣ်န့ၣ် ဟဲဝဲမုၢ်ချုးန့ၣ်ဒုး ဆိကမိၣ်ဒုး ကဖီၣ်ဆူၣ်ဝဲန့ၣ်လီၤတံၢ်လီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်တဖၣ်န့ၣ် တဲသကိးပိၢ်သကိးတဲသကိးတၢ်ဝံၤဃဲဃဲလံနီၤ. ဖဲလီၤန့ၣ် ဖံသူန့ၣ်ဒုး ပှၤအိၣ်ဃူအါထီၣ်အါထီၣ်လီၤန့ၣ် ပှၤမိၢ်ပှၤပၢ်ဒၣ်န့ၣ်ဒုး သူၣ်တမုာ်သးတမုာ်ဘၣ်. လၢအသးပူၤနာ်က့နီၤ အဝဲသ့ၣ်တဖၣ်န့ၣ်ဒုး မၤတၢ်တဘၣ်နီတမံၤလၢၤဘၣ်. ဘၣ်ဆၣ်သနာ်က့တဲဝဲ ဘၣ်ဃးလၢပှၤသံသ့ၣ်တဖၣ်န့ၣ် အမိၢ်အပၢ်ပုၢ်ဝဲၢ်အကျါတနီၤန့ၣ်နီၤ, အဝဲသ့ၣ်တဖၣ်န့ၣ်ဒုး ကွၢ်ဝဲဒၣ်ဖံသူတမုာ်ဘၣ်နီၤ. တကးဒံးဘၣ်န့ၣ် ကွၢ်ဝဲဒၣ်သဝီသးပှၢ်န့ၣ်တမုာ်ယ့ၢ်ဘၣ်နီၤ. အဝဲသ့ၣ်တဖၣ်န့ၣ်ဒုး ပိၢ်သကိးတဲသကိးတၢ်နံၣ်နူနံၣ်နူန့ၣ်လၢတၢ်ကပၤန့ၣ်ဃဲဃဲနီၤ. အဝဲသ့ၣ်တဖၣ်န့ၣ် တဲသကိးဝဲဒၣ်နၤ အါ ဘၣ်ဃးလၢသဝီသးပှၢ်တၢ်ဒုး အိၣ်ဃူတၢ်ပိာ်မုၣ်တဂၤန့ၣ် မ့ၢ်မၤဝဲခံဃီဧါ. ပှၤတဲအၢတဲသီသဝီသးပှၢ်န့ၣ်က့လီၤနီၤ. တဘျီန့ၣ် ပှၤဟံၣ်ဖိဃီဖိတရၢၢ်နာ်က့န့ၣ် ဒီဖှဲးလီၤန့ၣ် ပိၢ်သကိးတဲသကိးတၢ်နၤ, တဟါညါဒုးသဝီသးပှၢ်န့ၣ် ပကဘၣ်မၤသံ, တကးဒံးဘၣ်နီၤ, တၢ်ပိာ်မုၣ်တဂၤအံၤနာ်က့န့ၣ် ပကဘၣ်မၤသံလီၤတဟါညါန့ၣ် ဟါလီၤခီလံဧါ, ဟါလီၤခီလံဧါနီၤ, မုၢ်နၤထီၣ်ကဘၣ်ဖဲတၢ်ခံးလီၤလံဆၢကတီၢ်ဘျီန့ၣ်နီၤ, ဟံၣ်ဖိဃီဖိတဒူၣ်န့ၣ်နီၤ အပုၢ်အဝဲၢ်တံၤဖိသကိးဖိ ပှၤတစှၤဂၤဘၣ်တဲဝဲဒၣ်, ကိးညါပှၤဂၤလၢအဆံးန့ၣ်နီၤ, ထုးထီၣ်ကျိထုးထီၣ်ဝါထုးထီၣ်ဃဲထုးထီၣ်ဒီန့ၣ် ဟဲထီၣ်ဆူသဝီသးပှၢ်ဟံၣ်ပူၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ဖံသူန့ၣ် အိၣ်ဝဲဒၣ်ဖဲသဝီသးပှၢ်ဟံၣ်ပူၤလီၤ ဖဲန့ၣ်န့ၣ် တၢ်တဟါန့ၣ် ဒီးတုၤမ့ၢ်လၢပှၤဟဲထီၣ်လၢသဝီသးပှၢ်ဟံၣ်ပူၤလီၤန့ၣ်, ပှၤဟဲထုးထီၣ်ဃဲထုးထီၣ်ဒီဒီးထုးထီၣ်ဒီးကျိဒီးဝါလီၤန့ၣ် ပှၤခးဝဲဖံသူန့ၣ်, ပှၤဂီၤဒီးကျိပှၤခးလီၤ. ပှၤခးဖံသူနာ်က့နီၤ တဘျီန့ၣ် ဖံသူဒုးထုးထီၣ်နးလီၤ. ဖံသူတဲဝဲသဝီသးပှၢ်န့ၣ် နထံၣ်လီၤမ့ၢ်ဧါဖါတံၢ်, နထံၣ်လီၤမ့ၢ်ဧါဖုအံၤ, ပှၤဟဲဒ်တဘျီညါဒုး နမ့ၢ်တစံၣ်ဘၣ်နာ်က့ ပှၤကမၤသံဃုာ်ဒီးနၤအံၤ နထံၣ်လီၤမ့ၢ်ဧါအံၤ. ဖဲန့ၣ်နီၤ ဝ့ၢ်ဖုသဝီသးပှၢ်နာ်က့ဒုးတဘျီန့ၣ် ထုးထီၣ်တီပျိလီၤဂီၢ်လီၤအံၤလီၤနၤ. ပှၤဖါတံၢ်သဝီသးပှၢ်န့ၣ် အဂီၢ်လီၤတီပျိလီၤခးအံၤလီၤ. ဖဲန့ၣ်နီၤ ဖံသူဒုးတဘျီန့ၣ် တခွ့လီၤန့ၣ် တဲဝဲဒၣ် ဝဲနကွၢ်လီၤကွၢ်ညီပိာ်ခွါကဲလဲၣ်, လီၤဂာ်ဒ်သိးလၢပိာ်ခွါလီၤ. ဟိးထီၣ်န့ၣ် ဖျိဖျိဖျါဖျါ ဖျဲၣ်ဖျဲၣ်ချ့ချ့လီၤနီၤ. ဖံသူန့ၣ်ထုးထီၣ်နးဖးထီတဘ့ၣ်ဝၢ်လီၤကျီလီၤတဘျီန့ၣ်, ပှၤခးတံၢ်ဒီးကျိနၤသ့ၣ်တဲဝဲဒၣ် ပှၤခးတံၢ်ဘိဘိန့ၣ်နီၤ တပိၢ်ဘၣ်နၤ. ပှၤခးမ့ၢ်ပိၢ်တဘၣ်ဘၣ်တဲဝဲ ပှၤခးမ့ၢ်ပိၢ်န့ၣ်တနၢၤဘၣ်နၤ. ဖံသူကျီတပျၢၢ်ကီလီၤတပျီၤတပျၢ်န့ၣ် တဲဝဲဒၣ် ပှၤတဒူၣ်န့ၣ်ဒီး စံၣ်တမှံစံၣ်ကၠီၤကျီ စံၣ်လီၤမၢ်လၢာ်. ဖဲလီၤန့ၣ် ဖံသူဟဲက့ၤထီၣ်ဆူသဝီသးပှၢ်ပူၤန့ၣ်နီၤ, ထံၣ်ဝဲဒၣ်လၢသဝီသးပှၢ်အမါန့ၣ် ပှၤခးသံဝဲဒၣ်အီၤလံနီၤ. သဝီသးပှၢ်အမါန့ၣ်သံလီၤတဲဝဲ. တဘျီန့ၣ် သဝီသးပှၢ်န့ၣ်တဘျီန့ၣ်ဒုးနီၤ ဒိတကျီတၢ်လံနီၤ. ဒိတကျီတၢ်ထံဃီန့ၣ် ပှၢ်သဝီတဖျၢၣ်န့ၣ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ် အါတက့ၢ်လၢအဝဲအဲၣ်ဘၣ်သဝီသးပှၢ်အံၤနီၤ. ပှၤပၢထီၣ်ညါပူၤပူၤပြးပြးဒီဒူၣ်န့ၣ် တဘျီန့ၣ် တုၤမ့ၢ်လၢပှၤဟဲမၤအၢမၤသီတၢ်သ့ၣ်တဖၣ်န့ၣ်နီၤ, သဝီသးပှၢ်တဲဝဲဒၣ် လူၤဖီၣ်ဒံးအချုးကိးဒံးနီၤဒဲးနီၤ. ပှၢ်တနီၤန့ၣ်ဒုးခးတၢ်ဝံၤစံၣ်လီၤ, ဘၣ်ဆၣ်နာ်က့ သံတ့ၢ်ခံဂၤသၢဂၤဒၣ် ဖံသူကျီသံန့ၣ် တဘျီန့ၣ် ဖံသူန့ၣ်တဲဘၣ်သဝီသးပှၢ်န့ၣ်, ဖါတံၢ်ဧၢ, တၢ်ကဲထီၣ်သးကါဒုး နသ့ၣ်ညါလီၤမ့ၢ်ယါအံၤ, တမ့ၢ်တၢ်ကမၣ်ဘၣ်. ပှၤတဒူၣ်န့ၣ်န့ၣ် သူၣ်တမုာ်သးတမုာ်ယၤဘၣ်အဃိန့ၣ်ဒီး အဝဲသ့ၣ်တဖၣ်န့ၣ် ဟဲကူၣ်ဒီးသံဃုာ်ဒီးလၢမုၢ်ဂၤန့ၣ်လီၤနီၤ. တဘျီန့ၣ် သဝီသးပှၢ်တဲဝဲဒၣ် ဖိဒိၣ်မုၣ်, တဘၣ်ကိၢ်တဂ့ၤ, ဖါတံၢ်တဲ, ဖါတံၢ်ကအိၣ်ဃူနၤမျးကယၤပှဲၤပှဲၤ 100 န့ၣ် ဖါတံၢ်အိၣ်ဃူနၤမျးကယၤပှဲၤပှဲၤလီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဒူဖိသဝီဖိသ့ၣ်တဖၣ်န့ၣ်ဒုး, ဒ်သိးမ့မ့ၢ်လၢဖံသူဂီၢ်န့ၣ်နီၤ, ပှၤတဲသကိးနၤအါ, ပှၤဖိဒိၣ်မုၣ်ဂၤဒုးဒီး အဟံၣ်ဃီတအိၣ်ယံၤဘၣ်အဃိန့ၣ်ဒုး ပကဘၣ်တ့န့ၢ်အီၤဟံၣ်ဃီဖဲတၢ်လီၢ်တၢ်ကျဲဖဲဒူသဝီဖဲတဖျၢၣ်နီၤ. မ့ၢ်ဘၣ်တဲလၢအဖုၣ်လီၤန့ၣ် ပှၤတ့န့ၢ်အီၤဟံၣ်တ့န့ၢ်အီၤဃီနီၤ ဖံသူန့ၣ်တဘျီန့ၣ်နီၤ, အိၣ်ဆိးဝဲဒၣ်ဖဲဒူသဝီဖဲန့ၣ်နီၤ. အိၣ်ဘျီန့ၣ်နီၤ အဝဲဒၣ်န့ၣ် မ့ၢ်ဘၣ်တဲဟးတူၢ်ငါသးပ့ၣ်လီၤဖံသူန့ၣ်, ဒီးဟီၣ်ဒီးလ့ၣ်န့ၣ် လဲၤတီဝံဆါဘု လဲၤတီန့ၢ်ပှၤဘုပှၤဟုနီၤ, ပှၢ်ဝဲတူၢ်ငါသးဆူၣ်လီၤနီၤ. လုၢ်အီၣ်သးသမူတနံၤဂီၢ်တနံၤဂီၢ်န့ၣ် တၢ်ဒိၣ်ပိာ်မုၣ်ဂ့ၤဒီးနၤ ဖံသူတဂၤန့ၣ် ပှၤပိာ်တံၤပိာ်ခွါသ့ၣ်တဖၣ်န့ၣ် လဲၤအိၣ်ကိးလဲၤတဲနံၤဒီးနာ်က့, ပှၢ်မ့မ့ၢ်လၢပှၤကူၣ်လၢပှၤကဖီၣ်ဆူၣ်မၤဆူၣ်ဒီး ပှၤကူၣ်တဘူၣ်နီတဂၤဘၣ် ပှၤပျံၤတဲာ်, ပှၤလဲၤဒၣ်ရဲၣ် ပှၤလဲၤအူကလံၤဒီးကိးဂၤကိးဂၤန့ၣ်နီၤ. ပှၤကဃ့အဲၣ်အီၣ်မးသးတဘူၣ်ဘၣ်ပျၢ် တဲဝဲဒၣ် ပှၤပျံၤဘၣ်အီၤနၤ. ဘၣ်ဆၣ်သနာ်က့နီၤ ဖံသူန့ၣ် အိၣ်ဖဲန့ၣ်ယံာ်ထီၣ်ယံာ်ထီၣ်ဘျီန့ၣ် မ့ၢ်တဲလၢအဖုၣ်န့ၣ် ထံၣ်ဘၣ်လိာ်သးဒီး ပှၤပိာ်ခွါတဂၤယံၤနီၤ. ထံၣ်ဘၣ်လိာ်သးဒီးတၢ်ပိာ်ခွါတဂၤဘျီန့ၣ် မ့ၢ်တဲတၢ်ပိာ်ခွါတဂၤန့ၣ် တဲဘၣ်ဖံသူန့ၣ်လၢဒ်သိး ကဲလိာ်သးနီၤ လၢကျီလၢကျါန့ၣ် ကဲလိာ်သးဒီး မ့ၢ်တဲတၢ်ပိာ်ခွါတဂၤနာ်က့ တၢ်ဟဲဝံတဂ့ၤယံၤဘၣ် လၢကျီလၢကျါန့ၣ် အဲၣ်လိာ်သးဒီးဖံသူန့ၣ်ဒီး မ့ၢ်တဲဒုးလီၤကမူၤလီၤကမၣ်ဝဲန့ၣ်နီၤ. လီၤကမူၤလီၤကမၣ်ဒီးဖံသူန့ၣ်ဒၢထီၣ်နီၤ. ဖံသူအီၤန့ၣ်ဒၢထီၣ်ဒီးတၢ်ပိာ်ခွါတဂၤနာ်က့ဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်အိၣ်ဆူၣ်အိၣ်ချ့ဒုးတဘၣ်လီၢ်ဘၣ်စးယံၤဘၣ်သ့နီၤ. တၢ်ပိာ်ခွါတဂၤနာ်က့ဒီးဖံသူအတၢ်အဲၣ်တီတဂၤန့ၣ်နီၤ သံဝဲဒၣ်န့ၣ် ဖံသူန့ၣ်အိၣ်တ့ၢ်ဝဲဒၣ်ဒီးအဟုးဖၢတဖျၢၣ်န့ၣ်နီၤ. လၢလီၢ်ခံဘျီန့ၣ် ဖံသူန့ၣ် ပှၢ် အိၣ်ဝဲဒၣ်ဒီးအဖိမုၣ်ဖိတဂၤ တဲဝဲ. အဖိမုၣ်ဖိတဂၤန့ၣ် လီၤအဲၣ်မးနၤ. ဘၣ်တဲဖံသူန့ၣ် တဲဝဲဒၣ်အိၣ်ဒီးအဖိမုၣ်ဖိတဂၤနာ်က့န့ၣ် ဒုးမ့ၢ်ဘၣ်ဃးလၢတၢ်ဖံးတၢ်မၤန့ၣ်နီၤ ပှၢ်ထံဆးလီၤ. ဒီးဘၣ်တနံၤနၤ ဖံသူန့ၣ် အဝဲဒၣ်န့ၣ်ဒီး အလ့ၣ်တခိၣ်န့ၣ်ဒုးဝၢ်လီၤဆူ တဲဝဲဒၣ်သဝီဂၤတဖျၢၣ်န့ၣ် လဲၤတီန့ၢ်ပှၤဘုပှၤဟုတူၢ်ငါအီၣ်သးတၢ်န့ၣ်နီၤ. တဲဝဲဒၣ်လဲၤဖဲန့ၣ် တိၢ်ကီၢ်ဒၣ်ဒီးပယီၤ, ပယီၤနၤ, ပယီၤအိၣ်တဖှဲးနၤ. ပယီၤတဖှဲးန့ၣ် ထံၣ်ဝဲဒၣ်ဖံသူန့ၣ်နီၤ ပှၢ်ကွၢ်ဝဲဂ့ၤဒၣ်ဒုးနၤ, တၢ်ဖံသူန့ၣ် အဖိမုၣ်တဂၤနာ်က့ လီၤဂာ်မုၣ်ကနီၤဒိၣ်ထီၣ်သီလီၤနီၤ, ဒိၣ်ပိာ်မုၣ်ဂ့ၤဒၣ်ဒုးန့ၣ် အဂ့ၤလီၤဆီအံၤနၤ ဖံသူတဂၤန့ၣ် ဖဲအညါဘီၣ်ညါကၢ်ခါန့ၣ်နီၤ ဒိၣ်တၢ်ဂ့ၤလီၤဆီလီၤတဲဝဲ. အဃိန့ၣ် ပယီၤသ့ၣ်တဖၣ်န့ၣ်ဒုး ပှၢ်ကွၢ်အီၤဂ့ၤနၤ ဃ့အဲၣ်အီၤနာ်က့နီၤ ဖံသူန့ၣ်တအၢၣ်လီၤဘၣ်နၤ. အါနံၤအါနံၤ ဖံသူန့ၣ် လဲၤတီဘုတီဟုဖဲန့ၣ် ယံာ်ထီၣ်ယံာ်ထီၣ်လီၤ ပယီၤသ့ၣ်တဖၣ်န့ၣ်နာ်က့ဒုး ပှၢ်နၤ, ပိာ်သကိးတဲသကိးလၢကဖီၣ်ဆူၣ်ဖံသူအဂီၢ်ယံၤလီၤနၤ တဘျီန့ၣ်. အဝဲသ့ၣ်တဖၣ်န့ၣ် ဘၣ်တနံၤန့ၣ် ဖံသူန့ၣ်နီၤ လဲၤကွဲဒီးအဖိမုၣ်ဖိနၤဧၢ တဲဝဲ. လဲၤကွဲဒီးအဖိမုၣ်တဘျီန့ၣ်နီၤ, လဲၤကွဲဒီးအဖိမုၣ်န့ၣ် ပာ်ဝဲဒၣ်အဖိမုၣ်လၢလ့ၣ်လိၤန့ၣ် အကစၢ်ဒီးတီတဘုဟုန့ၣ်, ပှၢ်ကွၢ်နၤတၢ်အိၣ်သးတဂ့ၤဘၣ် ဖံသူန့ၣ်, ကွၢ်ဒၣ်ပယီၤသ့ၣ်တဖၣ်ဟဲဃီၤတဂၤ တဂၤ တဂၤလၢတၢ်ကပၤန့ၣ် အတညီလၢၤဘၣ် ဖံသူန့ၣ် ပအုၣ်ထီၣ်အဖိလီၤတဘျီန့ၣ်, ပအုၣ်ထီၣ်က့ၤအဖိမုၣ်န့ၣ်, ပအုၣ်ထီၣ်က့ၤအဖိမုၣ်ဘျီန့ၣ်နီၤ, အဝဲန့ၣ် မ့ၢ်တဲန့ၣ် အဝဲအလိၤန့ၣ် ဒီတဘ့ၣ်လၢ ဟဲဟံးဝဲဒၣ်လၢကျဲလၢပှၤသဝီဒီတဘ့ၣ်န့ၣ်နီၤ အိၣ်ဃာ်ပၢၢ်တုၤခဲလီၤ. အဝဲန့ၣ်ဖီၣ်ဃာ်ဒီးဒီတဘ့ၣ်န့ၣ် ဒွးဝဲနၤ ဟဲဒၣ်ဝဲ, ပယီၤဒူၣ်အံၤ တတိၢ်ကီၢ်ဒီးယၤနီတဘျီဒံးဘၣ်ဒုး ဒွးဝဲတဘၣ်ဒံးဘၣ်နၤ. မ့ၢ်တိၢ်ကီၢ်ဒီးယၤတဘျီန့ၣ်ဒုး အမိၢ်အဖးတိၢ်နီၣ်လီၤသးကဘၣ်ဟဲဒၣ်ဝဲနၤ. ဖံသူန့ၣ် ကွၢ်ဝဲပယီၤတဒူၣ်န့ၣ် လၢကျါတနီၤန့ၣ်ဒုး အီတၢ်ထံမူၤလံနၤ. ဟဲဃီၤညါတဂၤတဂၤန့ၣ် ကွၢ်ညီကနၤနၤ. ဟဲဃီၤဒွးလၢကဖီၣ်ဆူၣ်ဖံသူအဂီၢ်န့ၣ်န့ၣ်နီၤ, ဖံသူန့ၣ်တဲဝဲဒၣ်နၤ, တဲပယီၤန့ၣ်, က့ၤကွံာ်နီၤ, က့ၤကွံာ်, သုတဘၣ်ဟဲမၤစိၤယၤတဂ့ၤနီၤ. ခဲကနံၣ်သုကဘၣ်ဒိဘၣ်ထံးသုကသံနီၤ. ပှၢ်ပယီၤတဒူၣ်န့ၣ် နံၤဝဲပျီၢ်ကဒီးနၤ ဒီဖှဲးနၤ, ဟဲဃီၤဝဲဃီၤဖံသူဒီဖှဲးကိးဂၤ 10 ဘျဲၣ်ညါနၤ. တဘျီန့ၣ်ဖံသူနၤဒုး, တဘျီန့ၣ်ဖံသူနၤ ပှၢ် ကဲထီၣ်အဖိမုၣ်လၢဖံဘၣ်လၢအသးနါပှၢ်လိၤပၢတံၢ်ကဲတံၢ်ထီၣ်ဝဲဘၣ်ဘၣ်န့ၣ် တဘျီန့ၣ် ဖံသူနၤဒုး တဲဝဲဟဲဃီၤနီၤ, သုမ့ၢ်အဲၣ်ဒိးသံဒုးဟဲသုနၤ. ပယီၤသ့ၣ်တဖၣ်န့ၣ် ဟဲဃီၤညါဒီဖှဲးလီၤန့ၣ် ဝဲတံၢ်လီၤဖံသူနၤ, ဖံသူထုးထီၣ်လၢနးတဘ့ၣ်ဒီးတဲဝဲ, ဝ့ၢ်တုၤမ့ၢ်လၢဖံသူထုးထီၣ်နးတဘျီဃီန့ၣ် ပယီၤသ့ၣ်တဖၣ်ဂုာ်ခံဖှါ, ဂုာ်ခံဒီဖှဲးနၤ. ဖံသူတဲဝဲဒၣ်ဟဲ သုဟဲမုၢ်ဘူၣ်ဒုး, လၢအကျါပယီၤတဂၤန့ၣ် ထုးဒီးနီၣ်က့ဖးထီတဘိနၤ. ထုးနီၣ်က့ဖးထီတဘိဘျီဒီး ဖံသူတဲဝဲဒၣ်သးတပျံၤဘၣ်နနီၣ်က့န့ၣ်, နမ့ၢ်တအဲၣ်ဒိးသံဘၣ်န့ၣ်နီၤ, က့ၤကွံာ်နီၤ. မိၢ်သုမိၢ်ဒီးသုဖိသုမါ သုမိၢ်သုပၢ်သုပုၢ်သုဝဲၢ်န့ၣ် က့ၤလၢသုမိၢ်သုပၢ်သုပုၢ်သုဝဲၢ်ဟံၣ်န့ၣ်, တဘၣ်မၤစိၤယၤနီတဂၤတဂ့ၤ. ပယီၤတဂၤန့ၣ် ကွၢ်ညီကလးဒီးနီၣ်က့ဖးထီတဘိတဲဝဲ, ဟဲဃီၤကွၢ်ညီကနၤ. ဖဲန့ၣ်ဖံသူန့ၣ်နီၤ တုၤမ့ၢ်လၢဖံသူလဲၤဃီၤလၢအအိၣ်န့ၣ် ဖံသူလဲၤဃီၤချ့လီၤတဲဝဲတဘျီန့ၣ်, တမ့ၢ်လဲၤဃီၤကးငါကးငါဘၣ်, လဲၤစံၣ်ဃီၤညါရူၤရူၤန့ၣ် တဲဝဲဒၣ်, ပယီၤန့ၣ်တီၢ်ညါဖံသူန့ၣ် တဲဝဲဒၣ်ဖံသူဒီဒီးစုဒ့န့ၣ်ထူကနၤ, တီၢ်ဘၣ်တတီၢ်ဖံသူစုဒ့လီၤ ဖံသူန့ၣ်လူၤဝဲဒၣ်ပယီၤန့ၣ်, လၢပယီၤန့ၣ် တၢလီၤသ့ၣ်နီၣ်ကဝံၤဒီး ဖံသူန့ၣ် ဆဲးဃီၤဒီးဒီန့ၣ်ကၠီကနၤ, ပယီၤတဂၤန့ၣ်ရ့းလီၤထၢနီၤ. တုၤမ့ၢ်လၢပယီၤတဂၤန့ၣ် ရ့လီၤလၢဝ့ၢ်ပယီၤလၢအဂုၤအဂၤဒီး နာ်က့ဒုးတဘျီန့ၣ် ထုးထီၣ်ဃဲထုးထီၣ်ဒီးဟဲဃီၤကျီဝဲဒၣ်ဖံသူန့ၣ် ဟဲကျီဒီးဖံသူလီၤန့ၣ် ဖံသူန့ၣ်တဘျီန့ၣ်ကျီအံၤလီၤ ကျီဒီးပယီၤန့ၣ် ကျီ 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 ပှၤကျီတဘၣ်နီတမံၤနၤ ဖံသူတဂၤ တုၤမ့ၢ်လၢကျီဒီးပယီၤ ပယီၤသ့ၣ်တဖၣ်န့ၣ် ဖံသူကျီတပှၢ်တၢၢ်န့ၣ် တဲဝဲဒၣ် ပယီၤသ့ၣ်တဖၣ်န့ၣ် သံကဒီးသၢဂၤနၤ တုၤမ့ၢ်လၢပယီၤသ့ၣ်တဖၣ်န့ၣ် သံကဒီးသၢဂၤ ဝဲလၢအဂၤတရၢၢ်န့ၣ် ဒုးကၢထီၣ်ခံဒိးထီၣ်က့ၤ လ့ၣ်ဒိးထီၣ်က့ၤ ကျီဒိးထီၣ်က့ၤ ပနၢ်ဒိးထီၣ်က့ၤ ကသ့ၣ်န့ၣ် က့ၤစံၣ်လၢကၠီတဲဝဲ တဲဝဲဒၣ်လၢတၢ်ကပၤန့ၣ် အိၣ်စ့ၢ်ကီးဝဲဒၣ်ဒီးဖါတံၢ်အိၣ်ဒံးတဂၤနၤဖဲန့ၣ်, ဖါတံၢ်တဂၤန့ၣ် အကဲပှၤကညီလီၤတဲဝဲဒၣ်, အဝဲဒၣ်န့ၣ် အဆါအီၣ်တၢ်ထံမး. ဖဲန့ၣ်ဆၢကတီၢ်န့ၣ် ဖါတံၢ်တဂၤန့ၣ် ကိးဝဲဒၣ်ဖံသူန့ၣ် တဲဝဲဒၣ် ဖိဒိၣ်မုၣ်, ဝဲဖိဒိၣ်မုၣ်, ဟဲလၢဖါတံၢ်အိၣ်တကဲးနီၤ, ပှၢ်နၤတဂၤဒုးတထံၣ်ဘၣ်ပှၤပိာ်မုၣ်မၤသးကါအံၤနီတဂၤဒံးဘၣ်နၤ, ပှၤပိာ်မုၣ်ဒ်သိးနၤတဂၤဒုးပှၢ်ဖးဖျဲးညါနၤဧၢ, ပှၤကျီနၤသ့ၣ်တဘၣ်နီတမံၤလဲၣ် ဖိဒိၣ်မုၣ်ဧၢ, ဟဲလံ ဟဲလံ, တၢ်ကိၢ်တၢ်ကဲရၣ်နၤ, ဒီးနဖိမုၣ်နဖိဧါ နဖိမုၣ်ဧါ နဖိခွါအံၤ, ဘၣ်လၢတၢ်ကိၢ်တၢ်ကဲဟဲအိၣ်ကသုၣ်ဘၣ်ကၠီလၢဖါတံၢ်ဒဲအံၤန့ၣ် ဖဲဘျီန့ၣ် တဲဝဲဒၣ်ဖံသူန့ၣ် ဒီးအဖိမုၣ်ဖိန့ၣ်နီၤ ပုၢ်ထီၣ်ဒီးအဖိမုၣ်န့ၣ်လဲၤဃီနီၤ, လဲၤအိၣ်ကသုၣ်ဖဲန့ၣ် တကၠိၢ်ဖိအီထံအီနိနီၤ, တကၠိၢ်ဖိနကနၣ်နကွၢ်လီၤလၢတၢ်ကပၤန့ၣ် လ့ၣ်နီၤ ဟဲထီၣ်ညါခုၣ်ဖးန့ၣ်, ဖံသူဒုးဒွးတၢ်တခါဒုးတမ့ၢ်လၢၤဘၣ်, ဖံသူန့ၣ်တဲဝဲဒၣ်, အါဖါတံၢ်ဧၢ ယကဘၣ်က့ၤလီၤနီၤ, လ့ၣ်ဟဲထီၣ်ဖျါသူ, လ့ၣ်ဟဲထီၣ်ဖျါတၢ်ခုၣ်ဟီၣ်ခိၣ်ခုၣ်ဖးခါဒုး, တၢ်အိၣ်သးတဂ့ၤဒိၣ်ဒိၣ်ဘၣ်အဃိန့ၣ်ဒုး ယကဘၣ်ဖျီလီၤနီၤ ဘၣ်ဃးလၢဖါတံၢ်တဂၤန့ၣ်တဲဝဲဒၣ်, အါ ဖိဒိၣ်မုၣ်, အိၣ်ဖဲအီၤ အိၣ်ဖဲအီၤ ဘၣ်နီတမံၤဘၣ်, ဖါတံၢ်ထံၣ်ထွဲတၢ်ဂ့ၢ်တၢ်ကျိၤ ဖါတံၢ်စဲးဘၣ်လီၤ, ဖါတံၢ်ကတဲမနုၤနၤ တဘၣ်နီတမံၤဘၣ်, ဖါတံၢ်သ့ၣ်ညါတၢ်ဂ့ၢ်တၢ်ကျိၤ ဖါတံၢ်ထံၣ်ထွဲခဲလၢာ်လီၤ. ဘျီန့ၣ် ဖံသူဒွးနၤ အါ မ့မ့ၢ်ကန့ၣ်ဒီးကန့ၣ်နီၤ, ဖံသူတဲဝဲဒၣ်ဒီးဖါတံၢ်ဒီး မ့ၢ်သ့မ့ၢ်ညီဒီးတဲစၢၤလိာ်သးက့နီၤ, တမ့ၢ်လၢယတၢ်ကမၣ်ဘၣ်တၢ်ခါအံၤဒီး အဝဲသ့ၣ်န့ၣ် အဲၣ်ဒိးဖီၣ်ဆူၣ်ယၤအဃိန့ၣ်ဒီး အဝဲသ့ၣ်န့ၣ်နီၤ အတၢ်ကမၣ်လီၤ. နကနၣ်ဘၣ်ပယီၤဟဲထီၣ်ပယီၤသး သဝီသးပှၢ် ပယီၤသးပှၢ် ဟဲထီၣ်ဒီးကျိဒီးဝၣ် ဟဲထီၣ်ညါဒီဖှဲးန့ၣ်, တဘျီန့ၣ် ဟဲထီၣ်တုၤဝဲဒၣ်ဖဲ တဲဝဲဒၣ်ဖါတံၢ်ဆါအီၣ်တၢ်ထံတဂၤန့ၣ် အအိၣ်တၢ်လီၢ်ဖဲန့ၣ်ဘျီန့ၣ်နီၤ, ဝ့ၢ်ပယီၤရၢၢ်မရူၢ်န့ၣ်ဝဲ ပယီၤသးပှၢ်ရၢၢ် ဟဲထီၣ်ထံဂီၢ်န့ၣ် ပှၢ်အ့မုၢ်အ့ကွဲး အကံၣ်ဒုၣ်လီၤ ထဲးမုၢ်ထဲးထူ ထိမုၢ်ထိကွ့ ဟဲထီၣ်ကလၢ်အံၤနၤ ဖဲဘျီန့ၣ် ဖါတံၢ်တဂၤန့ၣ် ဖါတံၢ်လၢပှၤကညီတဂၤန့ၣ်နီၤ, တဲဘၣ်ဝဲဒၣ်ပယီၤဒူၣ်န့ၣ် တဲဝဲဒၣ်တမ့ၢ်ဘၣ်, ဘၣ်ဃးလၢဖိဒိၣ်မုၣ်တဂၤအံၤန့ၣ်နီၤ အိၣ်ဒီးအကစၢ်ကျီကစၢ်ကျါလီၤ. အဝဲဒၣ်န့ၣ် တဲထွဲဝဲဒၣ်တဲဘၣ်ဒံးနဖိနလံၤဒူၣ်န့ၣ်ဒံး, တဘၣ်မၤအီၤတဂ့ၤ. အဝဲဒၣ်န့ၣ်န့ၣ် အိၣ်ဒီးအကစၢ်ကျီလီၤ. တဘၣ်မၤတဂ့ၤ. တမ့ၢ်ဘၣ် လၢနပှၤတဒူၣ်န့ၣ်ဟီ အဝဲသ့ၣ်တဖၣ်န့ၣ် အဲၣ်ဒိးဖီၣ်ဆူၣ် အဲၣ်ဒိးဖီၣ်ဆူၣ်ဖီၣ်ကၠီ အဲၣ်ဒိးမၤတရီတပါဝဲဒၣ်ဖိဒိၣ်မုၣ်တဂၤအဃိန့ၣ်, ဖိဒိၣ်မုၣ်တဂၤန့ၣ် ကျီဒီးဒီလီၤနီၤ. ဒီးဖဲန့ၣ်န့ၣ် တၢ်လၢပယီၤန့ၣ်ဃူမးနီၤ. ပယီၤသ့ၣ်တဖၣ်န့ၣ် တဲယၤနာ်က့တန့ၢ်ဘၣ်. အဝဲသ့ၣ်အလၢအကစၢ်ဖှဲးန့ၣ် ဃူလိာ်သးလီၤ. ပှၢ်ပယီၤသဝီသးပှၢ်န့ၣ်ဒုးတဘျီန့ၣ်နီၤ, ဒီးအဖှဲးတဒူၣ်န့ၣ်ဒုး ပှၢ်ငၣ်လံငၣ်ထိသီၣ်ကလၢ်နၤ, ကယံာ်ကပှ့ၤအါဒုးသီၣ်ထီၣ်လံဝဲန့ၣ်နီၤ. ပှၢ်တဲဝဲဒၣ်တထုးထီၣ်ဃဲထုးထီၣ်ဒီနီၤ. ဟဲကျီညါဖါတံၢ်တဂၤန့ၣ် တဲဝဲဒၣ်ဒီးဃဲဒီးဒီန့ၣ် ဖါတံၢ်တဂၤန့ၣ်သံဒီး, ဖဲန့ၣ်ဘျီန့ၣ်နီၤ, ဖံသူန့ၣ်ဒုး ပှၢ်ဒွးတၢ်တခါဒုးတညီလၢၤဘၣ်. ဖံသူနာ်က့ဒုးကဘၣ်စံၣ်လီၤ. မ့ၢ်တစံၣ်ဘၣ်ဒုး ပှၤကညီအါ ပှၤကညီဂီၢ်ယါဒုးမၤတနၢၤဘၣ်မး. ဖံသူန့ၣ်နီၤ ကွၢ်လီၤလၢတၢ်ဖီခိၣ်တကပၤနာ်က့ လ့ၣ်ဟဲလီၤခံခိၣ်တဲဝဲ လ့ၣ်ဟဲလီၤခံခိၣ်န့ၣ် တမ့ၢ်ဒီးပှၤဂုၤပှၤဂၤဘၣ်နၤ တဲဝဲဒၣ်. မ့ၢ်ဝဲဒၣ်သဝီသးပှၢ်တဂၤ, ဒီးဘၣ်တဲဖဲ ဖံသူသဝီဖဲန့ၣ် ပှၤဒ်သိးပှၤဖိသၣ်ခွါဒိၣ်ထီၣ်သီဖဲန့ၣ် ဟဲလီၤယဲၢ်ဂၤဃုဂၤအံၤနၤ, ဒီးသဝီသးပှၢ်ဖဲန့ၣ်တဂၤဟဲလီၤအံၤ. ဖဲမ့ၢ်န့ၣ် ဖံသူဒုးကၢထီၣ်ခံ ဖံသူစံၣ်ဃီလီၤနီၤ. ဖံသူကိးမၤစၢၤ မၤစၢၤတံၢ်သဝီသးပှၢ်ဧၢ မၤစၢၤ မၤစၢၤ, ပယီၤတဒူၣ်အံၤဒုးကဖီၣ်ဆူၣ်မၤဆူၣ်ယၤဒီးကမၤသံယၤလီၤ. တဘျီန့ၣ် ဖါတံၢ်သဝီသးပှၢ်နာ်က့နီၤ, ဒီးပှၤဖိသၣ်ခွါလွံၢ်ဂၤယဲၢ်န့ၣ် ဟဲလီၤဘျီန့ၣ်နီၤ, ဟဲဃီၤဝဲဒၣ်ဆူဖံသူအအိၣ်ဘျီန့ၣ် ဟဲအိၣ်ဃူဒီးဖံသူနၤ. ပှၢ်ဖါတံၢ်သဝီသးပှၢ်နာ်က့ဒီး ကစုလိၤဒီးကျိတခိၣ်ပၢ်မးမးတဲဝဲ. ဖဲမ့ၢ်န့ၣ် မ့ၢ်ဘၣ်တဲန့ၣ်ဒုး ပယီၤသဝီသးပှၢ်ဒီး ပှၤကညီသဝီသးပှၢ်တိလံနၤ တဘျီန့ၣ်, တိကီၢ်ဘျီန့ၣ် ဘၣ်ဃးလၢ ပှၤကညီသဝီသးပှၢ်လၢဖံသူသဝီသးပှၢ်န့ၣ် အဝဲန့ၣ်သ့ၣ်ညါဝဲဒၣ်ဖံသူဂ့ၢ်ကျိၤအဃိန့ၣ်နီၤ. ဖံသူန့ၣ်မ့ၢ်ပှၤလၢအဂ့ၤအဝါလီၤ. မ့ၢ်ပှၤတဂၤလၢဒ်သိး အိၣ်မူယိာ်အိၣ်မူတီလီၤမး. သဝီသးပှၢ် ပှၤကညီသဝီသးပှၢ်န့ၣ် အိၣ်ဃူဝဲဒၣ်ဖံသူန့ၣ်လီၤနီၤ. တုၤမ့ၢ်လၢအိၣ်ဃူဖံသူလီၤ ပှၢ်ပယီၤသဝီသးပှၢ်ဒုးတူၢ်တန့ၢ်ဘၣ်နၤ. ပယီၤသဝီသးပှၢ်တဲ မ့ၢ်ကၢ်န့ၣ်ခီန့ၣ် တလိၣ်ဘၣ်, သးအဲၣ်ဒိးထံၣ်လၢတ တၢ်ပိာ်မုၣ်တဂၤန့ၣ်ဒီးသးပျဲၢ်ဖိတဂၤကယၤနၤ, ကထိဧါကကျီဧါ, သးဟ့ၣ်တၢ်ခွဲးတၢ်ယာ်ခဲလၢာ် အါလၢဖဲန့ၣ်ဆၢကတီၢ်န့ၣ်နီၤ, ဖံသူကွၢ်ထီၣ်ဖါတံၢ်သဝီသးပှၢ်မဲာ်တဲဝဲတံၢ်အံၤ, ကၠီနလံၤဖိဝဲ, ကၠီန့ၢ်ယဖိမုၣ်န့ၣ်, ကၠီန့ၢ်ယဖိမုၣ်ယကလဲၤယါဒ်တလိၣ်ဘၣ်. ယါဒီးယယါတဟီ မ့မ့ၢ်ကျီဒီးယကကျီတဟီ မ့ၢ်ဘၣ်ဃးလၢပယီၤဒူၣ်ဒီးတခီတဂၤဒီးယတပာ်ကွံာ်နီတဂၤဘၣ်, ဖိဒိၣ်မုၣ်တပာ်ကွံာ်နီတဂၤဘၣ်နၤ. ဖဲလီၤန့ၣ် ဖါတံၢ်သဝီသးပှၢ်ပှၤကညီတဂၤန့ၣ် တဲဝဲဒၣ်, တဲဘၣ်ပယီၤန့ၣ်, ယါဟီ, ဃုထၢထီၣ်နပှၤလၢမ့ၢ်ဂ့ၤလၢမ့ၢ်ကျၢၤတဂၤအီၤ, မ့ၢ်တကျၢၤဘၣ်ဒီးသံလီၤဝဲဒၣ်. ပှၤပယီၤသဝီသးပှၢ်တဲဝဲဒၣ် အါလၢ သံဒၣ်ဝဲ တဘၣ်နီတမံၤဘၣ် ပိာ်မုၣ်လီၤဒီး, ဆ့ၣ်မီၤယါဒုးမ့ၢ်ဝဲလဲၣ်နၤ. ဖဲန့ၣ်ဘျီန့ၣ်နီၤ တဘျီန့ၣ်နီၤ ကွၢ်နၤပှၤဝဲဝးဂီၤကျီဝဲလီၤလၢဖှဲးလီၤ. ပှၤကညီသ့ၣ်အိၣ်တဖှဲးယ့ၣ်, ပှၤကညီတၢ်အိၣ်နွံဂၤဃိးဂၤယ့ၣ်ဒီးတၢ်. ဖဲန့ၣ်ဘျီန့ၣ်နီၤ ဘၣ်တဲလၢဖံသူန့ၣ်ဒီး ထုးထီၣ်အဃဲဖးထီ ဒီဖးထီဘ့ၣ်န့ၣ် ဖုလီၤကၠီကနၤ ကၠီညီကနၤ, ဘံဒီးအခိၣ်မူနီၢ်န့ၣ်ဒီး ကိးဃီၤပယီၤန့ၣ် ဟဲဃီၤတဝဲ, နမ့မ့ၢ်ပာ်လီၤသးလၢမ့ၢ်ကျၢၤမ့ၢ်ခီဒီးဟဲဃီၤနၤ. ဖဲန့ၣ်ဆၢကတီၢ်န့ၣ် တဲဝဲဒၣ်, ပယီၤသဝီသးပှၢ်န့ၣ်ထုးထီၣ်ကျိနၤဧၢ တဲဝဲ. ပယီၤသဝီသးပှၢ်ထုးထီၣ်ကျိန့ၣ် ဆဲးထီၣ်ကျိဃဲ ဘၣ်ဃးလၢပှၤကညီသဝီသးပှၢ်နၤဒုးတဘျီန့ၣ် ဖီၣ်ထီၣ်ကျိဃဲလီၤနၤ. ဒွးဒုး ပိၢ်ထီၣ်တဂ့ၤ ပယီၤဧၢ, ပယီၤသဝီသးပှၢ်ကျိပိၢ်ထီၣ်ဒီး ပှၤကညီသဝီသးပှၢ်နၤကျိပိၢ်ထီၣ်ယံာ်လီၤ. တဂၤလၢကယါလီၤနၤ. ဖဲဘျီန့ၣ် ဖံသူန့ၣ်ဒုးလဲၤဃီၤလံနၤ. ကစုကစုလဲၤဃီၤဘျီန့ၣ် ပယီၤတဂၤနာ်က့ဒုးပှၢ်တဲဝဲဒၣ်နီၢ်ကွၢ်နီၤ လၢအုၣ်ကနၤန့ၣ် ထးခိၣ်သူဆွံကဲမံၤသွံန့ၣ်, မဲာ်သၣ်လၢအုၣ်ကနၤ မဲာ်သၣ်ချံကျိၣ်ယုၢ်ကနၤ, နကွၢ်ညါမၤယုၢ်တဲဝဲဒၣ် ထးခိၣ်ဒီးအီၣ်မဲဒိချိပျါ, အနၢ်တဘ့ၣ်န့ၣ် ပှၢ်နကွၢ်ဖးညါန့ၣ် တဲဝဲဒၣ် နၢ်တဘ့ၣ်တမ့ၢ်နၢ်ဖိနၢ်ကဲဘၣ်, အနၢ်တဘ့ၣ်ဘိၣ်ကန့ၢ်သိးထိးနၢ်န့ၣ် ဟဲဃီၤညါမၤယုၢ်ကနၤ ထုးရူၤ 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 ထုးရူၤ, ဖဲန့ၣ်ဆၢကတီၢ်န့ၣ်နီၤ, ပှၢ်ကျီဝဲဒၣ်ဒီးဖံသူန့ၣ်လီၤနၤ, ကျီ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 ဘၣ်ဖံသူလဲၤလိနၤ, ပှၢ်ဖံသူနာ်က့ဒုးတၢ်ပှၤကျီဘၣ်လီၤဆါအံၤနၤ လၢကျီလၢတၢ်တနုာ်ဘၣ်နၤ, ဘၣ်ဆၣ်တဲဝဲဖံသူန့ၣ် ပှၤကျီအါထံၣ်အါထံၣ်တနုာ်ဘၣ်နာ်က့ ဖံသူန့ၣ် တူၢ်တိၢ်ဘၣ်လၢ တူၢ်ဘၣ်ဒ်သိးလၢ ပှၤကျီန့ၣ်အဆါမး ဖဲန့ၣ်ဘျီဒုးဖံသူန့ၣ်ဒုးပှၢ် လူၤဝဲဒၣ်ပယီၤန့ၣ် လီၤဘိးဘိးလီၤနၤ, လဲၤစံၣ်ဆဲးညီဒီးဒၣ်ပယီၤန့ၣ် တဲဝဲဒၣ်သးတဝံးဝဲဒီးသးတဝံးဒီးဒီန့ၣ်နီၤ ဆိနၤန့ၣ်, ပယီၤတဂၤန့ၣ်ရ့လီၤထၢနီၤ, ပယီၤဖးဒိၣ်လၢအဆဲးအ့ကွဲးဒီတဂၤန့ၣ် ရ့လီၤထၢလီၤန့ၣ် ပယီၤတဂၤန့ၣ်သံနီၤ. တုၤမ့ၢ်လၢပယီၤတဂၤန့ၣ်သံဘျီန့ၣ် တဲဝဲဒၣ် ပယီၤသဝီသးပှၢ်န့ၣ်နီၤ, ခးညါကျိတထံၣ်န့ၣ် ခးဃီညါလိၤလိၤလၢဖံသူအအိၣ်န့ၣ်, တုၤမ့ၢ်လၢခးဖံသူလီၤန့ၣ် ကျိနီၤပိၢ်ဘၣ်ဆၣ်နီၤ, ဖံသူတဘၣ်နီတမံၤဘၣ်နၤ. ဖဲန့ၣ်ဆၢကတီၢ်န့ၣ် ပှၤကညီသဝီသးပှၢ်နာ်က့ကျိပိၢ်ထီၣ်လီၤ. တုၤမ့ၢ်လၢပှၤကညီသဝီသးပှၢ်ကျိပိၢ်ထီၣ်ဒ်တဲဝဲဒၣ် ပယီၤသဝီသးပှၢ်န့ၣ်ရ့လီၤထၢယၤ, တုၤမ့ၢ်လၢပယီၤသဝီသးပှၢ်ရ့လီၤထၢထံကီၢ်န့ၣ် တဲဝဲဒၣ် ပယီၤတဒူၣ်န့ၣ် ဒိးထီၣ်က့ၤလ့ၣ် ဒိးထီၣ်က့ၤသ့ၣ် ဒိးထီၣ်က့ၤကျီ ဒိးထီၣ်က့ၤပနၢ်, ကၢထီၣ်က့ၤ စံၣ်တွံၢ်ထီၣ်က့ၤသဝီသးပှၢ်ဒီး စံၣ်တွံၢ်ထီၣ်က့ၤလၢပှၤလၢအသံတဂၤန့ၣ်လီၤ. က့ၤစံၣ်လီၤဖးညါန့ၣ် ဟီၣ်ခိၣ်ခုၣ်ဖး တဲဝဲဒၣ်. ဖဲလီၤန့ၣ် ဖံသူန့ၣ်တဲဘၣ်ဖါတံၢ်သဝီသးပှၢ်တံၢ်ဧၢနီၤ, ပှၢ် နတဘၣ်လဲၤလၢတၢ်လီၢ်လၢဆူမဲာ်ညါ နတဘၣ်လဲၤလီၤလၢတဂ့ၤ, ပကက့ၤထီၣ်ကဒါဆူပတၢ်လီၢ်ပတၢ်ကျဲ ပကက့ၤထီၣ်ကဒါဆူပဒူပသဝီနီၤ. လၢလၢခီတပၤန့ၣ် တဲဘၣ်ဒူဖိသဝီဖိန့ၣ် တဘၣ်ဟဲလီၤအါတဂ့ၤ, ဘၣ်ဃးလၢပယီၤသဝီဖဲန့ၣ်တသဝီန့ၣ် တဘၣ်လဲၤအိၣ်လဲၤဆိး တဘၣ်လဲၤဆူးဖဲလၢပှၤကျါဖဲန့ၣ်လၢၤတဂ့ၤနီၤ. ဖဲန့ၣ်ဘျီန့ၣ် ဖံသူဒုးဒီးအဖိမုၣ်န့ၣ်နီၤ, ဟဲက့ၤထီၣ်လီၤဒိးထီၣ်က့ၤဒီးလ့ၣ်ဒီး ဟဲက့ၤထီၣ်ဒီးဖါတံၢ်သဝီသးပှၢ်ဒီးပှၤကညီသ့ၣ်တဖၣ်န့ၣ် ဟဲက့ၤထီၣ်ဒီဖှဲးန့ၣ်, ဟဲက့ၤထီၣ်ယဲၢ်ဂၤဃုဂၤန့ၣ်, ဟဲက့ၤထီၣ်တုၤလၢသဝီဘျီဒီး ဖါတံၢ်သဝီသးပှၢ်န့ၣ် ဒိတကျီလီၤတၢ်ဒၣ်ရဲလီၤ. ဘၣ်ဘၣ်သ့ၣ်ညါလီၤဝဲ တဲဝဲဒၣ်, ပသဝီဖဲန့ၣ်နီၤ, ဘၣ်ဃးလၢတၢ်ဆၢလၢ်လီၤလၢ ဘၣ်ဃးလၢပယီၤသဝီန့ၣ်န့ၣ် တဘၣ်လဲၤနုာ်လီၤလၢအသဝီပူၤတဂ့ၤ. စးထီၣ်မုၢ်တနံၤညါဒီး ဆူမဲာ်ညါန့ၣ် လဲၤမၤၡိးအဝဲသ့ၣ်တဂ့ၤ. အဝဲသ့ၣ်တဖၣ်န့ၣ် မ့ၢ်ဟဲဘှံးဘှးပှၤဒီး ပကဘၣ်ဃူဒီး ပကဘၣ်ယါ ပကဘၣ်ခီၣ်ဆၢက့ၤလီၤနီၤ. ဖဲလီၤန့ၣ် ဖံသူန့ၣ်နီၤ, တုၤမ့ၢ်လၢအဝဲန့ၣ် လုၢ်အဖိမုၣ်တဂၤန့ၣ် ယံာ်ထီၣ်ယံာ်ထီၣ်ဘျီဒီး မ့ၢ်တဲအဖိမုၣ်န့ၣ် ဒိၣ်ထီၣ်လံနီၤ. ဒိၣ်ထီၣ်နာ်က့န့ၣ်နီၤ ဖံသူန့ၣ် အယွဲၢ်တ့ၢ်မး တဲဝဲဒၣ်, ဒိၣ်ပိာ်မုၣ်န့ၣ်ဂ့ၤမး ဒီးယွဲၢ်တ့ၢ်လီၤဒိၣ်ပိာ်မုၣ်န့ၣ်နီၤ ကွၢ်န့ၣ်လီၤဂာ်လီၤလၢ မုၣ်ကနီၤဒိၣ်ထီၣ်သီလီၤနီၤ. မ့ၢ်တဲဖံသူန့ၣ် ကအိၣ်ဒ်သိးလၢ 30 ဘျဲၣ် 40 ဃၣ်ဃၣ်လံနာ်က့န့ၣ်နီၤ ကွၢ်န့ၣ်ဒိၣ်တၢ်ဂ့ၤလီၤ. ဒီးအဖိမုၣ်တဂၤန့ၣ်နီၤ ပှၢ်မုၣ်ကနီၤဖိထီၣ်လံနီၤ တဘျီန့ၣ်ဒီးအဖိမုၣ်တဂၤန့ၣ် လီၤအဲၣ်လီၤကွံနီၤ. ဖံသူတဂၤန့ၣ် မ့ၢ်ဘၣ်တဲန့ၣ် အိၣ်ဖဲသဝီတဖျၢၣ်န့ၣ်အပူၤလၢ တုၤမ့ၢ်လၢဖါတံၢ်သဝီသးပှၢ်န့ၣ်နီၤ, အဝဲသ့ၣ်တဖၣ်ဒူဖိသဝီဖိသ့ၣ်တဖၣ်န့ၣ်နီၤ, မ့ၢ်တဲပှၤကၠီၣ်ထံဝဲဒၣ်ဖံသူတဂၤန့ၣ် ပှီၤပှီၤနီၤ. ပှၤကၠီၣ်ထံအီၤပှီၤပှီၤန့ၣ် ပှၤယူးယီၣ်ပာ်ကဲနၤတဘျီန့ၣ်, ဘၣ်ဃးလၢဖံသူမ့ၢ်တအီၣ်ဘၣ်မ့ၤအီၣ်ဘၣ်ထံဘၣ် ဒ်သိးတၢ်သူတၢ်ဘီၣ်မနုၤန့ၣ် ပှၤသဝီဖိသ့ၣ်တဖၣ်န့ၣ် လဲၤကၠီဒုးအီၣ်ဆီညၣ် လဲၤကၠီဒုးအီၣ်တၢ်အီၣ်တၢ်အီ လူၢ်ခ့သၣ်ဒံသၣ်နီၤ. ပှၤသဝီတဖျၢၣ်န့ၣ်မုာ်မးနီၤ. ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ် ဖံသူန့ၣ် အဝဲဒၣ်န့ၣ် ဆိကမိၣ်လီၤသးနၤဧၢ, ပှၤတမ့ၢ်ဘၣ် ယဖိမုၣ်ဂၤဒုး ယဘၣ်ကိၢ်ဘၣ်ဂီၤဒၣ်လၢအဂီၢ်ယဲနၤ, မ့ၢ်အိၣ်ဖျဲၣ်ဝဲလၢဖိခွါတဂၤ တၢ်အံၤ, မ့ၢ်အိၣ်ဖျဲၣ်လၢဖိခွါဒုး လၢအဂီၢ်ဒုး တၢ်ကိၢ်တၢ်ဂီၤစှၤနၤ, ဘၣ်ဆၣ်နၤအံၤဒုးမၤတဘၣ်ဘၣ် တၢ်ဟဲဝံၤလီၤနီၤ. ဘၣ်တဲလၢလီၢ်ခံန့ၣ် ဖံသူန့ၣ်နီၤ အမိၢ်အပၢ်န့ၣ် လူၤဃုထံၣ်က့ၤအီၤနီၤ. လူၤဃုထံၣ်က့ၤအီၤဘျီန့ၣ်နီၤ ဖံသူန့ၣ်ဒုး တုၤမ့ၢ်လၢအမိၢ်အပၢ်ဟဲထံၣ်က့ၤအီၤလၢအဝဲဒၣ်န့ၣ် အိၣ်ဒီးအဖိမုၣ်မုၣ်နီၤဖိထီၣ်ဘျီန့ၣ်နီၤ, ဖံသူအမိၢ်အပၢ်န့ၣ်နီၤ သူၣ်ပှၢ်သးပှၢ်နီၤ. ဖံသူအမိၢ်အပၢ်န့ၣ် ဟဲအိၣ်က့ၤဒၣ်ဒီးဖံသူဒီးအဖိမုၣ်ဖဲန့ၣ်နီၤ. ဟဲအိၣ်ဖဲန့ၣ် ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ် ပယီၤတဒူၣ်န့ၣ်ဒုး သူၣ်တမုာ်သးတမံဝဲဒၣ်ဖဲသဝီတဖျၢၣ်န့ၣ် ပှၤဒူဖိသဝီဖိပှၤကညီသ့ၣ်တဖၣ်န့ၣ်နီတဂၤဘၣ်. ပယီၤသ့ၣ်တဖၣ်န့ၣ် ထီဘိထီဘိန့ၣ်နီၤ, ဟဲဟုၣ်ပှၤကျီၢ် ဟဲဟုၣ်ပှၤပနၢ်, ဟဲကူၣ်သံပှၤကညီ ဟဲခးပှၤကညီဒီးကျိ ဟဲတီၢ်တံၢ်တီၢ်ဒုးမၤဒၢၣ်မၤလီၤဝဲနီၤ. ဖဲန့ၣ်န့ၣ် တဲဝဲဒၣ်ဖံသူဘၣ်တနံၤန့ၣ်ဒုး ကွၢ်လီၤဝဲဒၣ်ပှၤဒူဖိသဝီဖိမဲာ်တဲဝဲဒၣ်နီၤ. သးလိၣ်ဘၣ်ညီပှၤပိာ်ခွါဘၣ်ဆံဆဲၣ်ဂၤ, တလိၣ်ဘၣ်အါအါဘၣ်, မ့ၢ်အိၣ်ဂၤ 10 န့ၣ်ဘၣ်လီၤ. ပကလဲၤဟုၣ်ဝဲဒၣ်ပယီၤကျီၢ်ပယီၤပနၢ်နၤ. ဒီးတုၤမ့ၢ်လၢဖံသူန့ၣ် တဲဘၣ်ဝဲဒၣ်ပှၤဒူဖိသဝီဖိ ပှၤသူၣ်စၢ်သးဘီၣ်ပှၤဖိသၣ်ခွါသ့ၣ်တဖၣ်န့ၣ်နီၤ, ပှၤပိာ်ခွါသ့ၣ်တဖၣ်န့ၣ် တဲဝဲဒၣ်ပှၤဒိၣ်ထီၣ်သီထီၣ်န့ၣ် သူၣ်ဆူၣ်သးဆူၣ်လီၤ. မ့ၢ်ပၣ်ဒီးဖံသူန့ၣ် အဝဲသ့ၣ်န့ၣ် သးနၢၤသးဆူၣ်ကိးဂၤလီၤမး. အိၣ်ဂၤ 10 မးတကးဘၣ် တဲဝဲဒၣ် အိၣ်ဂၤ 20 ညါပျၢ်. ပှၤတဲဘၣ်ဖံသူလၢ ပကလဲၤပီၢ်နခံ နမ့ၢ်လဲၤဟုၣ်ဒုးတၢ်ဘၣ်မနုၤဃိလဲၣ်. ပဝဲသ့ၣ်တဖၣ်န့ၣ် ပကျီၢ်ပပနၢ်န့ၣ် တလၢၤပယီၤထီၣ်န့ၣ် အီၣ်ဟုၣ်ပကျီၢ်ပပနၢ်မးမးလီၤ. ကန့ၣ်အဃိန့ၣ် ဖံသူတဲဝဲဒၣ် ပကလဲၤမၤကၣ်က့ၤလီၤနီၤ. လၢထံကျိကပၤန့ၣ် ကွၢ်လၢပယီၤသ့ၣ်တဖၣ်မ့ၢ်လဲၤဒုးလီၤလုၢ်အကျီၢ်ပနၢ် မ့ၢ်လဲၤလီၤလုၢ်ထံလုၢ်နိန့ၣ် ပကလဲၤဖီၣ်တံၢ် ပကလဲၤမၤသံ ပကမၤသံပယီၤဒီး ပကဟံးဝဲဒၣ်အကျီၢ်ပနၢ်သ့ၣ်တဖၣ်န့ၣ်နီၤ. စးထီၣ်ဖဲလီၤန့ၣ် ဖံသူဒီးအခ့အပှၤသ့ၣ်တဖၣ်န့ၣ် ကတဲာ်ကတီၤထီၣ်သး မ့ၢ်ဘၣ်တဲဒီဖှဲးနီၤ. အိၣ်ပှၤဂၤ 20 ဘျဲၣ်န့ၣ် ဒိးထီၣ်လ့ၣ် ဒိးထီၣ်ကျီၢ် ဒိးထီၣ်ပနၢ် ဒိးထီၣ်လ့ၣ်န့ၣ် လဲၤဖျိးလီၤတကုာ်လီၤန့ၣ် ဖံသူတဲဝဲဒၣ်, ပဝဲသ့ၣ်တဖၣ်န့ၣ်ဒုး ပကဘၣ်ကတဲာ်ကတီၤပသးနီၤ. သုကွၢ်ဟုၣ်ဝဲဒၣ်ပယီၤသ့ၣ်တဖၣ်န့ၣ်, မ့ၢ်အိၣ်ခံဂၤသၢဂၤန့ၣ် ပကလဲၤသွဲၣ်အကီလီၤ ပကမၤသံ. ဘၣ်မနုၤဃိလဲၣ် ပှၤတဒူၣ်န့ၣ် မၤသံမၤဝီမၤဆူးမၤဆါပှၤကညီဖိအါလံ. မ့ၢ်အိၣ်ခံဂၤသၢဂၤဖဲ မ့ၢ်ကွၢ်ကျီၢ်ကွၢ်ပနၢ်ဖဲန့ၣ် ပကမၤသံလီၤ. အဃိန့ၣ်ဒီး ကျီၢ်ပနၢ်သ့ၣ်တဖၣ်န့ၣ် ပကကၠီထီၣ်ပကမူၤလီၤ. ဖဲန့ၣ်ဆၢကတီၢ်န့ၣ်နီၤ ဖံသူန့ၣ်ဒုး ပှၤဝဲဒၣ်န့ၣ် အသူၣ်အသးဒ်လဲၣ်တသ့ၣ်ညါဘၣ်. ဒ်သိးလၢတၢ်သူၣ်တမုာ်သးတမုာ်ဘၣ်ပယီၤန့ၣ် လၢအသူၣ်ပူၤသးပူၤန့ၣ်အိၣ်အဃိန့ၣ် အဲၣ်ဒိးမၤကၣ်က့ၤပယီၤလီၤနီၤ. အဝဲဒၣ်န့ၣ်တဲဘၣ်ခ့ ဒ်သိးတဲဘၣ်ပှၤဒူဖိသဝီဖိလၢ ပှၤသူၣ်စၢ်သးဘီၣ်တဖုန့ၣ် ကတီၤသးအီၤ ကတီၤသးအီၤ. ဖဲန့ၣ်ဆၢကတီၢ်ဖံသူန့ၣ် ထုးထီၣ်ဒီးနးတဘ့ၣ်န့ၣ် ကျ့ဝဲအ့ၣ်ထီဘိလီၤ နးတဘ့ၣ်န့ၣ်ဒုးအ့ၣ်မးတဝဲ. ဖံသူထုးထီၣ်နးတဘ့ၣ်န့ၣ် ဝၢ်လီၤသွါနၤ လဲၤလီၤန့ၣ်နီၤ လဲၤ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  ကွၢ်ဒၣ်ထံၣ်ဝဲဒၣ်လၢပယီၤတဂၤန့ၣ် ဒုးလုၢ်ပနၢ်ထံဒီး ဖံသူတဲဝဲဒၣ်နၤ, အလၤ, ဟ့ၣ်လီၤနကျီၢ် နဟ့ၣ်လီၤနပနၢ်နီၤ, နမ့ၢ်တဟ့ၣ်လီၤနကျီၢ် နမ့ၢ်တဟ့ၣ်လီၤနပနၢ်ဘၣ်ဒီး ယကစၢးလီၤနၤလၢထံကျိပူၤဖဲလီၤနၤ. ပယီၤတဂၤထံၣ်ကီး ပှၤထံၣ်ထီၣ်ဖံသူဒၣ်ဒီး စုဒဲတနီၤခီၣ်ဒဲတနီၤဒၣ် ဘၣ်မနုၤဃိလဲၣ်န့ၣ် အဝဲန့ၣ် ထံၣ်ဘၣ်ဝဲဒၣ်ဖံသူတဘျီလၢဖံသူကျီဒီးပယီၤန့ၣ်နီၤ. ဖံသူကျီဒီးအသကိးန့ၣ်နီၤ ပယီၤဒီးန့ၣ်ပျံၤထီၣ်ဒီးပှၢ်တၢၢ်ပယီၤတဲအီၤ ဟံးထီၣ်ကျီၢ်ဟံးထီၣ်ပနၢ်န့ၣ် ဟံး, နကဟံးပှဲၤဒုးလဲၣ် ဟံးထီၣ်ခဲလၢာ်အံၤ နမူၤထီၣ်ခဲလၢာ်အံၤ မူၤန့ၣ်လီၤ ဘၣ်နီတမံၤဘၣ် ဘၣ်ဆၣ်မၤသံကီယၤတဂ့ၤ. ဖံသူတဲအီၤ မၤသံနၤတဂ့ၤ မၤသံနၤတဂၤသ့ၣ်ညါဘၣ်. နပီၢ်ထံမ့ၢ်သ့မ့ၢ်တသ့မ့ၢ်တသ့ဘၣ်န့ၣ်အံၤ ပီၢ်လီၤထံကျိပူၤန့ၣ်, နမ့ၢ်တပီၢ်လီၤထံဘၣ်ဒီး မၤသံနၤ. ပယီၤတဂၤဒၣ်တမ့ၢ်ပီၢ်ထံသ့ဒီး ပီၢ်လီၤထံ ထံတမ့ၢ်ထံကျိဖိဒီး တဲဝဲထံကျိဖးဒိၣ်ကဒီးနၤ. ပယီၤတဂၤပီၢ်လီၤထံဒ်န့ၣ် ခိၣ်ထီၣ်ဖီတထံၣ် ခံထီၣ်ဖီတထံၣ် တကၠိဖိခိၣ်လီၤဒးလီၤမၢ်ပ့ၤ သံဝဲဒၣ်န့ၣ်. စးထီၣ်ဖဲန့ၣ်ဒုး ဖံသူဒီးပှၤကညီတဖုန့ၣ်ဒုး မူၤထီၣ်ကျီၢ်မူၤထီၣ်ပနၢ်န့ၣ်ဒီဖှဲးတဲဝဲ, က့ၤထီၣ်ကၠီဝဲဒၣ်လၢပှၤကညီသဝီန့ၣ်. တုၤမ့ၢ်က့ၤထီၣ်ကၠီလၢပှၤကညီသဝီလီၤဒီး ပှၤမ့ၢ်ပယီၤတဒူၣ်န့ၣ်ဒုး နၢ်ဟူထီၣ်လၢတၢ်ဂ့ၢ်တၢ်ကျိၤယါန့ၣ်နီၤ, အိၣ်ဝဲတမုာ်လၢၤဘၣ်နီၤ. ဒီးဒီဖှဲးလီၤ, ပယီၤသဝီသးပှၢ်ဒီးဖံသူမၤသံ, ပယီၤပျဲၢ်ဖိပျဲၢ်လံၤဒီးဖံသူမၤသံ ပှၤတၢ်ဟူထီၣ်တမုာ်လၢၤဘၣ်နီၤ. တဘျီန့ၣ်နီၤ ပယီၤသ့ၣ်တဖၣ်န့ၣ်ဒီးကတၢၢ်ထီၣ်လံ, ဒီးဃ့ဒီးဝၣ်ဒီးကျိဒီးဝၣ်န့ၣ် တဘျီန့ၣ် ပိၢ်သကိးတဲသကိးနၤ, တဲဝဲဒၣ်နၤဧၢ, ပှၤဘၣ်ဃးလၢပှၤကညီပှၤပိာ်မုၣ်ဧါ, ပှၤကညီမုၣ်လၢမံၤလၢဖံသူတဂၤအံၤဒုး ပှၤတပ့ၢ်ဘၣ်နၤ တၢ်ပိာ်မုၣ်တဂၤအံၤဒုး, တၢ်ပိာ်မုၣ်လၢဖံသူတဂၤဒုးတညီဘၣ်. အဃိန့ၣ်ဒုးနီၤ, ပကဘၣ်မၤသံနၤ, ပကဘၣ်ကူၣ်သံလၢသံပှၤကညီတဒူၣ်အံၤန့ၣ် ပကဘၣ်မၤသံခဲလၢာ်လီၤ. ဖိဒံဖိသၣ် ပြံကဒံပြီကဒီးဒုး ကွၢ်လၢခိၣ်ကတိၤလိၤဒုး ပကဘၣ်မၤသံခဲလၢာ်လီၤတဘျီညါ. ပမ့ၢ်တမၤသံကၢ်ဝဲဒုးတပ့ၢ်ဘၣ်, ပကမၤတုၤလၢပှၤကညီသဝီတဖျၢၣ်န့ၣ် တုၤလၢပှၤကညီတအိၣ်လၢၤနီတဂၤဘၣ်နၤ. ပကမၤတုၤလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပကလဲၤအိၣ်လဲၤဆိး ပကလဲၤပၢက့ၤခဲလၢာ်နၤ. ပယီၤသ့ၣ်တဖၣ်န့ၣ်နီၤ ပိၢ်သကိးတဲသကိး ကတဲာ်ကတီၤထီၣ်သးဒီး ဖိဒီးလံၤဒီးဖိဒီးမါန့ၣ် ကတီၤထီၣ်သးဒီဒူၣ်ဒီးဃဲဒီးကျိဒီးဝၣ်ဒီးနးဒီးဖီန့ၣ် ကတဲာ်ကတီၤထီၣ်သးပှီၤပှီၤလၢကကူၣ်ဝဲဒၣ်လၢ ဖံသူအိၣ်တၢ်လီၢ်သဝီပူၤဖဲန့ၣ်န့ၣ်လီၤ. ဒီးတၢ်တဲဝဲဒၣ်လၢပယီၤသ့ၣ်တဖၣ်န့ၣ်နီၤ, အဝဲသ့ၣ်န့ၣ်ဒီသဝီဃူမး တၢ်လၢပယီၤသ့ၣ်တဖၣ်န့ၣ် တုၤမ့ၢ်လၢကွၢ်ဝဲဒၣ်ဖံသူဒီးပှၤကညီဒူသဝီသ့ၣ်တဖၣ်န့ၣ် တမုာ်ဘၣ်ဘျီန့ၣ် တဲဝဲဒၣ် ဖဲန့ၣ်န့ၣ် ပယီၤသ့ၣ်တဖၣ်န့ၣ် ကတဲာ်ကတီၤထီၣ်သးဒီဖှဲးလၢ ကဟဲမၤသံဝဲဒၣ်ပှၤကညီသ့ၣ်တဖၣ်န့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ, ဖံသူန့ၣ်ဒုးဒီး ဘၣ်တဲဒူသဝီဖဲန့ၣ်နီၤ, ဖံသူအဖိမုၣ်မ့ၢ်ဂ့ၤတဲဝဲ, ဒီးသဝီသူၣ်က့သးပှၢ်ဒီးသဝီဖိသ့ၣ်တဖၣ်န့ၣ်ဒုး အိၣ်လၢကျီၢ်လၢကျါဒီးကတဲာ်ကတီၤသးယဲနီၤ, အိၣ်ဒီးတၢ်ပလီၢ်တၢ်ပဒီကၠီဒီလီၤ အဝဲသ့ၣ်တဖၣ်န့ၣ် ဒီးဘၣ်တနံၤန့ၣ် ပယီၤသ့ၣ်တဖၣ်န့ၣ် ကတဲာ်ကတီၤထီၣ်သးလၢကဟဲဝဲဒၣ်န့ၣ်နီၤ, အဝဲသ့ၣ်တဖၣ်န့ၣ် တဟဲဒီးတဘျီဃီဘၣ်တဲဝဲ. ပယီၤသ့ၣ်တဖၣ်န့ၣ် ကတဲာ်ကတီၤထီၣ်သးလၢကဟဲဝဲဒၣ်ဆူပှၤကညီသဝီလၢကဟဲမၤသံမၤဝီတၢ်ဆၢကတီၢ်န့ၣ် တဟဲတဘျီဃီဘၣ်ကလဲၣ်န့ၣ်နီၤ. ပယီၤသ့ၣ်တဖၣ်နာ်က့အိၣ်စ့ၢ်ကီးဒီး တဲဝဲဒၣ်သရၣ်ဖးဒိၣ်တဂၤ သရၣ်ဖးဒိၣ်ဖုသးပှၢ်တဂၤ တဲဝဲဒၣ်. တၢ်လၢပယီၤဖုသးပှၢ်တဂၤန့ၣ်နီၤ, မ့ၢ်ပှၤလၢဒ်သိးပှၤလၢအဖျဲးတဂၤလီၤ. ဘၣ်ဃးလၢတၢ်အူတၢ်ပီသ့ၣ်မ့ၢ်ဂ့ၤ, ဘၣ်ဃးလၢ ဒ်သိး တၢ်အူတၢ်လိၣ်မ့ၢ်ဂ့ၤ ကသံၣ်ကသီတကပၤန့ၣ်နီၤ, ဖုသးပှၢ်တဂၤန့ၣ် မ့ၢ်ပှၤတဂၤလၢ မ့ၢ်ဘၣ်တဲန့ၣ်မ့ၢ်ပှၤတဂၤလၢအဖျဲးတဂၤလီၤနီၤ. ဒီးဖဲန့ၣ်ဘျီန့ၣ် ဖုသးပှၢ်တဂၤန့ၣ် တုၤမ့ၢ်လၢအဝဲဒၣ်န့ၣ် အိၣ်ဝဲဒၣ်လၢပယီၤသ့ၣ်တဖၣ်အကျါဘျီန့ၣ်နီၤ, ပယီၤသ့ၣ်တဖၣ်န့ၣ် ပှၢ်တဘျီန့ၣ်ဒုး ပာ်ဒိၣ်ပာ်ထီဝဲဒၣ်ဖုသးပှၢ် ပယီၤဖုသးပှၢ်န့ၣ်လီၤနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, ပယီၤဖုသးပှၢ်န့ၣ် တုၤမ့ၢ်လၢ အဝဲသ့ၣ် အဝဲဒၣ်န့ၣ် တုၤမ့ၢ်လၢပယီၤသ့ၣ်တဖၣ်န့ၣ် ဟ့ၣ်အီၤဒီးကျိၣ် ဟ့ၣ်အီၤဒီးစ့ ဟ့ၣ်အီၤဒီးတၢ်ဘူးတၢ်လဲ ဟ့ၣ်အီၤဒီးကျိၣ်စ့အါထီၣ်အါထီၣ်ဘျီန့ၣ်နီၤ, တုၤမ့ၢ်လၢဖုသးပှၢ်န့ၣ် အိၣ်ဝဲဒၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲပယီၤသ့ၣ်တဖၣ်န့ၣ်ဒုးတဘျီန့ၣ်နီၤ, ကူၣ်ထီၣ်ဝဲဒၣ်လၢကမၤသံဝဲဒၣ်ဖံသူဒီးဒူဖိသဝီဖိအဂီၢ်န့ၣ်လီၤနီၤ. စးထီၣ်ဖဲန့ၣ်ဘျီဒ်န့ၣ် မ့ၢ်ဘၣ်တဲလၢပယီၤဖုသးပှၢ်န့ၣ်နီၤ, အဝဲဒၣ်န့ၣ်တဲဘၣ်ပယီၤ ဘၣ်ဃးလၢဒူသဝီဖိဖဲန့ၣ်သ့ၣ်တဖၣ်န့ၣ်, သးဝဲဒၣ်န့ၣ်ဒုး သးကမၤဝဲဒၣ်ပှၤကညီဒီသဝီန့ၣ် သးမၤတသ့ဘၣ်နီၤ. မ့ၢ်ဘၣ်ဃးလီၤလၢ ပှၤကညီတဂၤလၢသုကွၢ်မ့ၢ်တန့ၢ် သုကွၢ်မ့ၢ်တမုာ်ဘၣ် မ့ၢ်ဘၣ်ဃးဒ်သိး တၢ်ပိာ်မုၣ်တဂၤဃီလၢအမံၤလၢဖံသူတဂၤန့ၣ်န့ၣ်နီၤ, သးမ့ၢ်ဘၣ်မၤထဲတၢ်တဂၤန့ၣ်န့ၣ် သးကမၤနီၤ. မ့ၢ်ဘၣ်ဃးလၢပှၤကညီဒီသဝီန့ၣ် သးမ့ၢ်မၤသံန့ၣ်နီၤ, မ့ၢ်ဘၣ်ဃးလၢသုကမၤသံဒီသဝီတခါန့ၣ်န့ၣ် သးတဟံးမူဒါဒီး သးတအၢၣ်လီၤသုဘၣ်နီၤ. ဖဲလီၤန့ၣ် ပယီၤဖုသးပှၢ်လၢအဝဲန့ၣ် အိၣ်ဒီးကသံၣ်ကသီဖုသးပှၢ်ဖုဖးဒိၣ်တဂၤန့ၣ်န့ၣ်နီၤ, တုၤမ့ၢ်လၢတဲဘၣ်ပယီၤသ့ၣ်တဖၣ်န့ၣ်ကန့ၣ်ဘျီန့ၣ် ပယီၤသ့ၣ်တဖၣ်န့ၣ်တဲအီၤဒ်လဲၣ်န့ၣ်, အလလညီဝဲလဲၣ်နီၤ သ့ဘၣ်, ဘၣ်မနုၤဃိလဲၣ်န့ၣ်နီၤ, ဘၣ်မနုၤဃိလဲၣ် အလလ ပှၤကညီသ့ၣ်တဖၣ်န့ၣ်နီၤ အသွံၣ်အထံသ့ၣ်တဖၣ်န့ၣ် မ့ၢ်ပှၤကညီ, အဃိန့ၣ် ပကဘၣ်မၤသံခဲလၢာ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကဘၣ်မၤသံလီၤ ပြံကဒံပြီကဒီး နီၢ်ဒိၣ်ဂ့ၤနီၢ်ဆံးဂ့ၤ ပမ့ၢ်တမၤသံဘၣ်ဒုးတသ့ဘၣ်နီၤ. ဖဲလီၤန့ၣ် ပယီၤဖုသးပှၢ်န့ၣ် အဝဲဒၣ်န့ၣ်နီၤ, တဲဘၣ်ဝဲဒၣ် တဲကဒါက့ၤ ဘၣ်ဃးလၢပယီၤသ့ၣ်တဖၣ်န့ၣ်, သးဝဲန့ၣ် အိၣ်ဒီး သးတၢ်သ့တၢ်ဘၣ်န့ၣ် အိၣ်ဒီးတၢ်သိၣ်တၢ်သီနီၤ. သးမ့ၢ်မၤနၢ်စံၣ်နၢ်စိၤန့ၣ်နီၤ, ခဲကီၢ်န့ၣ်တဂ့ၤဘၣ်, ဒီးသးဝဲနာ်က့နီၤ, လၢသးဂီၢ်န့ၣ် သးကတူၢ်ဘၣ်တၢ်နီၤ, အဃိန့ၣ်တဂ့ၤဘၣ် သးတမၤဘၣ်. မ့မ့ၢ်ပှၤတဂၤဃီလၢ နတၢ်မုၣ်ပှၢ်တဂၤဃီလၢဖံသူတဂၤန့ၣ်နီၤ, သးမ့ၢ်မၤန့ၣ်သ့မ့ၢ်န့ၣ်တဂၤန့ၣ် တၢ်ခွဲးတၢ်ယာ်လၢသးဂီၢ်န့ၣ် ဒ်သိး ခီဖျိလၢအဝဲဒၣ်န့ၣ် အပိာ်တလၢလံ, မၤတၢ်အါတလၢလံအဃိန့ၣ်န့ၣ် သးမ့ၢ်မၤန့ၣ်သ့လီၤနီၤ. ဒီးဖဲန့ၣ်န့ၣ်လၢ သဝီဖိအကျါ ပယီၤသဝီဖိအကျါတဂၤန့ၣ် တဲဝဲဒၣ်နၤ, မ့မ့ၢ်လၢသးဂီၢ်ဒီး မ့မ့ၢ်လၢယဂီၢ်ဒီး တၢ်လၢအရ့ဒိၣ်န့ၣ်နီၤ, မ့ၢ်ကျဲၤဝဲဆိဖဲတၢ်မုၣ်ပှၢ်ဖဲ ဖံသူတဂၤန့ၣ်ဘၣ်လီၤ. မ့ၢ်ကျဲၤဆိဝဲဒၣ်တဂၤန့ၣ် မ့ၢ်ဝံၤဘျီန့ၣ် မ့ၢ်ဘၣ်ဃးလၢပှၤဂုၤပှၤဂၤတရၢၢ်န့ၣ်ဒုး လၢသးဂီၢ်ဒီးသးတပျံၤဘၣ်, သးတကိၢ်သးတဂီၤဘၣ်တဲဝဲ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ, ပှၤဒီသဝီ ပယီၤဒီသဝီန့ၣ် ပိာ်သကိးတဲသကိးတၢ်ပှီၤပှီၤတဲဝဲဒၣ်နၤ, မ့ၢ်ကၢ်န့ၣ်ခီန့ၣ်နီၤ, ပကမၤယါန့ၣ်ဟီ, မၤသံဝဲဒၣ်ဖဲဖံသူတဂၤန့ၣ်ဘၣ်လံ. ခီၣ်ထံးန့ၣ် နမၤစၢၤပှၤမ့ၢ်သ့ဒီး နမၤသံယပှၤမ့ၢ်သ့ဝဲဒၣ်ဖဲဖံသူတဂၤန့ၣ်ဘၣ်လံ. ဘၣ်ဃးလၢပှၤဝ့ၤပှၤဂၤရၢၢ်န့ၣ်ဒုး ပတကိၢ်ပတဂီၤပတပျံၤလၢၤဘၣ်နီၤ. ဖဲလီၤန့ၣ် ပယီၤသးပှၢ်တဂၤန့ၣ်ဒုး ပှၢ်အဝဲဒၣ်န့ၣ် သ့လီၤတဲဝဲပှၢ်န့ၣ်, အူတၢ်လိၣ်တၢ်ဘၣ်ဃးလၢမၤတၢ်ဒုး ကသံၣ်ကသီတၢ်အူတၢ်ပီတကပၤန့ၣ်ဒုး မ့ၢ်ပှၤတဂၤလၢအကျၢၤအံၤလီၤနၤ. ဖဲန့ၣ်ဘျီန့ၣ် ပှၤအါဒံအါဂၤန့ၣ်နီၤ ပှၤမုၢ်လၢ်ဆၢၣ်သၢ ပယီၤသ့ၣ်တဖၣ်န့ၣ် အါဒံအါဂၤ သဝီဖိတဖျၢၣ်န့ၣ် သဝီတဖျၢၣ်န့ၣ်န့ၣ် မုၢ်လၢ်ဆၢၣ်သၢဝဲဒၣ်ဖုသးပှၢ်န့ၣ်လီၤနီၤ. ဖဲလီၤဒီးဖုတဂၤန့ၣ်ဒုး ပယီၤဖုသးပှၢ်တဂၤန့ၣ်ဒုး စးထီၣ်တၢ်အူတၢ်ပီလၢ ကလိၣ်ဒီးကလူၤဒီးကမၤသံဝဲဒၣ်ဖံသူအဂီၢ်န့ၣ်လီၤ. စးထီၣ်ဖဲန့ၣ်ဘျီဒုန့ၣ် ပှၢ်ပယီၤတဂၤန့ၣ်နီၤ စးထီၣ်ရိးထီၣ်တၢ်အူတၢ်ပီဆီလီၤ အတၢ်ဖိတၢ်လံၤဒ်သိးလၢကဂဲၤဝဲဒၣ် ကမၤသံဝဲဒၣ်ဖံသူအဂီၢ်န့ၣ် အူဝဲဒၣ်ဖံသူန့ၣ်လီၤ လိၣ်ဝဲဒၣ်ဖံသူန့ၣ်လီၤနီၤ. ပှၢ်စးထီၣ်ဖဲဘျီန့ၣ်န့ၣ် ဖံသူန့ၣ်နီၤ တုၤမ့ၢ်လၢပယီၤဖုသးပှၢ်န့ၣ် လိၣ်အီၤဒီးပယီၤဖုသးပှၢ်န့ၣ် အူအီၤဘျီန့ၣ်နီၤ ဖံသူန့ၣ်ဘၣ်ဝဲဒၣ်လီၤ တဲဝဲဒၣ်တဘျီန့ၣ် ဖံသူန့ၣ်အဘၣ်လီၤ တဘျီန့ၣ် ဘၣ်ဝဲဒၣ်ဒီးပယီၤတၢ်အူတၢ်ပီဘျီန့ၣ်နီၤ ပှၢ်တအူဘၣ်တမုာ်လၢၤဘၣ် တဲဝဲဒၣ်တဘျီန့ၣ်ဒုး ဃုဖၢမုၢ်ဂ့ၤနီၤ မိၢ်ပှၢ်က့ၢ်ဂီၤန့ၣ်ဒုး တူၢ်ဘၣ်ဒ်သိးလၢလီၤဘှံး တကးဒံးဘၣ်န့ၣ် တဲဝဲဒၣ် ထိးပှဲၢ်လီၤဒၣ်မ့ၢ်ဂ့ၤ ဘှီးလီၤမ့ၢ်ဂ့ၤန့ၣ် ခိၣ်သူမးခိၣ်သူလီၤ တဲဝဲဒၣ်. ပှၢ်မ့ၢ်တဘျီန့ၣ် ဖံသူဒုးသ့ၣ်ညါလိာ်သးလံ အဝဲဒၣ်န့ၣ်ဒုး ကဘၣ်မ့ၢ်လၢပှၤအူပှၤလိၣ်အီၤဒုးလီၤတံၢ်လီၤ. ဒီးဘၣ်တဲန့ၣ် တုၤမ့ၢ်လၢဖံသူန့ၣ် တုၤမ့ၢ်လၢပယီၤဖုသးပှၢ်န့ၣ် အူအီၤတုၤလၢအဝဲဒၣ်န့ၣ်နီၤ ထိးပှဲၢ်လီၤဒၣ်ဒီး ဘှီးလီၤသ့ၣ်တဖၣ်မ့ၢ်ဂ့ၤ ထိးပှဲၢ်လီၤလီၤခိၣ်သူ ဘှီးလီၤဒီးလီၤခိၣ်သူ အ့ၣ်ဆါလီၤန့ၣ် လီၤလၢခိၣ်သူဖဲန့ၣ်ဆၢကတီၢ်ဘျီန့ၣ်နီၤ ဖံသူတဘျီအံၤန့ၣ်ဒုး ပှၢ်နီၤ ဆိကမိၣ်လိာ်သးဒုး တဘျီအံၤဒုး တၢ်အိၣ်မူဒုးတထၢလၢၤဘၣ် သ့ၣ်ညါလိာ်သးလံနီၤ. ဖဲန့ၣ်ဘျီန့ၣ်နီၤ ဖံသူဒုးကွၢ်လီၤဒၣ်အဖိမုၣ်န့ၣ် တဲဖိမုၣ်ဧၢနီၤ နဲဒၣ်န့ၣ်ဒုး ဆိကမိၣ်သးဒုး ယတချုးန့ၢ်ယလံၤလၢၤဘၣ်လဲၣ်နီၤ ဆူမဲာ်ညါဒုး ဘၣ်သ့ၣ်ဒုး ယတချုးန့ၢ်ယလံၤလၢၤဘၣ် အဃိန့ၣ်န့ၣ်နီၤ နဲဒၣ်နမိၢ်တ့ၢ်က့ၤလၢလီၢ်ခံန့ၣ် အိၣ်တ့ၢ်နဲလၢအဂ့ၤကတၢၢ်နီၤ အိၣ်တ့ၢ်ဒီးမၤနဲဒၣ်လၢအဂ့ၤကတၢၢ်နီၤ. ဖဲန့ၣ်ဘျီဒုး ပှၢ်တဲဝဲဒၣ် ဖံသူအဖိမုၣ်ဒီးမုၣ်ကနီၤဖိတၢ်လံ တဘျီန့ၣ်နီၤ. ဖဲန့ၣ်ဖံသူဒုး ပှၢ်သဝီပှၤကညီသဝီနာ်က့တဘျီန့ၣ်နီၤ ပှၢ်ပိာ်သကိးတဲသကိးနၤ ပှၢ်ပကဘၣ်မၤစၢၤယါလဲၣ် ဖံသူတဂၤအံၤ ဒ်သိးတၢ်အိၣ်ဆူၣ်အိၣ်ချ့ဒ်သိးတၢ်တခါန့ၣ် ကဘၣ်လီၢ်ကဘၣ်စးက့ၤအဂီၢ်န့ၣ်နီၤ ပကဘၣ်မၤက့ၤကလဲၣ်နၤ. စးထီၣ်ဖဲန့ၣ်ဆၢကတီၢ်လၢပယီၤသ့ၣ်တဖၣ်နာ်က့နီၤ ဒီသဝီန့ၣ်တဘျီန့ၣ်ဒုး တုၤမ့ၢ်လၢသ့ၣ်ညါဝဲဒၣ်လၢဖံသူန့ၣ် မၤတပ့ၢ်မၤတပီလၢၤဘၣ်နီၤ တၢ်အိၣ်ဆူၣ်အိၣ်ချ့တဘၣ်လီၢ်ဘၣ်စးလၢၤဘၣ်ဘျီန့ၣ် ပယီၤသ့ၣ်တဖၣ်န့ၣ်ဒုးန့ၣ် ပှၢ်ဒီဒူၣ်ဒီထၢကတဲာ်ကတီၤထီၣ်သးလၢ ကဟဲမၤအၢမၤသီဝဲဒၣ်ပှၤကူပှၤကညီသဝီဖဲန့ၣ်လီၤ. ဖဲန့ၣ်ဘျီဒုး ပယီၤသ့ၣ်တဖၣ်န့ၣ် ဟဲထီၣ်ဒီဖှဲးတဲဝဲဒၣ် ဟဲထီၣ်န့ၣ်ဒီးဟီၣ်ခိၣ်ခုၣ်ဖး တဘျီန့ၣ်ဒုး ဟဲထီၣ်တပှၢ်တၢၢ်န့ၣ် ဖံသူဒုးဒွးလိာ်သးလီၤ တဘျီန့ၣ်ဒုး ကဘၣ်တၢၢ်လီၤနၤ ကဘၣ်စံးလီၤ ဒ်သိးကစၢ်တဂၤဒုးအိၣ်ဖဲဒုးတညီလၢၤဘၣ် ယဂီၢ်ဒုး တမ့ၢ်လၢယမၤပယီၤသ့ၣ်တဖၣ်န့ၣ်ကနၢၤလၢၤဘၣ် ဒီးကဘၣ်စံးလီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤဟဲက့ၤထီၣ်ဆိတဂၤန့ၣ် ပှၤကညီလီၤ. ထံၣ်ဝဲဒၣ်လၢပယီၤသ့ၣ်တဖၣ်ဟဲထီၣ်ဒီဒူၣ်ဆၢကတီၢ်ဘျီန့ၣ်နီၤ ပှၤကူဖိပှၤကညီဖိသ့ၣ်တဖၣ်နာ်က့ အဝဲသ့ၣ်တဖၣ်နီၤ ကတဲာ်ကတီၤထီၣ်သးဒ်သိးလၢ ကစံၣ်ပူၤဖျဲးအသးအဂီၢ်န့ၣ်လီၤ. ဖဲန့ၣ်သဝီဖဲန့ၣ်တဖျၢၣ်န့ၣ်နီၤ အဝဲသ့ၣ်တဖၣ်န့ၣ်ဒုး တနီၤန့ၣ် ပုၢ်ထီၣ်ဒံၣ် ပုၢ်ထီၣ်ဒံၣ်ပုၢ်ထီၣ်ဖိနီၤ ဒီးဝံထီၣ်ဒီးတၢ်အီၣ်တၢ်အီတၢ်ဘိၣ်တၢ်စၢၤအလီၢ်န့ၣ်က့လီၤနီၤ. တနီၤနီၤန့ၣ်ဒုး ပှၢ်စံၣ်တချုးဘၣ်ဒုး ဒွးလိာ်သးလၢ သံၣ်ဂ့ၤမူဂ့ၤဒီးကခိးဒုးပယီၤန့ၣ်လီၤ. မ့မ့ၢ်လၢဖံသူဒုန့ၣ် ဟ့ၣ်ကူၣ်ဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ်လၢ ပကဘၣ်စံၣ်လီၤနီၤ. ပမၤဒုး ပတမ့ၢ်လၢပခီၣ်ဆၢအဝဲသ့ၣ်တနၢၤလၢၤဘၣ်နီၤ ပကဘၣ်စံၣ်လီၤ. ဖဲန့ၣ်ဒီးတုၤမ့ၢ်လၢပှၤဟဲက့ၤတဲကျၢၤဒၣ်ကန့ၣ်ဝံၤဆၢကတီၢ်တယံာ်တမီၢ်ဒီး ပှၤစံၣ်ထီၣ်ပူၤတနီၤနီၤ အိၣ်ဒံးတနီၤန့ၣ်ဒုး ပယီၤဟဲချုးလီၤနီၤ. ပယီၤသဝီန့ၣ် ဒီဖှဲးန့ၣ် ဟဲနုာ်လီၤလၢပှၤကူပှၤကညီအဒူအသဝီတၢ်လီၢ်တၢ်ကျဲဘျီဒီး ဘၣ်တဲ ဖီၣ်ချုးပှၤကညီတနီၤမၤသံဝဲန့ၣ် ဘၣ်ဃးလၢပှၤကညီအကျီၢ်အပနၢ်ကသံၣ်ကဆီတရၢၢ်န့ၣ်ဒုးန့ၣ်နီၤ မ့ၢ်ဘၣ်တဲဖဲန့ၣ်ဘျီဒီး ပယီၤသ့ၣ်တဖၣ်န့ၣ် က့ၤမူၤက့ၤကၠီလၢ ပယီၤဒွဲၣ်အူထီၣ်ဒီးပှၤကညီဟံၣ်ပှၤကညီဃီလၢကၠီတဘျီန့ၣ် ဖံသူဒီးအဖိမုၣ်န့ၣ်နီၤ စံၣ်ပူၤဖျဲးအသးလီၤတဘျီန့ၣ် လဲၤစံၣ်လဲၤစံၣ်န့ၣ်နီၤ မ့ၢ်ဘၣ်တဲဟး စံၣ်မံလၢပှၢ်ခိၣ်ခိၣ်ပှၢ်ပူၤတၢ်လီၢ်တၢ်ကျဲန့ၣ် လွဲတဘိဘၣ် တဲဝဲဒၣ်. ဖံသူဒုးဒွးလိာ်သး ဟးတပ့ၢ်ဟးတပီၢ်လၢၤဘၣ်တဘျီန့ၣ် ဂံၢ်တအိၣ်ဘါတအိၣ်လၢၤဘၣ်နီၤ. ဖံသူန့ၣ်တဲဝဲဒၣ်ဒ်လဲၣ်န့ၣ် ကွၢ်လီၤဖိမုၣ်မဲာ်တဲ ဖိမုၣ်ဧၢနီၤ, ယမ့ၢ်တအိၣ်မူလၢၤဘၣ်ဆၢကတီၢ်ဒီး ယမ့ၢ်သံဒုန့ၣ်နီၤ, လၢနဂီၢ်ဒီး ကကဲမးတၢ်ကိၢ်တၢ်ဂီၤတၢ်ကီတၢ်ခဲလီၤနီၤ. နမိၢ်တအိၣ် နပၢ်တအိၣ် နပုၢ်တအိၣ် နဝဲၢ်တအိၣ်ဘၣ်နီၤ. အဃိန့ၣ်ဒုးလၢနဂီၢ်ဒီး ကကဲမးတၢ်ကီတၢ်ခဲန့ၣ်လီၤနီၤ. ဘၣ်တဲလီၤန့ၣ် ဖံသူန့ၣ် တုၤမ့ၢ်လၢတဲဘၣ်ဖိမုၣ်တၢ်ကန့ၣ်ဝံၤဘျီန့ၣ်နီၤ, အဝဲန့ၣ် ဟ့ၣ်လီၤဝဲဒၣ်ဘၣ်ဃးလၢအဖိမုၣ်လၢ ဖံသးပှၢ် ဖုသးပှၢ်ဟ့ၣ်အီၤဖဲသ့ၣ်တဖၣ်န့ၣ်နီၤ. ဖုသးပှၢ်လၢဟ့ၣ်ဝဲဒၣ်ဖံသူဖဲသ့ၣ်တဖၣ်န့ၣ်နီၤ, ဖံသူန့ၣ်ဟ့ၣ်လီၤဝဲဒၣ်ဆူအဖိမုၣ်န့ၣ် တဲဝဲဒၣ် ဖိမုၣ်ဧၢနီၤ, မိၢ်တဲနၤဒ်အံၤနီၤ, နဖိမိၢ်ဘၣ်ဖုးလၢအပိာ်ခွါန့ၣ် ဟ့ၣ်လီၤဆူနဖိခွါအအိၣ်န့ၣ်, ဟ့ၣ်လ့ထီၣ်ဝဲဒၣ်နဖိခွါလၢဖဲသ့ၣ်တဖၣ်လၢ ဖံဟ့ၣ်လီၤန့ၣ်, မ့မ့ၢ်လၢနဂီၢ်ဒုးန့ၣ်နီၤ, ခဲကၢဒီး မ့မ့ၢ်နၤဒုး နသူအီၤတသ့ခဲကၢဘၣ်ဒီး တဘၣ်မၤနၢ်စံၣ်နၢ်စိၤတဂ့ၤ, ပာ်ဃာ်န့ၣ်လၢနဖိမုၣ်အဂီၢ်န့ၣ်တက့ၢ်နီၤ. ဘၣ်တဲဖံသူန့ၣ် တုၤမ့ၢ်လၢဟ့ၣ်လီၤဝဲဒၣ်ဖိမုၣ်တၢ်ကန့ၣ်ဝံၤဘျီန့ၣ် ပှၢ်ဖံသူန့ၣ်ဒုးမၤတပ့ၢ်မၤတပီလၢၤဘၣ်နီၤ. ဟးဒီးနတဲမၤတပ့ၢ်လၢၤဘၣ်ဒၣ်, ဘှီးလီၤလၢခိၣ်သူ အ့ၣ်ဆါလီၤလၢခိၣ်သူဒၣ် အီၣ်တၢ်နာ်က့နီၤ, ဘၣ်တဲအီၣ်တၢ်နာ်က့မၤတပ့ၢ်မၤတပီလၢၤဘၣ်ဖဲန့ၣ်ဆၢကတီၢ်န့ၣ် ဖံသူန့ၣ်နီၤ, သံဝဲဒၣ်န့ၣ်လီၤ. တုၤမ့ၢ်လၢဖံသူသံဘျီန့ၣ်ဒီး ပှၢ်အိၣ်တ့ၢ်က့ၤဝဲဒၣ်ဖိမုၣ်ဖိတဂၤလီၤ. အဖိမုၣ်ဖိတဂၤဒုးပှၢ်နၤနီၤ, တဘျီန့ၣ်ဒုးအိၣ်က့ၤလၢပှၤသီပှၤကျါန့ၣ်, ပှၤမ့ၢ်တဲအီၤဒ်လဲၣ်ဒ်လဲၣ် ပှၤမ့ၢ်မၢအီၤဒ်သိးဖံးတၢ်မၤတၢ်မ့ၢ်ဂ့ၤ, ကဘၣ်ဟးတူၢ်ငါအသးမ့ၢ်ဂ့ၤ, ကဘၣ်ဒ်သိးပှၤမ့ၢ်မၢအီၤတမံၤဂ့ၤတမံၤဂ့ၤဒီး အဝဲဟးမၤဝဲဒၣ်န့ၣ်, ဒ်သိးန့ၢ်ဘၣ်ကီၢ်ကျိၣ်ဖိစ့ဖိတဆံးတက့ၢ် ပှၤမ့ၢ်ဟးမၤစၢၤတၢ်န့ၣ်နီၤ. မ့ၢ်ဘၣ်တဲအိၣ်တနံၤတသီတနံၣ်တလါနီၤ, ယံာ်ထီၣ်ယံာ်ထီၣ်ဘျီန့ၣ် ပှၢ်တဲဝဲဒၣ် ဖံသူအဖိမုၣ်တဂၤနာ်က့နီၤ, တဘျီန့ၣ်ဒုး ပှၢ်တၢ်မုၣ်ကနီၤလံဒီး လိၣ်ဘၣ်ကီ ဒ်သိးဖိဝၤအံၤလီၤ, ဒ်သိးပှၤကဟုကယာ်အဂီၢ်န့ၣ်, လီၢ်ခံဘျီန့ၣ် ဟံးဝဲဒၣ်ဝၤအံၤလီၤနီၤ. ဟံးဝဲဒၣ်ဝၤလီၢ်ခံဘျီန့ၣ် တဲဝဲဒၣ်အဖိတဂၤနီၤ, အဖိခွါအိၣ်တဂၤနီၤ. တုၤမ့ၢ်လၢအဖိခွါတဂၤန့ၣ်အိၣ်ဘျီန့ၣ်နီၤ, ပှၢ်တဲဝဲဒၣ် ဘၣ်ဃးလၢဖုသးပှၢ်ဒီးဖံသးပှၢ်လၢဟးကွၢ်အိၣ်ဖျဲၣ်ပှၤကညီဖိန့ၣ်နီၤ, ဖုသးပှၢ်ဒီးဖံသးပှၢ်ခံဂၤန့ၣ်နီၤ, ပှၢ်အဝဲကွၢ်အိၣ်ဖျဲၣ်ပှၤကညီဖိန့ၣ်နီၤ, တဲဝဲဒၣ်တၢ်တဂၤအံၤဒုး ပှၢ်ကွၢ်လီၤဆီညီဆ့နီၤ, တၢ်ပိာ်ခွါဖိတဂၤ အိၣ်ဖျဲၣ်လီၤထံၣ်န့ၣ် တဲဝဲဒၣ်ပှၢ်အဒ့မ့ၢ်ဂ့ၤ, မတၤဒုမ့ၢ်ဂ့ၤ, စုဒ့ခီၣ်ဒ့အဒ့မ့ၢ်ဂ့ၤ, ဘျးမကံဘျးမ့ၢ်ကိးညါအီၤဒီတဂၤန့ၣ်, ပှၢ်တဲဝဲဒၣ်ဘၣ်မနုၤလဲၣ် တၢ်ဖိသၣ်န့ၣ်နီၤ, ကဘၣ်ဘျးမကံဘျးမ့ၢ်ကိးညါတဘၢဘၢအံၤ, ဖံသးပှၢ်လၢတဲဝဲဒၣ် ကွၢ်အိၣ်ဖျဲၣ်ပှၤဖိသၣ်တဂၤန့ၣ် လၢဖံဖိစွဲန့ၣ်နီၤ, တဲဝဲဒၣ်ကွၢ်ဝၤဝၤမ့ၢ်တဲဝဲ ပှၢ်တၢ်ဖိသၣ်တဂၤဒုး လီၤဆီနီၤ, အိၣ်ဖျဲၣ်လီၤလီၤဆီတၢ်ဖိသၣ်တဂၤ, ဆိကမိၣ်သးဒုး ပှၤအံၤဒုးကသူၣ်ဂဲၤဖးခူဘၣ်စၢၤလၢအမိၢ်ဒၢလီၢ်ပူၤန့ၣ်, ကသူၣ်ဂဲၤဖးခူဘၣ်စၢၤဖးဆါလံ, မ့ၢ်နကမဒိၣ်ထီၣ်ဒုး ပှၤအံၤဒုး ကသူၣ်ဂဲၤကဲဃဲနၤ, ပကကွၢ်ဝဲ ပတဘၣ်သီၣ်တဂ့ၤ. ဖဲန့ၣ်ဘျီန့ၣ်နီၤ, ဘၣ်ဃးလၢတၢ်ဖိသၣ်တဂၤအမိၢ်အပၢ်န့ၣ်ဒုး ကွၢ်လီၤဝဲဒၣ်ဖုဖိစွဲဒီးဖံဖိစွဲ, ဖုသးပှၢ်ဒီးဖံသးပှၢ်လၢ ကွၢ်အိၣ်ဖျဲၣ်ပှၤညီ ပှၤဖိသၣ်ခံဂၤန့ၣ်နီၤ, တဲဝဲဒၣ်ဖံဖုဧၢနီၤ, ယုၢ်န့ၢ်ကွၢ်ပှၤပဖိအမံၤဒ်နၤ. ဖဲန့ၣ်ဘျီန့ၣ်ဒီး ဖုသးပှၢ်န့ၣ်တဲဝဲဒၣ်, ယုၢ်န့ၢ်ဘၣ်ဃးလၢနဖိအမံၤဒုး နကနၣ်မုာ်ဧါ, ယကယုၢ်န့ၢ်နၤ. ပှၢ်ဖဲလီၤန့ၣ် တၢ်ဖိသၣ် တၢ်ပိာ်ခွါဖိတဂၤန့ၣ် အမိၢ်အပၢ်န့ၣ်နီၤ, အလၢတဲဝဲဒၣ် ယုၢ်အီၤတဘၣ်နီတမံၤဘၣ်, နမ့ၢ်ယုၢ်န့ၢ်နီၤ ပကပာ်အီၤဒ်အံၤန့ၣ်လီၤဒီး ပကကိးဝဲဒၣ်မံၤယါန့ၣ်လီၤ. ဖုသးပှၢ်န့ၣ်တဲဝဲဒၣ် နဖိခွါန့ၣ်နီၤ, ယကယုၢ်န့ၢ်အမံၤလၢဖးထးလူန့ၣ်, ဖးထးလူန့ၣ်, ဖးထးလူဒုး ကဲလီၤတလိၣ်ဘၣ်, ဂ့ၤလီၤ ကနၣ်မုာ်လီၤ တဲဝဲ. ဖဲန့ၣ်ဘျီဒီး ဘၣ်တဲပှၤကိးဝဲဖးထးလူ ဖးထးလူန့ၣ်, တုၤမ့ၢ်လၢဖးထးလူန့ၣ်နီၤ အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ, ဒိၣ်ထီၣ်ကယီကယီဒ်သိး 5 နံၣ် 6 နံၣ် 7 နံၣ် 8 နံၣ်န့ၣ် ဟးဂဲၤလၢတံၤဖိသကိးဖိကျါဒုး တလိၣ်နတဲလၢၤဘၣ် တဲဝဲ. လၢဖုလီၤန့ၣ် ပှၤဖိသၣ်ဟီၣ်လီၤ. လၢလဲၤဝၢ်လီၤဂဲၤန့ၣ် အတံၤဖိသကိးဖိသ့ၣ်တဖၣ်န့ၣ် ဟီၣ်လီၤနၤ. ဝ့ၢ် တဘျီန့ၣ်ဒုးန့ၣ် တဲဝဲဒၣ်ဘၣ်ဃးလၢဖးထးလူအမိၢ်အပၢ်ဒုးန့ၣ် ပှၤတူၢ်တန့ၢ်ပှၤခီၣ်တကဲလၢညီဘၣ်နၤ. မ့ၢ်ဟိးထီၣ်ဟိးထီၣ်ဖးထးလူတဂၤန့ၣ် မ့ၢ်ဝၢ်လီၤလၢအသကိးဖိကျါန့ၣ် ပှၤဖိသၣ်ဟီၣ် မ့ၢ်ဝၢ်လီၤလၢတံၤဖိသကိးဖိကျါန့ၣ်နီၤ ပှၤဖိသၣ်န့ၣ်နီၤ အတံၤဖိသကိးဖိသ့ၣ်တဖၣ်န့ၣ် ခိၣ်ညီၣ်ခၣ် ခိၣ်ညီၣ်ခၣ်ညီၣ်တဲဝဲ. ဘၣ်မနုၤဃိလဲၣ် ဖးထးလူတဂၤန့ၣ် ပ့ၢ်မးတဲဝဲ. မ့ၢ်တိၢ်ကီၢ်ဒီးတံၤဖိသကိးဖိမ့ၢ်ဟးဂဲၤန့ၣ်နီၤ မ့ၢ်ထံၣ်ပှၤကၠီမ့ၤကိၢ်ဘီဧါ ပှၤကၠီမ့ၤကိၢ်လိၣ်ဧါန့ၣ် ဃ့အီၣ်မ့ၢ်တန့ၢ်ဘၣ်ထိပှၤညီလီၤ. တကးဒံးဘၣ်န့ၣ် ဂဲၤလိာ်ကွဲဒီးတံၤဖိသကိးဖိန့ၣ် တံၤဖိသကိးဖိမ့ၢ်လီၢ်ကီတၢ်မံၤဂ့ၤတမံၤဂ့ၤ အဝဲန့ၣ်လဲၤဃ့မ့ၢ်တန့ၢ်အီၤန့ၣ် မၤဒၢၣ်မၤလီၤပှၤဖိဒံဖိသၣ်ပှၤတံၤအတံၤသကိးလီၤ. ဖဲဘျီန့ၣ် ပှၤဒူပှၤသဝီတဖျၢၣ်န့ၣ် ဒုးကတၢၢ် တဲဝဲဒၣ်နၤ, စးထီၣ်ဖဲန့ၣ်ဘျီဒီး ဖါထးလူအမိၢ်အပၢ်နာ်က့ ဒုးကွၢ်လိာ်သးဒီးမိၢ်ဝၤခံဂၤန့ၣ် ပှၤပိာ်သကိးတဲသကိးတၢ်နီၤ. ပှၤဖိခွါတဂၤဒုး အိၣ်ဒီးပှၤဒုး အိၣ်ဝဲဒၣ်ဖဲဒူပူၤသဝီပူၤဒုး တညီလၢၤဘၣ်လဲၣ်. မ့မ့ၢ်လၢဖါထးလူအပၢ်န့ၣ်နီၤ, တဲဝဲဒၣ်နၤ အါမး တလိၣ်ဘၣ် ပှၤဖိဒံဖိသၣ်ဒုး ပမၤဘၣ်ဝဲလဲၣ်နီၤ, တၢ်ပတဲလီၤဒီး ပဖိဒုးတၢ်ပတဲအီၤက့ၤနၤ, ပတဲအီၤဒီးတန့ၢ်ဘၣ်အဃိန့ၣ်ဒီး ပမၤကဘၣ်ဝဲလဲၣ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ဖါထးလူအမိၢ်တဂၤန့ၣ်ဒုး ပှၤအဝဲဒၣ်န့ၣ်နီၤ မ့ၢ်ဘၣ်တဲန့ၣ် တၢ်ဘှံးမုၢ်ဘှံးဘှး တၢ်အ့ၣ်လိာ်ဆိးက့ တၢ်ပိာ်အါတဲအါ တၢ်တဲဆူးတဲဆါန့ၣ်နီၤ, ကနၣ်ဝဲတမုာ်ဘၣ်နီၤ. ဘၣ်တနံၤဒုးတဲဒီးအဝၤလံ, ဝၤဧၢ, အိၣ်ဝဲဒၣ်ဖဲ ပအိၣ်ဖဲဒူပူၤသဝီပူၤဖဲဒုးတမုာ်လၢၤဘၣ်, ခီဖျိလၢနဖိခွါဖါထးလူတဂၤအံၤန့ၣ်နီၤ, အါဝဲဒၣ်မ့ၢ်ဝဲလီၤဂဲၤလၢပှၤသဝီကျါဒီး ပှၤပိာ်အါတဲအါ ပှၤဟဲဆိၣ်ပှၤဟဲထုက့ၤဒီးပှၤန့ၣ်နီၤ, အဃိန့ၣ် တၢ်ဘၣ်ယၤတမုာ်ဘၣ် ယဲဒၣ်အံၤ. မ့ၢ်တဲဖဲန့ၣ်ဘျီန့ၣ် ဖါထးလူအပၢ်န့ၣ်ဒုး ဃ့ဝံသးစူၤဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်နီၤ, အမိၢ်အပၢ်အံၤနၤ တဲဝဲဒၣ်ဒုးသးမၤတဘၣ်အံၤဘၣ်နၤ, သးဖိခွါတဂၤဒုး သးထံၣ်အီၤက့ၤလၢကျီလၢကျါ သးတဲအီၤက့ၤ ဒီးတၢ်ဒ်အမ့ၢ်ဖိသၣ်အသိးန့ၣ်ဒုး မၤတဘၣ်အံၤဘၣ်နီၤ. မ့ၢ်တဲဖဲန့ၣ်ဘျီ သဝီသးပှၢ် ပှၤကညီသဝီသးပှၢ်အိၣ်တဂၤန့ၣ်ဒုး အဝဲနာ်က့ဒုးတဘျီန့ၣ်နီၤ, တုၤမ့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်လၢပှၢ်ဖါထးလူမိၢ် ဖါထးလူပၢ် ဖါထးလူတဂၤအံၤ အဂ့ၢ်အကျိၤအါတလၢလၢ ဖါထးလူတဂၤအံၤ ကန့ၣ်ကန့ၣ်အဃိန့ၣ်နီၤ, သဝီသးပှၢ်နာ်က့တဘျီန့ၣ်ဒုး ပှၢ်ကနၣ်တကဲကနၣ်တကီလၢၤဘၣ်နီၤ. တဘျီန့ၣ်န့ၣ် သဝီသးပှၢ်န့ၣ် ဟဲဝဲဒၣ်ဆူဖါထးလူမိၢ် ဖါထးလူပၢ်အိၣ်ဘျီန့ၣ် တဲဝဲဒၣ်နီၤ, ပှၢ် ဝံသးစူၤလီၤ, နဲဒၣ်ဒုးနဟံၣ်ဖိဃီဖိန့ၣ်ဒုး နအိၣ်ဝဲဒၣ်ဖဲပဒူပူၤသဝီပူၤဖဲဒုး ပတအဲၣ်လၢၤဘၣ်နီၤ. အဃိန့ၣ်ဒုး ပအဲၣ်ဒိးလၢနကၢထီၣ်ခံဒီး နကလဲၤအိၣ်လၢတၢ်လီၢ်တၢ်ကျဲလၢအဂုၤအဂၤန့ၣ်လီၤ. ဖါထးလူမိၢ်န့ၣ်ဒုး တဘျီန့ၣ်ဒုး ပှံၢ်ထီၣ်ဝဲဒၣ်အဝၤန့ၣ်, ဖါထးလူပၢ်ဧၢ, အဲၣ်ဒိးဝဲဒၣ်လၢ ယအဲၣ်ဒိးလၢနကဟးပၠီအိၣ်ဖးယံာ်လံ ဘၣ်မနုၤဃိလဲၣ် ယတအဲၣ်ဒိးလၢ သဝီသူၣ်က့သးပှၢ်သ့ၣ်တဖၣ်န့ၣ် ကဘၣ်ဟဲတဲယၤဒ်အံၤဒီး ကဘၣ်ဟဲတဲပှၤဒ်အံၤဘၣ်. အဃိန့ၣ်ဒုး ပကဘၣ်ဟးထီၣ်ဝံၤဒီး ပကဘၣ်လဲၤလီၤ တဘျီန့ၣ်. တဘျီန့ၣ်မး ဖါထးလူမိၢ် ဖါထးလူပၢ်န့ၣ် ဖျီလၢပှၢ်ပူၤန့ၣ်, လဲၤအိၣ်လဲၤဆီးလၢပှၢ်ပူၤနီၤ. လဲၤအိၣ်လဲၤဆီးလၢပှၢ်ပူၤဘျီဒီး မ့ၢ်ဘၣ်တဲန့ၣ်ဒုး ပှၢ်လဲၤအိၣ်ဖဲန့ၣ်အိၣ် 7 နံၣ် 8 နံၣ်ညါနီၤ တဲဝဲ. ဖဲးအီၣ်ဃုာ်ဖဲးအီၣ်သံၣ် မၤအီၣ်မုၢ်မၤအီၣ်ဝဲၤန့ၣ် တဲဝဲဒၣ် အိၣ်ဖဲန့ၣ် 7 နံၣ် 8 နံၣ်လီၤ. ဖါထးလူတဘျီန့ၣ်ဒုး ပှၢ်နၤ အိၣ် 12 နံၣ် 13 နံၣ် 15 နံၣ်လၢန့ၣ်လံ တဲဝဲဒၣ်တဘျီန့ၣ် ဖိသၣ်ခွါဖိထီၣ်လံနၤ. တုၤမ့ၢ်လၢဖါထးလူန့ၣ်နီၤ ဖိသၣ်ခွါဖိထီၣ်ဘျီန့ၣ်နီၤ ပှၢ်မ့ၢ်ပှၤတဂၤလၢအဖျဲးတဂၤလီၤ တဲဝဲဒၣ်. ဖဲးအီၣ်ဃုာ်ဖဲးအီၣ်သံၣ်နီၤ, မ့ၢ်ဘၣ်တဲဒုး ပှၢ်ပှၤန့ၣ်ဖျဲးဒိၣ်မး, ဟးဃုခးအီၣ်တၢ်နာ်က့န့ၣ်ဖျဲးမးနီၤ. တဘျီန့ၣ်န့ၣ် ဖါထးလူန့ၣ်နီၤ အမိၢ်န့ၣ် နီၣ်ထီၣ်ဘၣ်ဝဲနၤ, အါ ဘၣ်ဃးလၢဖံသူန့ၣ် တဲဝဲဒၣ်နီၤ, တၢ်လံၤခွါမ့မ့ၢ်ဘၣ်ဃုာ်လၢ မ့မ့ၢ်ဘၣ်ဖုးလၢအပိာ်ခွါန့ၣ် ဟ့ၣ်လီၤဖဲတခါအံၤနီၤ. ဖဲန့ၣ်စးထီၣ်ဖဲန့ၣ်ဘျီန့ၣ်နီၤ ဘၣ်တဲဖါထးလူမိၢ်န့ၣ်ဒုး ဘၣ်တနံၤန့ၣ် အဖိခွါဖါထးလူန့ၣ်နီၤ လဲၤဃုခးအီၣ်ဆၣ်ဖိကီၢ်ဖိ လဲၤခးအီၣ်န့ၢ်ကီးတၤဟိဖိတဒုနီၤ. ခးန့ၢ်တၤဟိဖိတဒုလီၤဒီး ဟဲက့ၤလီၤန့ၣ် အီၣ်မ့ၤအီထံဝံၤ အိၣ်ဘှံးအိၣ်သါဆၢကတီၢ်န့ၣ်နီၤ. ဖါထးလူမိၢ်န့ၣ်ဒုး တဘျီန့ၣ် ကွၢ်လီၤဝဲဒၣ်ဖိခွါဖါထးလူမဲာ် တဲဝဲဒၣ် ဖိခွါဧၢနီၤ, ဟဲဃီၤဆူမိၢ်အိၣ်နီၤ, ဟဲဃီၤဆူမိၢ်အိၣ်တစဲးဖိနီၤ. ဖဲလီၤန့ၣ် ဖါထးလူန့ၣ် ဟဲဃီၤဝဲဒၣ်လၢအမိၢ်န့ၣ် တဲဒၣ်မိၢ်ဧၢ ဒီးနကိးအဲၣ်ဘၣ်မနုၤလီၤဟီနီၤ. အါ ဟဲဃီၤ မိၢ်တဲ, ဟဲဃီၤလၢမိၢ်ကတဲနၤတၢ်တမံၤနီၤ. ဖဲလီၤန့ၣ် ဖါထးလူမိၢ်န့ၣ် ဟံးထီၣ်ဝဲဒၣ်ဖဲတခါ ဃီၤလၢဖံသူအဖဲတခါန့ၣ်နီၤ. ဘျီကွၢ်လီၤဝဲဒၣ်ဖိခွါမဲာ် တဲဝဲဒၣ် ဖိခွါဧၢနီၤ အံၤ မ့ၢ်ဒၣ်နဖံအတၢ်ဟ့ၣ်န့ၣ် အတၢ်ဟ့ၣ်န့ၣ်ဆူနအိၣ်န့ၣ်လီၤနီၤ. အံၤဖဲတခါအံၤ လ့ၤထီၣ်ဆူနကိာ်ဘိလိၤန့ၣ်, ဒီးတဘၣ်ဘ့ၣ်လီၤဝံၤနီတဘျီတဂ့ၤ, လ့ၤထီၣ်န့ၣ်, လ့ၤနမ့ၢ်လုၢ်ထံလုၢ်နိအမံသ့ၣ်ဧါ လ့ၤခဲလၢာ်, နမၤဟးနာ်က့သ့ၣ်န့ၣ် လ့ၤခဲလၢာ်နီၤ. ဘၣ်သ့ၣ်သ့ၣ်န့ၣ် ကကဲဝဲဒၣ်တၢ်ဂ့ၤတၢ်ဝါတမံၤမံၤလီၤ. မ့မ့ၢ်လၢနဖံလၢညါန့ၣ်ဒုး မံၤဒိၣ်မးနီၤ, နဖံန့ၣ်ဒုးပ့ၣ်မးလီၤ. အဃိန့ၣ်န့ၣ် လ့ၤထီၣ်ဖိခွါနီၤ. စးထီၣ်ဖါထးလူန့ၣ် တဘျီန့ၣ် တုၤမ့ၢ်လၢအမိၢ်ဟ့ၣ်လီၤက့ၤဝဲဒၣ်ဖံဖံသူဖဲတခါန့ၣ်ဘျီန့ၣ် အဝဲန့ၣ်လ့ၤထီၣ်လီၤနီၤ. လ့ၤထီၣ်တဘျီန့ၣ်မး ပှၢ်ဟးကွၢ်ညီဝဲနၤလၢပှၢ်ပူၤန့ၣ်, တံၤဖိသကိးဖိအသမူသကိးန့ၣ်နီၤ တအိၣ်ဘၣ်ဖဲန့ၣ်ဆၢကတီၢ်န့ၣ် တဲဝဲဒၣ်, ဘၣ်မနုၤဃိလဲၣ်န့ၣ်နီၤ အမိၢ်အပၢ်န့ၣ် ဟးအိၣ်ကၠီလၢပှၢ်ဆးကျးဒးပှၢ်ဖးယီၤပူၤ, အမိၢ်န့ၣ်နီၤ အမိၢ်အပၢ်န့ၣ် ဟးအိၣ်ကၠီဝဲဒၣ်လၢပှၢ်ပူၤန့ၣ်လီၤနီၤ. ဖါထးလူတဘျီန့ၣ် ဖိသၣ်ခွါထီၣ်လံနီၤ တဘျီန့ၣ်ဒုး တုၤမ့ၢ်လၢအဖိသၣ်ခွါထီၣ်ဘျီန့ၣ်နီၤ အဝဲဒၣ်န့ၣ်ဒုး ဘၣ်တဲဒၣ် နကဲထီၣ်ပှၤကညီတဂၤန့ၣ် နအဲၣ်ဒိးအိၣ်ဘၣ်ဒီးနတံၤနသကိးအံၤမး တဘျီန့ၣ် ဖါထးလူန့ၣ်တဲဘၣ်မိၢ်ပၢ်န့ၣ် မိၢ်ပၢ်ဧၢ, ယဖိသၣ်ခွါထီၣ်လံ. အဃိန့ၣ်ဒီး ယကဟးဃုဖံးဃုမၤနီၤ. သုမိၢ်လၢပှၢ်ပူၤန့ၣ် အိၣ်ဖဲန့ၣ်, ယဲဒၣ်ဒုး ယအိၣ်ဒီးသုတကဲလၢၤဘၣ်. ဘၣ်မနုၤဃိလဲၣ်, ယအဲၣ်ဒိးဟးလိာ်ကွဲဒီး အဲၣ်ဒိးထံၣ်ဘၣ်တံၤဖိသကိးဖိမ့ၢ်ဂ့ၤ, အဲၣ်ဒိးဟးလိာ်ကွဲ, အဲၣ်ဒိးဟးဃုဖံးဃုမၤက့ၤနီၤ. တဘျီန့ၣ်မး ဖါထးလူအမိၢ်ပၢ်တဲအီၤ ဖိခွါဧၢ, နမ့ၢ်အဲၣ်ဒိးဟးဃုဖံးဃုမၤန့ၣ် ဟးဟီ, တဘၣ်နီတမံၤဘၣ်နီၤ. အံၤ နဖံအနးဖးထီတဘ့ၣ်လၢအအိၣ်မူဒံးခါ, နဖံအနးတဘ့ၣ်န့ၣ်နီၤ, ဟံးကၠီထီၣ်က့ၤဖဲန့ၣ်န့ၣ်, နမ့ၢ်အဲၣ်ဒိးလဲၤဖံးလဲၤမၤန့ၣ် ကၠီဒီးနဖံနးတဘ့ၣ်န့ၣ် လဲၤနီၤ. ဒ်သိးနဟးလၢကျဲနကဒီသဒၢလီၤနသးအဂီၢ်န့ၣ် လဲၤဟီ. တဘျီန့ၣ် ဖါထးလူန့ၣ်နီၤ, တဘျီဒုးဝံထီၣ်ထၢၣ်ဝံထီၣ်မီၢ်နီၤ. အမိၢ်ဟ့ၣ်ဝံလီၤဒီး ထၢၣ်ကပၤထၢၣ်ဝါဖးပှၢ်တဖျၢၣ်ဒီး အပူၤန့ၣ် အိၣ်ဝဲဒၣ်တၢ်ကူတၢ်ကၤတၢ်အီၣ်တၢ်အီ မ့ၤဘိၣ်ကုဘိၣ်ဖိမနုၤဖိနီၤ. တဘျီန့ၣ် ဖါထးလူဖျီနီၤ, လဲၤဃုဖံးဃုမၤလီၤ လဲၤလီၤနီၤ. ဒီးဖါထးလူန့ၣ်ဒုး တုၤမ့ၢ်လၢအဝဲဟးလီၤဝဲလၢဟံၣ်ပူၤဒီး လဲၤဃုဖံးဃုမၤဘျီန့ၣ်နီၤ, မ့ၢ်ဘၣ်တဲန့ၣ် အဝဲန့ၣ် လဲၤဝဲဒၣ်လၢတၢ်လီၢ်တၢ်ကျဲဖးယံၤညါနီၤ, ဟးဝဲဒၣ်တဘိးဘၣ်နီၤ. လဲၤဝဲတဘိးဘၣ် တဲဝဲဒၣ် လဲၤတုၤဝဲဒၣ်လၢတၢ်လီၢ်တၢ်ကျဲလၢ ပှၤသဝီဖးဒိၣ်လၢဒ်သိးလ့ၣ်ဒီဒူၣ်နီၤ. ဖဲန့ၣ် တၢ်လီၢ်တၢ်ကျဲလၢလၢခီဒီးပပၢ်န့ၣ်ဒုး အါတက့ၢ်လၢ ပှၤဟးလၢလ့ၣ်သ့ၣ်တဖၣ်နီၤ, တဲဝဲဖဲန့ၣ်န့ၣ် ဒီးဘၣ်တဲဖါထးလူန့ၣ်ဒုး တုၤမ့ၢ်လၢထံၣ်ထီၣ်လ့ၣ်ထံၣ်ထီၣ်ကျီၢ်ထံၣ်ထီၣ်ပနၢ်ဘျီန့ၣ် ပှၢ်ဝဲန့ၣ် သူၣ်ခုသးခုစဲးဝဲဒၣ်နၤ, စဲးဝဲဒၣ်. တဘျီန့ၣ် အဝဲဒၣ်န့ၣ်ဒုးန့ၣ် ဒိးဟးဒိးပိာ်ပှၤခံန့ၣ် ပှၤဒိးထီၣ်လ့ၣ်န့ၣ် ပိာ်ပှၤခံနီၤ လဲၤလီၤ. လဲၤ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  ပှၤမ့ၢ်တီထီၣ်ဘု ပှၤမ့ၢ်တီထီၣ်ဟု ပှၤမ့ၢ်တီတၢ်ဘူၣ်တၢ်စၢၤဝံၤန့ၣ်နီၤ, အဝဲန့ၣ်တီထီၣ်န့ၢ်ပှၤညီမူနီၢ်လီၤ ပိာ်ထီၣ်ပှၤခံလီၤ. ဟးဒိးလ့ၣ်တနံၤခံနံၤသၢနံၤထံၣ်ဃီန့ၣ် ပှၤ လၢအဂီၢ်န့ၣ် ဒိးလ့ၣ်ဘျဲထီၣ်ယံၤနၤ. ဒီးဖဲန့ၣ်န့ၣ်နီၤ, လၢဖါထးလူဟးဒိးလ့ၣ်ကစၢ်တဂၤန့ၣ် တၢ်ပိာ်ခွါဖိတဂၤယံၤနီၤ. အဝဲဒၣ်န့ၣ် အရဲၣ်န့ၣ် ဘၣ်လီၤဝဲဒၣ်သးဒီးဖါထးလူန့ၣ်, တၢ်ပိာ်ခွါတဂၤန့ၣ်နီၤ, မ့ၢ်တဲလၢလ့ၣ်ကစၢ်တဂၤန့ၣ် ပှၤကိးဝဲဒၣ်မံၤလၢဖါတယီ ဖါတယီတဂၤန့ၣ်နီၤ, အဝဲတုၤမ့ၢ်လၢထံၣ်ထီၣ်ဖါထးလူဟးဒိးပိာ်အလ့ၣ်ခံသၢနံၤတထံၣ်ဃီန့ၣ်, ဖါတယီန့ၣ်စဲးဝဲဒၣ်ဖါထးလူလီၤ တဲဝဲဒၣ်, ဃ့ကဲဝဲဒၣ်တံၤသကိးန့ၣ်. ဖဲလီၤဖါထးလူတဲဝဲဒၣ်ဒီး, ကဲဒီသကိးပဲဝဲသုနီၤ. အဃိန့ၣ်ဒုးန့ၣ် နမ့ၢ်ကဲယသကိးဒီး ပှၤပဲလီၤ. အဃိန့ၣ်ဒုးဒီး မ့ၢ်ဘၣ်တဲယဲနၤအံၤ တံၤဖိသကိးဖိတအိၣ်ယံၤဘၣ်နီၤ. စးထီၣ်ဖဲလီၤဖါထးလူဒီးဖါတယီခံဂၤန့ၣ် တွဲလီၤနၤ, ပီလိာ်သးခံလဲၤ, မ့ၢ်ဘၣ်တဲအီၣ်မ့ၤဒ်သိးလဲၤဒ်သိးအီၣ်ဒ်သိး ဟးပီလိာ်သးခံဒ်သိးန့ၣ်, မ့ၢ်ဘၣ်တဲဖဲန့ၣ်န့ၣ် ဘၣ်တနံၤနၤ, ဖါတယီန့ၣ် သံကွၢ်ဝဲဒၣ်ဖါထးလူန့ၣ် တဲဝဲဒၣ်ခွါဧၢနီၤ, မ့ၢ်နအိၣ်နဆိးဂီၤ နအိၣ်နဆိးဂီၤတၢ်လီၢ်တၢ်ကျဲဖဲလဲၣ်တကပၤလဲၣ်နၤအံၤ. ဖါထးလူန့ၣ် အဝဲတဲဝဲဒၣ်နၤ, လၢညါကၢန့ၣ် ယနၢ်ဟူဘၣ် ယဖံန့ၣ်မး, ယဖံန့ၣ် အမံၤဝဲဒၣ်လၢဖံသူ, ဖံသူန့ၣ်မး, တၢ်လၢဖံသူန့ၣ်မ့ၢ်ဒၣ်ယဖံလီၤနီၤ. ဒီးဖဲန့ၣ်ဘျီ ပှၢ်ဖါတယီတဂၤဒီး ဖးဝဲသးကၠီနၤ, အလၢဖံသူတဂၤဃီလၢညါကၢလၢ အမံၤဒိၣ်ဒိၣ်ဖံသူတဂၤန့ၣ် ဒုးမ့ၢ်ဝဲလဲၣ်နၤ. လီၤဖါထးလူတဲဝဲကမံၤအသၢ ယဖံလၢညါန့ၣ် ပ့ၢ်မးဘၣ်န့ၣ်, တလီၤဆီအပိာ်ခွါယံၤဘၣ် ပ့ၢ်လီၤဘၣ်န့ၣ်မးလီၤ. တဘျီဒီးဖါတယီန့ၣ် က့ၤဝဲဒၣ်ဆူအဟံၣ်န့ၣ်, က့ၤကိးဝဲဒၣ်ဒီးဖါထးလူဒီးန့ၣ်, က့ၤဝဲဒၣ်ဆူအဟံၣ်လီၤ. ဖါတယီန့ၣ်တဲဘၣ်မိၢ်အပၢ်န့ၣ် မိၢ်ပၢ်ဧၢနီၤ, ယသကိးတဂၤအံၤန့ၣ် မ့ၢ်ဝဲဒၣ်အဖံန့ၣ် လၢညါမ့ၢ်ဝဲဒၣ် ဖံသူအလံၤခွါမၢပှၤအံၤ. အဃိန့ၣ်ဒီး မ့ၢ်ဘၣ်တဲမ့ၢ်လီၤန့ၣ် ဖါတယီအမိၢ်အပၢ်နာ်က့ဖုးဘၣ်သးကၠီနၤနီၤ, တဲဝဲဒၣ်ဒီး အလၤလၤလၤ, မ့မ့ၢ်ညီဖံသူအလံၤခွါဒုးဒၣ် အလၤလၤ ထံဆးဝဲသုပှၤအံၤ, တၢ်ဖံလၢညါကၢဒုးဒၣ် ပှၢ်မံၤတဖျၢၣ်အံၤဒီး ဖံသူ, ဖံသူဒၣ်ပယီၤပျံၤတဲဒီး နာ်က့ဒုးဘၣ်နာ်ညီဝဲဒၣ်ဖဲလၢ ပယီၤအူအီၤလိၣ်အီၤတဘျီန့ၣ်နီၤ အဝဲဒၣ်န့ၣ်ဒုး ဘၣ်ဒိဆါညီဖဲန့ၣ်ဒီး တုၤမ့ၢ်လၢဟိဝဲတကဲဂဲၤတကဲလၢၤဘၣ်ဒီး ပှၤဘၣ်စံၣ်ဒီးပှၤဒီးမတၤန့ၣ် ပဘၣ်စံၣ်ညီက့နီၤ တဘျီန့ၣ်. စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖါထးလူန့ၣ် နၢ်ဟူဘၣ်ဖံဂ့ၢ်ကျိၤကယီကယီ ပှၤတဲစၢၤဘၣ်ဃးလၢဖါထးလူန့ၣ်နီၤ, နဖံန့ၣ် နဖံန့ၣ်ပ့ၢ်လီၤ, နဖံန့ၣ်ကၢ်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 န့ၣ်နီၤ. တုၤမ့ၢ်လၢဖါထးလူန့ၣ်နီၤ, ဖါတယီအမိၢ်ပၢ်တဲစၢၤဝဲဒၣ်ဘၣ်ဃးလၢအဖံအဂ့ၢ်အကျိၤလီၤ ဝ့ၢ်အဝဲကနၣ်ဝဲ, ယဖံရၤ ကၢ်ဒိးန့ၢ်ယၤဒံးမး, မ့မ့ၢ်ယၤမး ယတဟိးတဂဲၤတကျၢၤနီတမံၤလဲၣ်နၤ. တဘျီဖါထးလူတဘျီန့ၣ်ဒုး ပှၢ်အသးလၢဟဲက့ၤလၢ အသးလၢဒ်သိး အသးဟဲက့ၤပ့ၣ်ထီၣ်နၤ, အသးဟဲက့ၤဆူၣ်ထီၣ်ဒ်သိးလၢအလါ, ယၤနာ်က့ဒုးတဘျီညါဒုး မတိၢ်ကီၢ်ဒုး မတိၢ်ကီၢ်ဒီးတၢ်အၢတၢ်သီဒုး ယကယါယဲပိာ်ခွါလီၤမ့ၢ်ဧါ. ဖဲဘျီန့ၣ်နီၤ, တုၤမ့ၢ်လၢဖးထးလိန့ၣ် တုၤမ့ၢ်လၢဖးတယီၤအမိၢ်ပၢ်တဲယကန့ၣ်ဘျီ အဝဲနာ်က့နီၤ, တဘျီန့ၣ်ဒုး ပှၢ်ကွၢ်လီၤဖးတယီၤမဲာ်တဲဝဲဒၣ်, အလါ, တယီၤ, အဃိန့ၣ်ဒုး ယဟဲအိၣ်ဒီးနၤဖဲတဘျုးသီန့ၣ်လီၤ. အိၣ်တနွံဘိၣ်ဂီၢ်လံအဃိန့ၣ်ဒုးဒီး မ့ၢ်ဘၣ်တဲန့ၣ်လီၤ. ယၤနာ်က့ဒုး ယအဲၣ်ဒိးလဲၤစးကွၢ်လၢပယီၤတၢ်လီၢ်တၢ်ကျဲလၢ အတဲလၢယဖံလၢညါအ့ၣ်လိာ်သးဒီးပယီၤတဒူၣ်န့ၣ်အသဝီန့ၣ် အတၢ်လီၢ်လံၤန့ၣ်တကပၤန့ၣ် ယအဲၣ်ဒိးလဲၤစးကွၢ်နၤ. ဒီးဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢဖးတယီၤန့ၣ်နီၤ, ကွၢ်လီၤဝဲဒၣ်ဖးထးလူမဲာ်တဲဝဲဒၣ် အလါ မ့ၢ်ကန့ၣ်ဒုး ကၠီဖးထးလူ မ့ၢ်ကန့ၣ်ဒုးဒီး မ့ၢ်သ့မ့ၢ်ညီဒုး ခဲမုၢ်ဆ့ၣ်ဒုး ပကလဲၤ ယကလဲၤယနၤသုနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဖးတယီၤန့ၣ်နီၤ, မုၢ်ဆ့ၣ်ထီၣ်ဘျီန့ၣ် ဘိၣ်ထီၣ်မံၤဘိၣ်ထီၣ်ထံနီၤ, ဖးတယီၤန့ၣ်ဒုး ကွၢ်ထီၣ်အမိၢ်အပၢ်မဲာ်တဲ မိၢ်ပၢ်ဧၢနီၤ, ယကလဲၤဟးယကၠီတဂၤလၢပယီၤတၢ်လီၢ်ပယီၤသဝီနၤ. အဃိန့ၣ်န့ၣ်နီၤ, ဘၣ်သ့ၣ်ဒုးပကလဲၤမံတ့ၢ်တသီနီၤ. အဃိန့ၣ်ဒုး ယကလဲၤဝဲဒၣ်ဒီးလံနီၤ. အဃိန့ၣ် ယကမံတ့ၢ်တသီ ဒ်လဲၣ်ဂ့ၤဒ်လီၢ်ဂ့ၤဒီး ယဟဲက့ၤကနီၤကးတကဲနီၤ, ခဲမုၢ်ဆ့ၣ်ဧါ ခဲတဆ့ၣ်ဧါဒုးတသ့ၣ်ညါဘၣ်နီၤ. ဖးတယီၤအမိၢ်အပၢ်န့ၣ်တဲဘၣ်အီၤနီၤ, ဖိခွါဧၢနီၤ, ဘၣ်မနုၤဃိလဲၣ်, နမ့ၢ်အဲၣ်ဒိးလဲၤန့ၣ် မိၢ်ဒီးပၢ်ဒုးတတြီနၤဘၣ်, ဘၣ်ဆၣ်သနာ်က့နီၤ, နမ့ၢ်လဲၤန့ၣ်နီၤ အိၣ်ဒီးတၢ်ပလီၢ်ပဒီလၢပယီၤသ့ၣ်တဖၣ်န့ၣ် ကမၤဆူၣ်မၤစီၤသု, တကးတဘၣ်ကဟံးဘၣ်ဖုးဒီးသုလ့ၣ်သုကျီန့ၣ်လီၤနီၤ. ဒီးဖဲန့ၣ်ဘျီဒုး မ့ၢ်ဘၣ်တဲလၢဖးတယီၤန့ၣ်နီၤ, အဝဲဒၣ်န့ၣ် မုၢ်ဆ့ၣ်ထီၣ်ဘျီန့ၣ် ကတဲာ်ကတီၤထီၣ်သးဘျီလဲၤ ပီၣ်လိာ်သးခံဒီးဖးထးလူခံဂၤန့ၣ် လဲၤလီၤ ဒိးထီၣ်လ့ၣ်န့ၣ် တီကျီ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  တီဒီးကျီန့ၣ် ကျီခံဒုနာ်က့ဒုး လဲၤပှၤကျီဖးခံဒုန့ၣ်ဒုး မ့ၢ်ဘၣ်တဲ ကျီဖးလၢအကိးထီၣ်ခံဒုဒဲးအဘုကၠိန့ၣ် တပၤတလိၣ်ဒိၣ်တလိၣ်ဒိၣ်နၤ. ဖဲလီၤဒုးပှၤ ဖဲလီၤဖးထးလူဒီးဖးတယီၤခံဂၤန့ၣ်ဒုး လဲၤသွါ လဲၤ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  တၢ်ကိၢ်ပှံလံက့နာ်က့သ့ၣ်န့ၣ် လဲၤလီၤတဲဝဲ, လဲၤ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 မုၢ်ဘိကဟါညါနီၤ တဘျီညါန့ၣ် တဲဝဲဒၣ်လဲၤတုၤဝဲဒၣ်လၢပယီၤသဝီပယီၤတၢ်လီၢ်န့ၣ်လီၤ. မ့မ့ၢ်လၢပယီၤသဝီပယီၤတၢ်လီၢ်နာ်က့နီၤ တဘျီန့ၣ် ပှၤကညီသ့ၣ်တဖၣ်နာ်က့အိၣ်ဝဲ, ဒီးပှၤမ့ၢ်တဲနီၤ ပှၤအဲၣ်ဒီးပယီၤမုၣ်အိၣ်, ပယီၤခွါအဲၣ်ဒီးပှၤကညီမုၣ်အိၣ်နီၤ, ကးမုၣ်ကးပြၣ်ပယီၤတၢ်လီၢ်ဖဲန့ၣ်နာ်က့န့ၣ် တဲဝဲဒၣ်ပှၤအိၣ်ဆိးလီၤတဘျီန့ၣ်. ဒီးမ့ၢ်ဘၣ်တဲန့ၣ်နီၤ လၢဖးတယီၤဒီးဖးထးလူလဲၤတုၤလၢပယီၤသဝီ ပယီၤသဝီဖးဒိၣ်ဖဲန့ၣ်န့ၣ် သဝီဖးဒိၣ်တဖျၢၣ်န့ၣ်အပူၤန့ၣ်နီၤ, အဝဲဒီတကိးဖိခံဂၤန့ၣ်ဒုးမံဝဲဒၣ်လၢလ့ၣ် အဝဲသ့ၣ်အလဲၤလၢအလ့ၣ်ကျီ အလ့ၣ်မံဝဲဒၣ်လၢအလ့ၣ်ပူၤလီၤတဲဝဲ. ဒီးတဲဝဲဒၣ်လ့ၣ်ပူၤဖဲန့ၣ်နာ်က့နီၤ မံဝဲန့ၣ်အ့စ့လီၤ. ဒီးတကးဒံးဘၣ်တၢ်တနၤညါန့ၣ်န့ၣ် တဲဝဲဒၣ်ပယီၤသ့ၣ်တဖၣ်န့ၣ်ဒုးန့ၣ် ပှၢ်သီၣ်ကထူၣ်သီၣ်ဘးလီၤ. မ့ၢ်သီၣ်ကျူသီၣ်ကျါတပုၢ်သီၣ်ပံၤပူၤကျါပူၤကျါပူၤကျါ မ့ၢ်မတၤဒုးလဲၤပှၢ်ဘၣ်လၢပှၤကမၤဘူၣ်မၤပှဲၤခီဒုးတသ့ၣ်ညါယ့ၢ်ဘၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ် မ့ၢ်ဖးထးလူတဂၤဒုးန့ၣ် တနၢ်ဟူဘၣ်တၢ်သီၣ်ပူၤသီၣ်ပၤန့ၣ်ဘၣ်ဘျီဒီး သံကွၢ်ဒၣ်ဖးတယီၤန့ၣ်, အါခွါ, အါသကိးဖိ, မၤဒ်လဲၣ် နကဆိကမိၣ်ဒ်လဲၣ်နၤ, တၢ်သီၣ်ကျူသီၣ်ကျါ တၢ်သီၣ်တခါ ပှၤသးဝံၣ်တၢ်သီၣ်ဝံၣ်ဝံၣ်ဝါဝါကၢ်တၢ်လဲၣ်နၤ. ဖဲလီၤဖးတယီၤန့ၣ် တဲဝဲဒၣ်, အလါကၠီ တၢ်သီၣ်ခါဒၣ်လၢပဂီၢ်ဒီး တမ့ၢ်တၢ်သီၣ်လီၤတိၢ်လီၤဆီဘၣ်. ဘၣ်သ့ၣ်န့ၣ် ပယီၤသ့ၣ်တဖၣ်န့ၣ် ကမၤဘူၣ်မၤပှဲၤနၤကါခဲမုၢ်ဆ့ၣ်တမံၤမံၤနီၤ. ဖဲန့ၣ်ဘျီဒုး ပှၤဖးထးလူဒုးခိးနၤမုၢ်တဝါနီတဘျီလၢၤဘၣ်နၤ, မုၢ်တဝါလၢၤဘၣ်နီၤ. တဘျီန့ၣ်ဒုး တုၤမ့ၢ်လၢဆီအိၣ်အိၣ်ထီၣ်လံဘျီန့ၣ်နီၤ တဲဝဲဒၣ်ပှၤဟးလ့ၣ်, ပှၤဟးတီဘုတီဟု ပှၤဟးလၢလ့ၣ်သ့ၣ်တဖၣ်န့ၣ်ဂီၤမးနီၤ. ဒီးဖဲန့ၣ်ဘျီန့ၣ်နီၤ ဒီသကိးခံဂၤန့ၣ်ဒုးကွၢ်နၤပှၢ် ပှၤလဲၤတီဘ့ၣ်ဘ့ၣ်ဟုသး ပှၤလဲၤတီဘုတီဟု ပှၤလဲၤလၢလ့ၣ်လၢကျီန့ၣ် လဲၤဒီဖှဲးနီၤ. ဖဲဘျီဒုးဖးထးလူဒုး ပှၤကွၢ်လီၤဖးတယီၤမဲာ်တဲဝဲဒၣ်တမ့ၢ်ဘၣ်နၤ, ပှၢ်တၢ်သီၣ်ပူၤသီၣ်ပၤတခါဒုးအဲၣ်ဒိးလဲၤကွၢ်သးက့ၤနၤ. ဖဲန့ၣ်ဘျီန့ၣ်နီၤ မုၢ်ဆ့ၣ်ထီၣ်နီၤခံဂၤန့ၣ်ဒုးဂီၤမးတဲဝဲ, ပိာ်ထီၣ်လိာ်သးခံန့ၣ်ဖျီဝဲဒၣ်လၢပယီၤသဝီပူၤန့ၣ်, ကဲတံၢ်ထီၣ်အကျီအပနၢ်မူနီၢ်ဘျီန့ၣ်နီၤ, လဲၤဝဲဒၣ်လၢပှၤသိးပှၤကျါန့ၣ် ဟးကွၢ်တၢ်ဃဲဃဲနၤ. တၢ်တဲလၢဖးတယီၤတဂၤန့ၣ် အဝဲအစီၤစ့အိၣ်တကွဲးတဲဝဲ, ဖးတယီၤတဂၤန့ၣ်ဒုး အစီၤစ့အိၣ်ဒ်လဲၣ်န့ၣ်န့ၣ်, ပှၢ်ဟုၣ်တၢ်နၤဧၢပှၤန့ၣ်, ဟုၣ်တၢ်ဒုးတလိၣ်နတဲဘၣ်တဲဝဲ, ဟးမထီၣ်ပှၤဟံၣ်ပူၤန့ၣ်ဒုး ပှၤတၢ်ဖိတၢ်လံၤဒုးလီၤမၢ်လီၤ. ဘၣ်ဃးလၢပှၤကျိၣ်ပှၤစ့ ပှၤထူပှၤလွဲ ပှၤပာ်ခူသူၣ်ဖျဲး ပှၤပာ်ခူသူၣ်နာ်က့နီၤ, ဖးတယီၤမထီၣ်လၢပှၤဟံၣ်ပူၤန့ၣ် ဟံးပှၤတၢ်န့ၣ်လီၤနၤ. ဖဲလီၤန့ၣ် ဖးထးလူဒီးဖးတယီၤခံဂၤန့ၣ် လဲၤလၢပှၤသိးပှၤကျါ ပှၤဆါတၢ်န့ၣ် တဲဝဲဒၣ်နကွၢ်မး ပှၤဆါတၢ်ပှၤဆ့ၣ်နီၤဆါတၢ်ပှဲၤပှဲၤဂၤလဲၣ်န့ၣ်, ဖါတယီန့ၣ်နီၤ, ဖါတယီန့ၣ်တဲဘၣ်ဝဲဒၣ်ဖါထးလူန့ၣ် တဲဝဲခွါဧၢနီၤ, လဲၤခိးအူလံဒီးပှၤညီန့ၣ် လဲၤတဲတၢ်, မ့မ့ၢ်လၢယၤဒီးယကခိးဟုၣ်ပှၤကျိၣ်ပှၤစ့နီၤ, ကွၢ်လၢပှၤတၢ်ဖိတၢ်လံၤကိးန့ၣ် ယကဟုၣ်ဒၣ်ဝဲတဘၣ်ကိၢ်ဘၣ်ဂီၤရံ မ့မ့ၢ်လၢယၤဒီးနါအီၣ်စၢ်ခီယၤလၢဒ်သိးပှၤဟုၣ်တၢ်ဖိတဂၤလၢအဖျဲးတဂၤလီၤ. အါ ကန့ၣ်ဃီ ဖါထးလူကနၣ်ဃဲနၤ မ့ၢ်ကဲဒီးယၤအီၤသုနၤ. ဖါထးလူန့ၣ်ဝၢ်ဃီလၢပှၤကျါန့ၣ် မ့ၢ်သးဝံၣ်တၢ် မ့ၢ်နံၤဝဲပျီကဒီး မ့ၢ်ပၠးစုပၠးခီၣ်ဟးတဲတၢ်မတၤဒုလဲၣ်နီၤ. ဖဲန့ၣ်န့ၣ် မ့မ့ၢ်လၢဖါတယီတဂၤန့ၣ်ဒုးပှၢ်နီၤ ပှၤမဲာ်တလ့ၣ်န့ၣ် ပှၤကွၢ်တၢ်ပှၤခိၣ်ဂၢၢ် ပှၤမဲာ်တလ့ၣ်ဆၢကတီၢ်န့ၣ်နီၤ. ဖါတယီန့ၣ် ဘၢလီၤပှၤထၢၣ်ပူၤန့ၣ် ထုးထီၣ်ပှၤကျိၣ်ပှၤစ့, ထုးထီၣ်ဒီးပှၤနၢ်ဒ့ပှၤဖဲထူနီၤ. ပှၢ် ဖဲန့ၣ်ဘျီဒုန့ၣ် တဲဝဲဒၣ် ဖါထးလူဒီးဖါတယီခံဂၤန့ၣ် တုၤမ့ၢ်လၢလဲၤအူကလံၤဒီးပှၤညီဖဲန့ၣ် လဲၤတလၢဒီး ဝ့ၢ် ပှၤဆါတၢ်ဖိတဒူၣ်န့ၣ်ဒုး ကတၢၢ်ထီၣ်လံနၤဧၢ တဘျီန့ၣ်ဒုး ပိၢ်သကိးတဲသကိးတၢ်ပှီၤပှီၤနၤ ပှၢ်အ့ၣ်လီၤဆီးက့တဲတၢ်နၤ ဃါလိာ်သး, မ့ၢ်သုဟံးယကျိၣ်ယသုဟံးယစ့ဝဲ သုဟံးယစ့ဧါ. ဝ့ၢ် တဲဝဲဒၣ်ပယီၤသ့ၣ်တဖၣ်န့ၣ် တဖှဲးနီၤ အ့ၣ်လိာ်သးတဖှဲးန့ၣ်လီၤ. တုၤမ့ၢ်လၢအ့ၣ်လိာ်သးတဖှဲးန့ၣ်ဘျီန့ၣ် ပိၢ်သကိးတဲသကိးတၢ်ဘျီန့ၣ် ဖါထးလူဒီးဖါတယီခံဂၤန့ၣ်ဒုး ကွၢ်လိာ်သးမဲာ်နၤ. ဖါတယီန့ၣ်တဲဘၣ်ဖါထးလူန့ၣ် အလါ ခွါဧၢ ကၠီဧၢနီၤ, ပှၢ် မ့မ့ၢ်လၢယထၢၣ်ပူၤဒီးနဒွးဘၣ်လီၤ ဝဲဒီး ဖဲထူဒီးန့ၢ် စ့ဒီးန့ၢ် ဘၣ်ဃးလၢကျိၣ်စ့ဒုးလၢထၢၣ်ပူၤန့ၣ် နကွၢ်ထၢၣ်ကဖိညါန့ၣ် နထံၣ်ဘၣ်အံၤ. မ့ၢ်ဘၣ်တဲဖဲဘျီန့ၣ် ဖါထးလူဒီးဖါတယီခံဂၤန့ၣ်ဒုး ပှၢ် န့ၢ်ဘၣ်ကျိၣ်န့ၢ်ဘၣ်စ့ ဖဲန့ၣ်ဆၢကတီၢ်န့ၣ်နီၤ ပယီၤလၢအဆါတၢ်သ့ၣ်တဖၣ်န့ၣ်ဒုးနီၤ, ပှၢ်အ့ၣ်လိာ်ဆိးက့လိာ်သးဖဲန့ၣ်တပျၢ်ဘျီန့ၣ်နီၤ ကွၢ်လၢတၢ်ကပၤန့ၣ် အိၣ်ဒီးပှၤဟံၣ်ဖးဒိၣ်တဖျၢၣ် တဲဝဲဒၣ်. ဟံၣ်ဖးဒိၣ်တဖျၢၣ်န့ၣ်ဒုးန့ၣ်နီၤ ကွၢ်ဘၣ်ညါန့ၣ်နီၤ လီၤဘီလီၤမုၢ်န့ၣ် ဒီးတၢ်ခီၣ်ထံးနာ်က့နီၤ ပှၤအိၣ်ဒီဒူၣ်နၤ. ဖဲလီၤန့ၣ် ဖါတယီတဲကွၢ်လီၤဝဲဒၣ်ဖါထးလူမ့ၢ်တဲဝဲဒၣ် ကၠီဖါထးလူဧၢ ဘၣ်ဃးလၢဟံၣ်ဖးဒိၣ်ဖဲန့ၣ်တဖျၢၣ်ဒုး ပလဲၤတဘူၣ်ဘၣ်နီၤ, ပမ့ၢ်လဲၤဒုးပသံလီၤ. ဘၣ်ဃးလၢဟံၣ်တဖျၢၣ်န့ၣ်န့ၣ်နီၤ အိၣ်ဝဲဒၣ်ဒီးအကစၢ်ဖုသးပှၢ်တဂၤနီၤ. ဖုသးပှၢ်တၢ်ဒုးမ့ၢ်ဘၣ်ဃးလၢတၢ်အူတၢ်ပီတၢ်လိၣ်တကပၤန့ၣ်ဒုး ပှၤမၤတနၢၤ ပှၤမၤတဘူၣ် ပှၤမၤတသ့နီတဂၤဘၣ်နီၤ. ဘၣ်ဃးလၢပှၤန့ၣ်ဒုးပပျံၤအီၤလီၤ, ယၤဒုးယပျံၤအီၤက့ၤနီၤ. ပဟဲဟုၣ်တၢ်တခါဒုးကမၣ်လံ ဘၣ်သ့ၣ်သ့ၣ်ဒုး ဘၣ်ဆၣ်သနာ်က့ဒုးမၤတဘၣ်လၢၤဘၣ်. ဖုသးပှၢ်တဂၤအံၤဒုးန့ၣ်နီၤ မ့ၢ်သ့ၣ်ညါလၢပဟဲမၤတၢ်ဖဲဒီး ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်တၢၢ်လၢပှၤဒုးန့ၣ်နီၤ, ဘၣ်ဃးလၢနၤဒီးယၤခံဂၤဒုး ပကဘၣ်ဘျးတၢ်ဟီ, ပကဘၣ်ပျံၤလီၤပသးလၢပကသံလီၤ. တကးဒံးဘၣ်န့ၣ်နီၤ ဖုသးပှၢ်န့ၣ် အူတၢ်လိၣ်တၢ်ပှၢ်, တကးဒံးဘၣ်န့ၣ်နီၤ အဝဲန့ၣ်ဘၣ်ဃးလၢသဝီတဖျၢၣ်ပူၤန့ၣ် ပှၤပာ်ဒ်သိးသရၣ်ဖးဒိၣ်, ပှၤပာ်ဒ်သိးလၢကစၢ်စီၤပၤတဂၤလီၤ ပှၤပျံၤဘၣ်အီၤလီၤ. ဖါထးလူန့ၣ် ကွၢ်လီၤဖါတယီမဲာ်တဘျးဃဲ ကနၤတဲဝဲဒၣ်နၤ, အါဒံခွါ နဘၣ်ပျံၤ နဘၣ်ကိၢ်ဘၣ်ဂီၤတၢ်ဒ်လဲၣ်နီၤ, တဘၣ်ကိၢ်ဘၣ်ဂီၤတဂ့ၤ ကၠီတဲ. တၢ်လၢပမၤတၢ်န့ၣ်နီၤ ပမၤဘူၣ်န့ၣ် ပတူၢ်ကဘၣ်ဘူၣ်, မ့ၢ်သ့မ့ၢ်ညီန့ၣ် ပမၤတၢ်ကါန့ၣ်နီၤ, တုၤလၢပမၤတၢ်ကါဘျီန့ၣ်နီၤ, ပကဘၣ်ခီၣ်ဆၢမ့ၢ်ဘူၣ်ယံၤလီၤ. ပှၤမ့ၢ်ယါပှၤဒုး ပကဘၣ်ယါယံၤလီၤ. အဃိန့ၣ်ဒုး ပတသးပျံၤဘၣ်. ဖဲလီၤဖါထးလူဒုးတဲဝဲဒၣ်ဖါတယီဘျီခံဂၤန့ၣ်နီၤ တၢ်ဒိၣ်ထီၣ်သီန့ၣ် သူၣ်ဆူၣ်သးဆူၣ်ခံဂၤဒဲးနၤ. ဖဲဘျီဒုးတၢ်တနံၤညါန့ၣ်နီၤ ပှၢ်နကနၣ်မး ပှၤလဲၤဆါတၢ်ဒူၣ်န့ၣ်ဘျီဒုး ပှၢ်ပိၢ်အါတဲအါတဲသကိးတၢ်တပျၢ်ဖဲန့ၣ်ဝံၤလီၤန့ၣ်နီၤ အဝဲသ့ၣ်တဖၣ်န့ၣ်တဲဝဲဒၣ်လၢ ယစ့လီၤမၢ် နစ့လီၤမၢ် နစ့လီၤမၢ် ယစ့လီၤမၢ်. ဖဲန့ၣ်ဘျီန့ၣ် အဝဲသ့ၣ်န့ၣ် လဲၤဝဲဒၣ်ဆူဖုသးပှၢ်တၢ်န့ၣ်ဟံၣ်လီၤ တဲဝဲဒၣ်ဖဲန့ၣ်န့ၣ်. ဒီးတုၤဝဲန့ၣ်လၢ ပှၤလဲၤဝဲဒၣ်လၢဖုသးပှၢ်န့ၣ်ဟံၣ်ဘျီန့ၣ် ဖုသးပှၢ်န့ၣ်ဒုးဒွးဝဲဒၣ်ဃဲဃဲနီၤ ပယီၤဖုသးပှၢ်န့ၣ်ဒုးဒွးဝဲဒၣ် တဲဝဲဒၣ် ပှၤဟုၣ်တၢ်ဖိဒုးအိၣ်ခံဂၤနီၤ. ပှၤဟုၣ်တၢ်ဖိခံဂၤဒုးပှၢ်နၤ, ဘၣ်တဲမ့ၢ်ပှၤလၢအဖျဲးယဲၢ်လီၤ ပှၤခံဂၤန့ၣ်, ဒီးမ့ၢ်ပှၤသးစၢ်ဖိလီၤ ပှၤခံဂၤန့ၣ်. ဒီးနကနၣ်ဖဲန့ၣ်ဘျီန့ၣ်နီၤ, တုၤမ့ၢ်လၢပှၤတဲလၢပှၤခံဂၤဘျီန့ၣ်ဒုး ဘၣ်ဃးလၢဖါထးလူဒီးဖါတယီန့ၣ် က့ၤအိၣ်ခိးဘၣ်စၢၤလၢအလ့ၣ်ခိၣ်လံနီၤ. တကၠိဖိန့ၣ်ဒုး နကနၣ်မး ဖါထးလူဒီးဖါတယီခံဂၤန့ၣ် ဒိးထီၣ်အလ့ၣ်န့ၣ် ဖျိးကဒၢပဲာ်နီၤ. ဖဲန့ၣ်န့ၣ် တဲဝဲဒၣ်ဘၣ်ဃးလၢပယီၤဖုသးပှၢ်လၢသရၣ်ဖးဒိၣ် တၢ်အူတၢ်ပီသရၣ်ဖးဒိၣ်တဂၤန့ၣ်ဒုးနီၤ, ပှၢ်တဘျီန့ၣ်ဒုးန့ၣ် တဲဘၣ်ပှၤဒူဖိသဝီဖိန့ၣ် တဲဝဲဒၣ်နီၤ, ဘၣ်ဃးလၢဖိဒိၣ်ခွါတၢ်လံၤဖိခံဂၤန့ၣ်နီၤ, ပတကြၢးမၤသံအီၤဒီး ပတကြၢးအူအီၤဒံးဘၣ်. ဘၣ်မနုၤဃိလဲၣ်နီၤ, အဝဲသ့ၣ်တဖၣ်န့ၣ် မ့ၢ်ပှၤသူၣ်ကၢ်သးဘီၣ်ဒံးလီၤ. ဒီးအပတီၢ်ညါလၢကမၤသံမၤဝီတၢ်န့ၣ်တအိၣ်ဒံးဘၣ်နီၤ. ပှၢ်မ့ၢ်ပယီၤတဒူၣ်န့ၣ်ဒုးတဲဝဲဒၣ်နၤ, အါလၢတသ့ဘၣ်နၤ, မၤမ့ၢ်သ့န့ၣ် ပကဟ့ၣ်နၤကျိ ပကဟ့ၣ်နၤစ့အါန့ၢ်ဒံးအလီၢ်န့ၣ်, မၤသံဝံၤပှၤဒ်သိးအံၤသ့ၣ်တဖၣ်နီၤ. ပှၢ်ဖဲန့ၣ်ဘျီန့ၣ်နီၤ, ဘၣ်ဝဲဒၣ်တၢ်ဆၢကတီၢ်ဖဲန့ၣ် တဲဝဲဒၣ်ဖဲန့ၣ်တၢ်တလါညါန့ၣ်နီၤ, ဘၣ်ဃးလၢဖုဖးဒိၣ်ပယီၤတၢ်အူတၢ်ပီသရၣ်ဖးဒိၣ်တဂၤန့ၣ် အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ, ပျဲထီၣ်ဝဲဒၣ်ဘၣ်ဃးလၢအဘုၣ်ဝဲဒၣ်တၢ်ဝံတၢ်ကလၤ, တၢ်ဝံတၢ်နါ ပှၤဝံပှၤကလၤလၢအဘုၣ်ဝဲအဖီၣ်ကဲဝဲသ့ၣ်တဖၣ်န့ၣ်နီၤ, ဖုဖးဒိၣ်န့ၣ် အဝဲပျဲလီၤပျဲကသုၣ်ကသီလီၤဝဲနီၤ တဲဝဲဒၣ်, တနံၣ်န့ၣ် ဖုဖးဒိၣ်ဖုပယီၤ တၢ်အူတၢ်ပီသရၣ်ဖးဒိၣ်န့ၣ်နီၤ, အဝဲပျဲကသုၣ်ဝဲဒၣ်ပှၤကလၤန့ၣ် ခံဘျီတဲဝဲ. ဒီးတၢ်လၢတၢ်ဝံတၢ်ကလၤသ့ၣ်တဖၣ်န့ၣ် အါတက့ၢ်လၢယိၤသ့ၣ်တဖၣ်နီၤ, ယိၤသ့ၣ်မ့ၢ်ဂ့ၤ ပယီၤသ့ၣ်တဖၣ်န့ၣ် ဘုၣ်ဝဲဒီးဟးဖီၣ်န့ၢ်ပှၤကလၤသ့ၣ်တဖၣ်န့ၣ်နီၤ. အဃိန့ၣ်ဒီးတဲဝဲဒၣ်လၢတၢ်အူတၢ်ပီသရၣ်ဖးဒိၣ် ဖုပယီၤတဂၤသရၣ် ပယီၤသရၣ်ဖးဒိၣ်တဂၤနီၤ, အဝဲဘုၣ်ဒၣ်တၢ်ဝံတၢ်ကလၤ ပှၤသံအကလၤသ့ၣ်တဖၣ်န့ၣ်အါမးနီၤ. အဃိန့ၣ်ဘၣ်ဝဲဒၣ်လၢပျဲလီၤကသုၣ်ကသီဝဲနၤဧၢ တဲဝဲ. ဒီးတုၤမ့ၢ်လၢပှၤပျဲလီၤကသုၣ်ကသီတၢ်ဝံတၢ်ကလၤဖဲန့ၣ်ဘျီန့ၣ် ပှၤဖဲပယီၤသဝီတဖျၢၣ်န့ၣ်အပူၤန့ၣ်အီၤ တဲဝဲဒၣ်, ပှၤထွံၣ်ဖးညါဒုးန့ၣ် မိာ်တၢ်ဒီနၤဒီနံၤဒီနၤဒီနံၤန့ၣ် ပှၤတထံၣ်ပှၤကူပှၤကညီဘၣ်နာ်က့န့ၣ် ထွံၣ်သ့ၣ်တဖၣ်န့ၣ်မိာ်တၢ်, ကညီၤန့ၣ်မိာ်တၢ် ကညီၤဒ်သိးလၢကအ့ၣ်တၢ်န့ၣ်နီၤ. ဘၣ်ဃးလၢဖါထးလူၢ်ဒီးဖါတယီဒီး ဟဲက့ၤဖျိလၢအကူအဒူအသဝီလံနီၤ. ဒီးဖဲန့ၣ်န့ၣ် တဲဝဲဒၣ်ဖုပယီၤတဂၤန့ၣ်နီၤ, တုၤမ့ၢ်လၢအဝဲပျဲလီၤတၢ်ဝံတၢ်ကလၤ ပျဲကသုၣ်ကသီဝဲတနံၣ်ခံဘျီဆၢကတီၢ်ဘျီန့ၣ် ပျဲကသုၣ်ဝဲဒၣ်န့ၣ်နီၤ, ပှၢ်တၢ်ဝံတၢ်ကလၤရၢန့ၣ်ဒုး ဟးခိးဒၣ်လၢကျဲန့ၣ်နီၤ. ပှၤမ့ၢ်လ့ၣ်ထီၣ်လ့ၣ်လိၤလၢကျဲန့ၣ်န့ၣ် ပှၤဖိဒံဖိသၣ်မ့ၢ်ဂ့ၤတဲဝဲ ပှၤလ့ၣ်ထီၣ်လ့ၣ်လိၤလၢဘၣ်ဃးလၢတၢ်ဝံတၢ်နါသ့ၣ်တဖၣ် မ့ၢ်ဘၣ်ခိးအီၣ်လၢကျဲန့ၣ် တၢ်ဝံတၢ်နါသ့ၣ်တဖၣ်န့ၣ် ခိးအီၣ်ဝဲဒၣ်ပှၤဖိဒံဖိသၣ်မ့ၢ်ဂ့ၤ ခိးအီၣ်ဝဲဒၣ်ပှၤကူပှၤကညီန့ၣ်လီၤ. ပှၢ်တဘျီန့ၣ်ဒုးန့ၣ် တဲဝဲဒၣ်ဖါထးလူၢ်ဒီးဖါတယီန့ၣ်ဒုးနီၤ, ခံဂၤန့ၣ်ဒုး တုၤမ့ၢ်လၢဟုၣ်တၢ်ကန့ၣ်ဘျီန့ၣ် ဖါထးလူၢ်ဒုးစဲးလံနၤတဘျီညါန့ၣ်ဒုး တဲဝဲဒၣ် ဖါထးလူၢ်န့ၣ်စဲးဝဲဒၣ်လၢ ပှၤ ဟးဟုၣ်တၢ်ခါဒၣ်ညီညီဖိလီၤတဲဝဲ, ဟးဟုၣ်တၢ်ခါဒၣ်မုာ်ကတၢၢ်လီၤ. ပကလဲၤဟုၣ်ဒီးယၤ တဲဝဲဒၣ် ဖါတယီခွါဒ့ဖိ ပကလဲၤဟုၣ်ဒီးယၤနၤ. ဖါတယီတဲဝဲလဲၤဘူၣ်လၢၤဘၣ်, ပယီၤသဝီတဖျၢၣ်န့ၣ်ဒုးလဲၤဘူၣ်လၢၤဘၣ်. ဘၣ်ဆၣ်သနာ်က့နီၤ, ဖဲန့ၣ်ဆၢကတီၢ်န့ၣ် တဲဝဲဒၣ် ဖဲဖါတယီအသဝီပူၤန့ၣ် တဲဝဲဒၣ် ပယီၤမုၣ်အိၣ်တဂၤက့ၤ ဖဲန့ၣ်န့ၣ်, ပယီၤမုၣ်တဂၤန့ၣ်နီၤ ဘၣ်ဝဲဒၣ်လၢအကက့ၤဖျီသးလၢပယီၤအကစၢ်သဝီန့ၣ် ဒီးပယီၤမုၣ်တဂၤန့ၣ်နီၤ အဝဲဒၣ်န့ၣ် ဟဲအိၣ်ဒီးပှၤကညီန့ၣ်ဖးယံာ်နီၤ, တဲပှၤကညီဒုးဘျဲးပၢ်မ့ၢ်တဂၤဒုး ဟဲအိၣ်လၢပှၤကညီဖးယံာ်ဘျီန့ၣ်နီၤ, ဟဲအိၣ်လၢပှၤကညီသဝီဖးယံာ်ဘျီန့ၣ်နီၤ, အဝဲဒၣ်န့ၣ်ဘၣ်လၢကက့ၤဖျီသးလၢအသဝီနီၤ. ဖဲန့ၣ်ဆၢကတီၢ်ပယီၤမုၣ်န့ၣ်နီၤ ဖံးထီၣ်ဝဲဒၣ်ပှၤကူပှၤကညီန့ၣ် ကွဲမုာ်ဝဲဒၣ်ပှၤကညီဒီဒူၣ်ဒီထၢနီၤ. ဒီးဖဲန့ၣ်တၢ်ကတီၢ်ဘၣ်လၢပယီၤမုၣ်တဂၤန့ၣ် ကက့ၤဖျီသးဆၢကတီၢ်န့ၣ်နီၤ ပှၤအါဒံအါဂၤန့ၣ် ဒိးထီၣ်လ့ၣ်တီထီၣ်တၢ်ဘူၣ်တၢ်စၢၤ တနီၤန့ၣ် ကၠီထီၣ်ထိးကၠီထီၣ်ဆီနီၤ, တနီၤနီၤန့ၣ်ဒုးကၠီထီၣ်ဒီးမဲာ်မုၣ်မဲာ်တဲးလဲးကလၢ်န့ၣ်လွဲ ဖါထးလူၢ်ဒီးဖါတယီခံဂၤန့ၣ်ဒုးဖျိးသွါတဲဝဲ. မ့မ့ၢ်လၢဖါတယီမိၢ်ဖါတယီပၢ်နာ်က့နီၤ ဝံထီၣ်ထၢၣ်ဝံထီၣ်မီလွဲသွါနီၤ. ဒီးဖဲအကျါန့ၣ် တဲဝဲဒၣ် မုၢ်ဂၤအိၣ်တဂၤန့ၣ် ပှၤကိးလၢမုၢ်ဂၤဘံ, မုၢ်ဂၤဘံန့ၣ် အိၣ်စ့ၢ်ကီးဒီးအဖိမုၣ်တဂၤန့ၣ် လီၤအဲၣ်မး တဲဝဲဒၣ်. အဖိမုၣ်တဂၤန့ၣ် ဒုးဒိၣ်တၢ်ဂ့ၤဒိၣ်တၢ်ဝါ ခိၣ်ဆူၣ်ဖးထီ တဲဝဲဒၣ်. ဖဲန့ၣ်ဘျီန့ၣ် တဲဝဲဒၣ် ဖါထးလူၢ်ဒီးဖါတယီန့ၣ်နီၤ အဝဲခံဂၤန့ၣ်ဒုးလွဲသွါနီၤ လဲၤလၢပှၤတၢ်တ့တၢ်ဖျီလံ တဘျီန့ၣ် ဒီးလဲၤလၢကျဲန့ၣ် တဲဝဲဒၣ် မုၢ်ဂၤဘံအဖိမုၣ်န့ၣ်နီၤ လဲၤလၢကျဲန့ၣ် တဲဝဲဒၣ် ကွၢ်ဒၣ်လၢတၢ်ကပၤန့ၣ် အိၣ်ဒီးချၢၣ်ဖးဒိၣ်တထူၣ်နီၤ တဲဝဲဒၣ်လၢစ့ပျီကပၤန့ၣ် စ့ပျီကပၤန့ၣ် အိၣ်ဒီးချၢၣ်ဖးဒိၣ်ဖဲန့ၣ်တထူၣ်ဒုးတပြဲဘၣ်, ချၢၣ်တထူၣ်န့ၣ်ဒုးနီၤ ကွၢ်ဒ့ကရူၢ်ဒ့ကရၤ ခီၣ်ထံးနီၤ လၢမိၢ်ကျိၤလ့မိၢ်ကျီၢ် ပှၢ်ချၢၣ်တထူၣ်န့ၣ်ဒုးနီၤ အခီၣ်ထံးန့ၣ်ဒုး ပှၤလဲၤမၤထီၣ်ဒီးတၢ်ဘူၣ်တၢ်စၢၤတၢ်အီၣ်တၢ်အီ ပှၤတီထီၣ်ဒၣ်မတၤဒုးလဲၤတၢ်ကလုာ်ကလုာ်နီၤ. မုၢ်ဂၤဘံအဖိမုၣ်တဂၤန့ၣ် အဝဲဒၣ်န့ၣ်ဘၣ်တဲနီၤ အဝဲလဲၤဃီၤဝဲဒၣ်လၢချၢၣ်တထူၣ်န့ၣ် ခီၣ်ထံးလီၤ ဆ့ၣ်နီၤအိၣ်ကစု ဆ့ၣ်နီၤအိၣ်ဃိဒိအိၣ်ခုၣ်အိၣ်ကဘၣ်န့ၣ်နီၤ မုၢ်ကျီလၢကျါန့ၣ် တုၤမ့ၢ်လၢတဲဝဲမုၢ်ဂၤဘံအဖိမုၣ်တဂၤန့ၣ် လဲၤဆ့ၣ်နီၤအိၣ်ဖဲန့ၣ်တကၠိၢ်ဖိန့ၣ်နီၤ, လၢဆ့ၣ်နီၤအိၣ်တကၠိၢ်ဖိန့ၣ် ကိးပသူထီၣ်ညီမၤစၢၤ မၤစၢၤနီၤ. ကလုၢ်သီၣ်လၢမၤစၢၤ မၤစၢၤန့ၣ် တဲဝဲဒၣ်မုၢ်ဂၤဘံအဖိမုၣ်တဂၤန့ၣ်နီၤ, မဲာ်ဘှဲၣ်စုဆိၣ်ခီၣ်ဆိၣ်စုဒ့တတဲခီၣ်ဒ့တတဲနီၤ, ဖဲဘျီန့ၣ်သံနီၤ. ဖဲန့ၣ်န့ၣ် တဲဝဲဒၣ် ပှၤဘၣ်ဃးဝဲဒၣ်လၢချၢၣ်တထူၣ်န့ၣ်န့ၣ်နီၤ, ဘၣ်ဃးဝဲဒၣ်လၢပယီၤသရၣ်ဖးဒိၣ်ဖုဖးဒိၣ် ပယီၤသရၣ်ဖးဒိၣ် တၢ်အူတၢ်ပီသရၣ်ဖးဒိၣ်တဂၤန့ၣ် အတၢ်ဝံတၢ်နါ တၢ်ဝံတၢ်ကလၤသ့ၣ်တဖၣ်န့ၣ် လဲၤအိၣ်ခုၣ်ဝဲနၤဧၢ တဲဝဲဒၣ်. လဲၤအိၣ်ဝဲဒၣ်လၢ တဲဝဲဒၣ်ချၢၣ်ဖးဒိၣ်တထူၣ်န့ၣ်အခီၣ်ထံးနီၤ, တကးဒံးဘၣ်န့ၣ် အိၣ်ဝဲဒၣ်ဖဲန့ၣ်ဘျီန့ၣ်နီၤ ပှၤမ့ၢ်လဲၤဆ့ၣ်နီၤဘၣ် ကွၢ်ဝဲဒၣ်ပှၤညီလၢမ့ၢ်အဲၣ်ဒိးအီၣ်မ့ၢ်အဲၣ်ဒိးအီဝဲန့ၣ်နီၤ အဲၣ်ဒိးအီၣ်ဝဲန့ၣ်နီၤ အီၣ်ဝဲဒၣ်န့ၢ်ခဲလၢာ်လီၤနီၤ. မၤသံဝဲဒီးအီၣ်ဝဲလီၤတဲဝဲ. ပှၢ်မုၢ်ဂၤဘံအဖိမုၣ်တဂၤန့ၣ် သံဝံၤလီၢ်ခံန့ၣ်နီၤ မုၢ်ဂၤဘံတဂၤန့ၣ်ဒုးသးတမုာ်လၢၤဘၣ်. မ့မ့ၢ်လၢဖါထးလူဒီးဖါတယီန့ၣ်ဒုးလဲၤဖျိလၢပှၤသဝီလံနီၤဖဲန့ၣ်န့ၣ် အဝဲလဲၤတုၤလၢပှၤသဝီန့ၣ် မလဲကဲရၣ်မ့ၢ်ဖါတယီဒီးဖါထးလူခံဂၤန့ၣ်ဒုး စံၣ်တဖျိစံၣ်တဖျီ စံၣ်ထီထီစံၣ်လီၤလီၤနီၤ. ဒီးဖဲသဝီတဖျၢၣ်န့ၣ်အပူၤန့ၣ် တဲဝဲဒၣ်ဖါထးလူတဂၤန့ၣ်ဒုး တမ့ၢ်လၢလဲၤ အဝဲဒၣ်န့ၣ် ဖါတယီဟးဟုၣ်ကၠီၤတၢ်တဘျီဝံၤဘျီန့ၣ်နီၤ အဝဲလဲၤတဘျီညါဒုး ပှၢ်ဟးကွၢ်ရၣ်နၤ ဟးဖျဲးဒီးယၤလီၤနၤ, ဟးတဲခီခီဖါထးလူထီၣ်လၢပှၤဟံၣ်ပူၤန့ၣ်နီၤ. ဖါထးလူလဲၤထီၣ်လၢပှၤဟံၣ်ပူၤ ဖါတယီဒုးခိးဟုၣ်ဒၣ်လၢပှၤဟံၣ်ပူၤတဲဝဲ. တဲဝဲဒၣ်ပှၤပာ်ဝဲဒၣ်ပှၤတၢ်ဘူၣ်တၢ်စၢၤလၢပှၤခါနၢၣ်ပူၤမ့ၢ်ဂ့ၤ ပှၤထူပှၤစ့ပှၤဖဲထူမ့ၢ်ဂ့ၤ ပှၤကျိၣ်ပှၤစ့မ့ၢ်ဂ့ၤနီၤ, မ့ၢ်အိၣ်န့ၣ်နီၤ, ဖါထးလူခိးအူကလံၤဒီးပှၤကညီန့ၣ် ဖါတယီန့ၣ် ဝၣ်န့ၣ်န့ၣ် ပှၤတထံၣ်ဘၣ်တဲဝဲ ချ့မးဖါတယီတဂၤန့ၣ် အဟုၣ်တၢ်တခါန့ၣ်ဒုးမ့ၢ်အတၢ်ဟဲဝံဟဲကၠီဒီး အိၣ်ဖျဲၣ်လီၤန့ၢ်ပၣ်ဃုာ်လီၤတဲဝဲဒၣ် ဘၣ်ဃးလၢဖါတယီန့ၣ်ဒုး ဟုၣ်တၢ်န့ၣ်နီၤ, ပှၤမဲာ်ညါလံတကံၢ်န့ၣ် ဟံးနတၢ်န့ၣ်တထံၣ်ဘၣ်တဲဝဲ. တုၤမ့ၢ်လၢဖါတယီဒီးဖါထးလူလဲၤတ့လဲၤဖျီတၢ်ဝံၤလီၢ်ခံဘျီန့ၣ် ပှၤကူပှၤကညီပယီၤဒီသဝီမ့ၢ်ဂ့ၤ ပှၤကူပှၤကညီအိၣ်ဖဲန့ၣ်သ့ၣ်တဖၣ်န့ၣ် ဒုးကတၢၢ်ဒီသဝီနီၤ. ပှၤတဲဝဲဒၣ် ဘၣ်ဃးလၢတၢ်လီၤမၢ်က့ၤတခဲတခါဒုးနီၤ ပတူၢ်တသ့တူၢ်တဘၣ်လၢၤဘၣ်နီၤ, ပထူပစ့ပကျိၣ်ပစ့ပတၢ်ဖိတၢ်လံၤလီၤမၢ်လၢာ်လံ. ပှၤဖဲန့ၣ်နီၤ, ပှၤပယီၤသ့ၣ်တဖၣ်န့ၣ်ဒီး ဘၣ်တဲပှၤကူပှၤကညီသ့ၣ်တဖၣ်န့ၣ်ဒုး လဲၤဝဲဒၣ်ဆူတၢ်အူတၢ်ပီသရၣ်ဖးဒိၣ်, ပယီၤသရၣ်ဖးဒိၣ်တဂၤန့ၣ်န့ၣ် လဲၤတဲဝဲနီၤ, တဘျီညါဒုး ဝံသးစူၤလီၤ မၤန့ၢ်ပှၤနီၤ, မၤန့ၢ်ပှၤဒ်သိး အူန့ၢ်ပှၤလိန့ၢ်ပှၤဒ်သိးလၢ ပှၤလၢအဟုၣ်တၢ်ခံဂၤအံၤန့ၣ် ပှၤလၢအဟုၣ်တၢ်, ပှၤလၢအဟုၣ်ပတၢ်သ့ၣ်တဖၣ်အံၤနီၤ, အူအီၤန့ၣ်, အူအီၤလိအီၤတုၤလၢအသံနီၤ. ဖဲန့ၣ်ဘျီဒုးန့ၣ် မ့ၢ်ဖါထးလူဒီးဖါတယီဒုးနီၤ ဟုၣ်ဒၣ်ဝံၤလီၤဟဲက့ၤန့ၣ်, ဟဲက့ၤလၢသဝီလီၤဒီး ဘၣ်ထံၣ်ဒီးဝဲဒၣ်လၢမုၢ်ဂၤဘံအဖိမုၣ်တဂၤန့ၣ် တၢ်ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါဒီး သံကဒီးက့နၤ. တဘျီန့ၣ်ဒုး ဖါထးလူဒုးသးတမုာ်လၢၤဘၣ်နၤ, ဖါထးလူတဲဝဲဒၣ်မ့ၢ်ဘၣ်လဲၤတုၤဖဲလီၤဘၣ်တဲ, လဲၤတုၤဝဲဒၣ်ဖဲချၢၣ်တထူၣ်ခီၣ်ထံးန့ၣ် ဒီးဖဲန့ၣ်ဘျီန့ၣ်နီၤ ဖါထးလူန့ၣ်ဒုးဆိကမိၣ်ဝဲနီၤ, ပှၢ်မုၢ်ဂၤဘံတဂၤဒီး အိၣ်မုၣ်ကမဲဂီၤပျါလံဒီး အဖိမုၣ်တဂၤန့ၣ်ဒီး ဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံမးဒီး မ့ၢ်ဘၣ်က့ၤကီမတၤလဲၣ်နီၤ ချၢၣ်တထူၣ်န့ၣ်မ့ၢ် ဖဲန့ၣ်ဘျီန့ၣ်နီၤ ဖါထးလူဒီးဖါတယီခံဂၤန့ၣ်ဒုး ဒီသကိးခံဂၤန့ၣ်နီၤ ဘၣ်တဲန့ၣ် အဲၣ်လိာ်သးလီၤတဘျီန့ၣ်, အဲၣ်လိာ်သးဒ်သိးပာ်လိာ်သးဒ်ဒီပုၢ်ဒီဝဲၢ်မး ဒီးဖဲန့ၣ်န့ၣ်နီၤ မ့ၢ်ဘၣ်တဲလၢဖါထးလူဒီးဖါတယီခံဂၤန့ၣ်ဒုး တဲလိာ်သးဒၣ်ခံဂၤန့ၣ် နံၣ်နူနံၣ်နီၤ, တဲသကိးတၢ်ဃဲဃဲဖဲန့ၣ်န့ၣ်နီၤ ဖါထးလူဒုးဆိကမိၣ်ဝဲနၤ, ပှၢ်တဘျီညါဒုး နၤဒီးယၤခံဂၤဒုးညီလၢၤဘၣ် ဒ့ဖိဖါတယီဧၢနီၤ, ဘၣ်မနုၤဃိလဲၣ်န့ၣ် ဘၣ်ဃးဝဲဒၣ်လၢပယီၤသ့ၣ်တဖၣ်န့ၣ်နီၤ, တဆိ ယဆိကမိၣ်သးဒုး တကၠိၢ်ဖိန့ၣ်ဒုး နတဲလၢဖုသးပှၢ်န့ၣ်ဒုး အူဒၣ်သ့အဃိန့ၣ်ဒုး နၤဒီးယၤဒုး ပှၤကအူပှၤလီၤနီၤ. တချုးလၢပှၤကအူပှၤတအူပှၤဒံးဘၣ်ဆၢကတီၢ်ဒုး ပကဘၣ်လဲၤမၤဆိဝဲဒၣ် ဖုသးပှၢ်လၢအအူဒၣ်သ့တၢ်န့ၣ် ပကဘၣ်လဲၤမၤသံဆိအီၤလီၤနီၤ. ဖဲလီၤဖါထးလူဒီးဖါတယီခံဂၤန့ၣ် ပိာ်လိာ်သးခံလံနၤ, ဆ့မၢအနၤ ဖုသးပှၢ်လၢအအူဒၣ်သ့လိဒၣ်သ့တၢ်န့ၣ်, ဖဲလီၤန့ၣ် ဖါထးလူန့ၣ် လဲၤလီၤဝဲဒၣ်လၢကျဲတကုာ်နၤ တဲဝဲဒၣ်, လဲၤဝဲဒၣ်ဒီးဖါတယီခံဂၤန့ၣ် လဲၤဒိးဝဲဒၣ်လ့ၣ်န့ၣ် လဲၤဝဲဒၣ်လၢကျဲတကုာ်ဘျီန့ၣ် တိၢ်ကီၢ်ဝဲဒၣ်လၢဖံတဂၤယဲနၤ, တိၢ်ကီၢ်လၢဖံတဂၤန့ၣ်နီၤ, ဖံတဂၤန့ၣ်ဒုးပှၢ် တမ့ၢ်ညါလၢသးပှၢ်ဒိၣ်တလၢယဲဘၣ်နာ်က့ သးပှၢ်ထီၣ်က့လံနီၤ ဖံဂၤန့ၣ်ဒုး, တုၤမ့ၢ်လၢထံၣ်ထီၣ်ဝဲဒၣ်ဖါတယီဒီးဖါထးလူဘျီန့ၣ် တဲဝဲဒၣ်, လံၤဖိဧၢ, လံၤခွါ လံၤခွါ လံၤခွါ, သုကလဲၤဖဲလဲၣ်နီၤ သုဒၣ်န့ၣ် ဖါတယီဒုးတဲဝဲဒၣ်ဖံဒီး လဲၤဒံးအဂုၤအဂၤဒုး လဲၤဖဲလဲၣ်လဲၤဖျီၣ်ဒုးသ့ၣ်ညါဘၣ်နီၤ, ဆိကမိၣ်သးကလဲၤလၢပယီၤသဝီတဘျီနီၤ. ဖဲန့ၣ်ဘျီန့ၣ် တဲဝဲဒၣ်ဖံတဂၤန့ၣ် တဲဝဲဒၣ်နီၤ လံၤခွါဧၢနီၤ, သုတဘၣ်လဲၤတဂ့ၤလၢၤတဂ့ၤနီၤ, ဘၣ်ဃးလၢပယီၤသဝီန့ၣ်ဒုး တဲထီၣ်ဝဲဒၣ်ဝံၤလံနီၤ, ဘၣ်ဃးလၢပှၤမံၤလၢဖါတယီ, ဖါတယီန့ၣ်ဒုးဒၣ် ဟဲဝဲဒၣ်ဒီးပှၤတဂၤန့ၣ် ဟးဟုၣ်ဒၣ် တကးဒံးဘၣ်န့ၣ်အဃိန့ၣ်နီၤ, ပမ့ၢ်ထံၣ်ဒုးပကမၤသံလီၤ တကးဒံးဘၣ်န့ၣ်ခဲဒုးန့ၣ်နီၤ, ပှၤအိၣ်ဝဲဒၣ်ဒီဒူၣ်ဒီထၢဝဲဒၣ်လၢ ပယီၤဖုသးပှၢ်တၢ်အူတၢ်ပီသရၣ်ဖးဒိၣ်တဂၤန့ၣ် ဟံၣ်ခီၣ်ထံးန့ၣ် ပှၤကညီမး ပှၤကညီန့ၣ် ပိာ်အါတဲအါဃါတၢ်နၤ, ထုးထီၣ်ဒီးကျိၣ်ထုးထီၣ်ဒီးစ့ဒီးဝဲဒၣ်, ဟ့ၣ်လီၤဝဲဒၣ်လၢပယီၤဖုဖးဒိၣ်ပယီၤသးပှၢ်န့ၣ်အအိၣ်န့ၣ်လီၤနီၤ. ပှၢ်ဖဲန့ၣ်လီၤဒီး ပယီၤသးပှၢ် ပယီၤသးပှၢ်တၢ်နီၤ, တမ့ၢ်လၢပှၤဒူဖိသဝီဖိလဲၤတဲအါလီၤ ဟ့ၣ်အလီၤဒီးကျိၣ်ဟ့ၣ်လီၤစ့အါအါဂီၢ်ဂီၢ်ဘျီန့ၣ်နီၤ, ပှၢ်ပယီၤသရၣ်ဖးဒိၣ်တဂၤန့ၣ်ဒီး မၢလီၤဝဲဒၣ်တၢ်ဝံတၢ်ကလၤသ့ၣ်တဖၣ်န့ၣ်နီၤ. တၢ်ဝံတၢ်ကလၤလၢအဘုၣ်ဝဲသ့ၣ်တဖၣ်န့ၣ် မၢဝၢ်လီၤတဲဝဲဒၣ်လၢသဝီန့ၣ်, ပှၢ်တဲဝဲဒၣ်ပှၤဖိဟီၣ်လံၤကီးနီၤ တဘျီန့ၣ်ဒီး ပှၤဖိဟီၣ်လံၤကီး ပှၤဖိသ့ၣ်တဖၣ်န့ၣ် တနီၤန့ၣ် ဆီၣ်မဲာ်ချံဘှဲၣ်လီၤသံ တနီၤလီၤဂာ်ဒ်သိးလၢတၢ်ဘီအကီၢ်န့ၣ်, ပှၤဖိသၣ်သ့ၣ်တဖၣ်န့ၣ် သံညါပှီၢ်ပှီၢ်တဲဝဲဒၣ် ပှၤသံညါတစှၤဘၣ်တဲဝဲဒၣ်. ဖဲလီၤန့ၣ် ပှၤပျံၤတၢ်ဒီသဝီ ပယီၤသ့ၣ်တဖၣ်န့ၣ်ပျံၤတၢ်နီၤ. တဘျီန့ၣ်ဖဲန့ၣ်ဆၢကတီၢ်န့ၣ် တဲဝဲဒၣ် ပှၢ်ပယီၤသ့ၣ်တဖၣ်မ့ၢ်ဂ့ၤ ပှၤကညီလၢအအိၣ်ဖဲန့ၣ်သ့ၣ်တဖၣ်န့ၣ် ပျံၤတၢ်ဖုးတၢ်လီၤ စံၣ်တမှံစံၣ်ကၠီၤကၠီၤကျီနီၤ. ဖဲန့ၣ်န့ၣ် တဲဝဲဒၣ် ဖါထးလူဒီးဖါတယီခံဂၤန့ၣ်ဒုး တုၤမ့ၢ်လၢ တဲဝဲဒၣ် မုၢ်ဖံသးပှၢ်တဂၤန့ၣ် တဲကၠီၤတၢ်ကါန့ၣ်ဘျီန့ၣ်နီၤ. ပှၢ်ခံဂၤန့ၣ်ဒုးန့ၣ် ပီးလိာ်သးခံန့ၣ် လွဲလီၤတဲဝဲ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ကလဲၤမၤသံဝဲဒၣ်ပယီၤတၢ်အူတၢ်ပီသရၣ်ဖးဒိၣ်ဖုဖးဒိၣ်တဂၤန့ၣ်လီၤ. ဖါထးလူလွဲလံတဘျီန့ၣ် လဲၤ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 မၤတဲန့ၣ်နီၤ, လဲၤတုၤဝဲဒၣ်လၢ ပယီၤသဝီတၢ်လီၢ်ဖဲတဘျီန့ၣ်, ဖါထးလူန့ၣ်နီၤ ဖါတယီတဲအီၤအံၤ, ဟံၣ်တဖျၢၣ်ဃီလၢ ဟံၣ်ဖးဒိၣ်တဖျၢၣ်န့ၣ်လီၤ. ပယီၤလၢပယီၤဖုသးပှၢ်လၢ တၢ်အူတၢ်ပီသရၣ်ဖးဒိၣ်တဂၤန့ၣ် အဟံၣ်အိၣ်ဖဲလီၤနီၤ. ဒီးမၤတဲန့ၣ်နီၤ, ဖံသးပှၢ်တဂၤဃီလၢဖါထးလူဒီးဖါတယီတိၢ်ကီၢ်တဂၤန့ၣ်, ဖံသးပှၢ်န့ၣ်လၢညါကၢၤန့ၣ် မ့ၢ်ဝဲဒၣ်ဖံသူလဲၤအိၣ်ဘၣ်လၢအဟံၣ်တဘျီတဲဝဲ. အဃိန့ၣ်န့ၣ် တဲဝဲဒၣ်ဖံသူန့ၣ်နီၤ, လဲၤအိၣ်ဘၣ်လၢဟံၣ်တဘျီလီၤန့ၣ် ဖံသးပှၢ်တဂၤအံၤန့ၣ် သ့ၣ်ညါဝဲဒၣ်ဖါထးလူန့ၣ် မ့ၢ်ဝဲဒၣ်လၢဖံသူအလံၤခွါအဃိန့ၣ်နီၤ, အဝဲဒၣ်န့ၣ်အသးခုဒိၣ်မးတဲဝဲဒၣ်. ဘၣ်ဆၣ်သနာ်က့နီၤ, တုၤမ့ၢ်လၢတဲဝဲဒၣ်လၢဖါထးလူဒီးဖါတယီလၢတဘၣ်လဲၤလၢၤလၢန့ၣ်တဂ့ၤ, လၢပယီၤသဝီလၢၤတဂ့ၤနီၤ, ဘၣ်ဆၣ်သနာ်က့ ဖါထးလူဒီးဖါတယီန့ၣ်လဲၤဝဲဒၣ်လီၤတဲဝဲ. ခံဂၤန့ၣ်ဒုးလဲၤတုၤဝဲဒၣ်လၢပယီၤတၢ်အူတၢ်ပီသရၣ်ဖးဒိၣ်တဂၤန့ၣ်အဟံၣ်ဘျီန့ၣ်နီၤ, လဲၤထီၣ်လီၤတဲဝဲ. လၢတဲဝဲ ဖါထးလူလဲၤထီၣ်န့ၣ်နီၤ, လီၤဂာ်ညါလၢတၢ်ဒဲမဲာ်န့ၣ်, လီၤဂာ်လၢတၢ်ဒဲမဲာ် တၢ်ကဲအကီ တၢ်ယူၢ်အစု တၢ်ယူၢ်အခီၣ်န့ၣ်, ပှၢ်ဖါထးလူဒုး ကလိကလိကလဲၤကလဲၤတုၤလၢၤဝဲဒၣ်လၢဖုသးပှၢ်တဂၤန့ၣ်အအိၣ်န့ၣ်နီၤ, ဘၣ်ဒိဘၣ်ထံးပှၤစၢၤထံးအခိၣ်အကပိာ်ကပၤန့ၣ်နီၤ, ဘၣ်ဒိဘၣ်ထံးနာ်က့သ့နီၤ, တကးဘၣ်နၤတဲဝဲဒၣ်. ဖါထးလူတဂၤန့ၣ်ဒုး ပှၤဝ့ၢ်ကီၢ် ပှၤဝ့ၢ် ပှၤကျီၢ်ဒ်သိးပှၤကျီၢ်ဒီးဃဲဒီးဒီနာ်က့သ့ၣ်နီၤ တဘၣ်နီတမံၤဘၣ်နၤ. ဖဲန့ၣ်ဘျီန့ၣ် ဖါတယီဒုးအိၣ်လၢတၢ်ကပၤန့ၣ် ကိးပသူညါ, မၤပ့ၤဧါ, မၤဘူဧါ, ကၠီ, မၤဘူဧါ, မၤဘူဧါနီၤ, မၤနၢၤဧါ, နဆိကမိၣ်ယါလီၤ, ဘၣ်လဲၤထီၣ်ဧါနၤ. ဖါထးလူတဟဲထီၣ်တဂ့ၤ, မ့မ့ၢ်နၤဒုးဟဲထီၣ်တဂ့ၤ, နမ့ၢ်ဟဲထီၣ်ဒုးနဘျးလီၤ. ဖါထးလူန့ၣ်နီၤ, တကၠိဖိန့ၣ်လၢတၢ်ကပၤန့ၣ် ပယီၤဟဲဃီၤလွံၢ်ဂၤတဲဝဲ. ထုးထီၣ်ဃဲထုးထီၣ်နးထုးထီၣ်ဒီဘျီန့ၣ် ဟဲကျီဒီးဖါထးလူန့ၣ်နီၤ. တုၤမ့ၢ်လၢကျီဒီးဖါထးလူလီၤတဘျီန့ၣ် ဖါထးလူန့ၣ်ဒုးကျီလီၤ. လူၤဖီၣ်ပှၤဒီလၢအစုန့ၣ် လူၤဖီၣ်ပှၤ, လဲၤလူၤပှၤဒ့ၣ်ကျီန့ၣ် ဒ့ၣ်လူၤဖီၣ်ပှၤဒီလီၤနီၤ. လူၤဖီၣ်ပှၤဒီတုၤမ့ၢ်လၢချုးဘျီန့ၣ်နီၤ ဆဲးပှၤကညီဒီး ဆဲးဒၣ်ပယီၤသ့ၣ်တဖၣ်န့ၣ် သၢဂၤလွံၢ်ဂၤန့ၣ်သံနီၤ. မ့မ့ၢ်ဘၣ်ဃးလၢပယီၤဒီသဝီန့ၣ်နီၤ ဟီၣ်သံယၢၤသံ တဲဝဲဒၣ်မိၢ်ပၢ်တနီၤနီၤန့ၣ် ဟီၣ်ပုၢ်ဝဲၢ်တနီၤ ဟီၣ်ဘၣ်မနုၤဃိလဲၣ်နီၤ. ပှၤဖိဒံဖိသၣ်မ့ၢ်ဂ့ၤ ပှၤမုၣ်ကနီၤဖိတနီၤနီၤ ပှၤဖိသၣ်ခွါဖိတနီၤနီၤန့ၣ် လီၤဂာ်လၢတၢ်ဘီအကီမဲာ်ဘှဲၣ်နီၤ, စုဆိခီၣ်ဆိနီၤ. ဖဲန့ၣ်သဝီသးဘၣ်ဃးလၢသဝီသးပှၢ်နာ်က့တဘျီန့ၣ်ဒုးနီၤ ပျံၤတၢ်ဖုးတၢ်နီၤ. ဘၣ်ဆၣ်သနာ်က့ တဲဝဲဒၣ်လၢတၢ်အူတၢ်ပီသရၣ်ဖးဒိၣ်ပယီၤဖုသးပှၢ်ဖးဒိၣ်တဂၤန့ၣ်နီၤ နံၤဝဲပျီၢ်ကဒီနီၤ တဲဝဲဒၣ်ဖဲအဟံၣ်တဖျၢၣ်န့ၣ်အပူၤဒ်န့ၣ် ကွၢ်လီၤမ့ၢ် တဲဝဲဒၣ်ခွးဖးဒိၣ်ဒ်သိးပှၤရဲၣ်လီၤခွးတဖျၢၣ်တဖျၢၣ်နီၤ. တၢ်သွံၣ်တၢ်ကၠီၤသ့ၣ်တဖၣ်န့ၣ် ရဲၣ်လီၤညါသးတခွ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 းနကွၢ်န့ၣ်နီၤ ဒီဒူၣ်န့ၣ်. ဖဲဘျီန့ၣ် ဖါထးလူဒုးထီၣ်ဂၢၢ်ထီၣ်ဝဲဒၣ်လၢဟံၣ်ဖးဒိၣ်တဖျၢၣ်န့ၣ်အပူၤလီၤနီၤ. ဖဲန့ၣ်ဆၢကတီၢ်နီၤ တုၤမ့ၢ်လၢဖါထးလူဂၢၢ်ထီၣ်ဂၢၢ်ထီၣ်ဂၢၢ်ထီၣ်လီၤန့ၣ် ဖါထးလူန့ၣ်နီၤ လဲၤထီၣ်တုၤဖျါနီၤ. လဲၤထီၣ်တုၤဖျါဘျီန့ၣ် မ့မ့ၢ်လၢဟံၣ်ချၢဃံန့ၣ် ဖါတယီၤကိးပသူထီၣ်နၤ, အါကၠီ, ဝ့ၢ်ကၠီဖါထးလူ, ကၠီဖါထးလူ, ကၠီဖါထးလူ, ဘၣ်လိၣ်ဘၣ်တၢ်မၤစၢၤ ဘၣ်မၤစၢၤနၤအိၣ်တမံၤမံၤဒံးဧါနီၤ. ပှၤဖဲလီၤဒီးဖါထးလူကွၢ်ဒီးပယီၤဖုသးပှၢ်တၢ်ဒုးဆ့ၣ်နီၤဂီၤကံၣ်လီၤလံနီၤ. စးထီၣ်ညါရိးထီၣ်ညါတၢ်အူတၢ်ပီန့ၣ်နီၤ, နကွၢ်တၢ်သွံၣ်တၢ်ကၠီၤသ့ၣ်တဖၣ်န့ၣ်ဒုးနီၤ လီၤဂာ်ညီလၢပှၤဆၢထၢၣ်တဂၤတဂၤန့ၣ်နီၤ လီၤဂာ်ဒ်သိးလၢပှၤအီဝဲဒၣ်တၢ်သွံၣ်တၢ်ကၠီၤသ့ၣ်တဖၣ်နီၤ, သီၣ်ညီကြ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 ီ လီၤဂာ်လၢပှၤသူၣ်ဝံၤသးစံးသးလၢတၢ်အီၣ်တၢ်အီ ပှၤသူၣ်ဝံၤသးစံးသးလၢထံန့ၣ်နီၤ. တဲဝဲဒၣ်တၢ်သွံၣ်တခွးတခွးန့ၣ် လီၤဂာ်ညီလၢပှၤအီဝဲန့ၣ်လၢကၠီဖဲန့ၣ်န့ၣ် ဒီးနကွၢ်ဖဲန့ၣ်န့ၣ် တဲဝဲဒၣ် နကွၢ်ဝဲဖုသးပှၢ်လၢပယီၤဖုသးပှၢ်တၢ်အူတၢ်ပီသရၣ်ဖးဒိၣ်တဂၤန့ၣ်နီၤ, တ တဘျီန့ၣ်တခွ့ထီၣ်ညါလၢ တဒီကၠိန့ၣ် ဟးစံၣ်ဝ့ၤဝီၤညါန့ၣ် တဲဝဲဒၣ် အခိၣ်လၢကၢၢ်လီၤလၢ်တကပၤလီၤ. အခီၣ်ဒ့အိၣ်လၢတဒီကၠိ အခိၣ်သၣ်ဃံအိၣ်လၢတၢ်ခါလၢ်တကပၤနီၤ. တဘျီန့ၣ်ဒုး မဲာ်သၣ်ချံအိၣ်ညါအဂီၤအၢကနၤန့ၣ် ပှၤ ဟဲကွၢ်ဒၣ်ဖးထးလူမဲာ်တဲဝဲဒၣ်နီၤ, နၤအံၤဒုး, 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 နဟဲလၢနကဟဲမၤသံယၤအဂီၢ်ဒုးညီဝဲလဲၣ်နီၤ. နၤန့ၣ်ဒုးယသ့ၣ်ညါဝဲသ့နီၤ. ဖံသူအလံၤခွါဖးထးလူန့ၣ်နီၤ, ယသ့ၣ်ညါလီၤ. ဘၣ်ဆၣ်တနံၤညါဒုးန့ၣ် ယကအီၣ်နၤဒံးအန့ၣ်လီၤနီၤ. ဖးထးလူတဘျီန့ၣ်ဒုး ပှၤကွၢ်ဝဲဒၣ် ဖုသးပှၢ်တၢ်ဒုး ကအီၣ်ယၤဒုး အလၢ်လၢ်အဃိန့ၣ် မဲာ်သၣ်ချံအိၣ်ဂီၤညါ အိၣ်ညါဂီၤတုၤကနၤဒုး, ဖဲလီၤန့ၣ် ဖးထးလူန့ၣ်ဒုး ကျံၣ်ဝဲဒၣ်လၢတၢ်ကပၤန့ၣ်နီၤ. ထံၣ်ဝဲဒၣ်လၢတၢ်ကပၤန့ၣ် တဲဝဲဒၣ် လၢတၢ်မဲာ်ညါတၢ်ကပၤန့ၣ် အိၣ်ဝဲဒၣ်ဒီးထၢၣ်သူသူဖဲန့ၣ်တဖျၢၣ်နီၤ. ထံၣ်ဝဲဒၣ်ထၢၣ်သူသူတဖျၢၣ်န့ၣ်န့ၣ် တဲဝဲဒၣ်ဟူးညါကုလူကုလူနီၤ. ဟူးညါထၢၣ်တဖျၢၣ်န့ၣ်ဒုး အိၣ်ညါသူရၢဂၤန့ၣ် ဟူးညါကုလူကုလူကုလူ ဟူးဒ်သိးအပူၤန့ၣ် တၢ်အိၣ်တမံၤနီၤ. ဖဲလီၤန့ၣ် ဖးထးလူဒုးကိးပသူထီၣ်လၢအကလုၢ်ဖးဒိၣ်န့ၣ် ဖးတယီၤ ဝဲဒ့ဖိဖးတယီၤ, နကနၣ်မ့ၢ်ဖးတယီၤလၢတၢ်ခီၣ်ထံးန့ၣ် ကိးပသူထီၣ် ဘၣ်လဲၣ် ကၠီလိၣ်တၢ်မၤစၢၤဧါ, မ့ၢ်လိၣ်န့ၣ် ကလဲၤထီၣ်ခဲလီၤနီၤ. ဖဲလီၤန့ၣ် ဖးထးလူတဲဝဲ မၤမုၢ်ချ့နီၤ, လၢမၤမုၢ်ချ့နီၤ ဖးတယီၤန့ၣ် တခွ့ထီၣ်ညါ တူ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  လဲၤစံၣ်ထီၣ်ညါတုၤလၢ ဖးထးလူကပၤဘျီန့ၣ်နီၤ, ဖးထးလူတဲဝဲဒၣ် အံၤ ဘၣ်ဃးလၢတၢ်သးပှၢ်တဂၤန့ၣ် ယကယါဒံးနၤ, မ့မ့ၢ်လၢနၤန့ၣ်နီၤ, နမူနဒါန့ၣ် လဲၤဟံးဒၣ်ထၢၣ်သူသူတဖျၢၣ်န့ၣ်, ထၢၣ်သူသူတဖျၢၣ်န့ၣ် နလဲၤဟံးမ့ၢ်န့ၢ်န့ၣ်နီၤ, မၤကဲၤထီၣ်မ့ၣ်အူန့ၣ် ဒွဲၣ်ထီၣ်လၢမ့ၣ်အူပူၤန့ၣ် ဒွဲၣ်အူထီၣ်ဝဲထၢၣ်တဖျၢၣ်န့ၣ် လၢမ့ၣ်အူပူၤန့ၣ်နီၤ. ဖဲန့ၣ်ဘျီန့ၣ် ဖးထးလူဒုးန့ၣ် တုၤမ့ၢ်လၢတဲဘၣ်ဖးတယီၤယါန့ၣ်ဝံၤလီၤန့ၣ် ဖုသးပှၢ်န့ၣ် တငီၢ်ဝဲဒၣ်ဖးထးလူန့ၣ်လီၤနီၤ. တဘျီန့ၣ် ဖးထးလူဒီးဖုသးပှၢ်န့ၣ် ယါလံနီၤ, ဒၢးကပီၤဒၢးကပၤ လီၤပှဲၢ်လီၤပှီၤတဲဝဲ, ဖးထးလူန့ၣ် လီၤတဲာ်လၢဒၢးခီၣ်ထံးဘျီဘျီတဲဝဲ, ဖုသးပှၢ်န့ၣ် ထူလီၤတဲာ် ဖုသးပှၢ်လီၤတဲာ်ကနိလီၤသးခံဂၤန့ၣ်နီၤ, နကွၢ်ဖးညါန့ၣ် လီၤပှီၢ် ဟံၣ်ကပီၤကပၤန့ၣ်နီၤ လီၤပှဲၢ်လီၤပှီၢ်, မ့ၢ်ဘၣ်ဃးလၢဖးတယီၤန့ၣ်နီၤ အဝဲတုၤမ့ၢ်လၢ လဲၤဟံးဝဲဒၣ်ထၢၣ်သူသူတဖျၢၣ်န့ၣ်ဝံၤဘျီန့ၣ်, ဖးတယီၤန့ၣ်ကွၢ်လၢတၢ်ကပၤန့ၣ် ထံၣ်ဝဲဒၣ်လၢဖုသးပှၢ်န့ၣ် ဒွဲၣ်ထီၣ်ဝဲဒၣ်ဒီးဆိသ့ၣ်တဖၣ်န့ၣ် တဆိတဆိနီၤ, တၢ်ကပီၤတၢ်ကပၤန့ၣ်နီၤ လီၤဂာ်ဒ်သိးလၢ ပှၤနံၤသီၣ် ပှၤဟီၣ်သီၣ် ပှၤဃါတၢ်သီၣ် ပှၤတဲတၢ်သီၣ်ဖဲဟံၣ်တဖျၢၣ်န့ၣ် အပူၤသီၣ်ညါဒီဖှဲးနီၤ. ဖးတယီၤဒုးပျံၤတၢ်ဖုးတၢ်လီၤ. တဘျီန့ၣ်ဒုးမ့ၢ်တထံၣ်အကစူၤ တထံၣ်အကစၢ်ဘၣ်နီၤ. ဒီးမ့ၢ်တၢ်သီၣ်တူာ်လူၤထီၣ် တၢ်သီၣ်ကျူသီၣ်ကျါ ပှၤတဲတၢ်သီၣ်ဒၣ်လဲာ်နီၤ. ဖဲန့ၣ်ဆၢကတီၢ်န့ၣ် ဖးတယီၤန့ၣ်နီၤ, တုၤမ့ၢ်လၢလဲၤဃီၤကွၢ်တၢ်ဆိတဆိန့ၣ် ဒုးကဲၤဂ့ၤမးနီၤ. ဖဲန့ၣ် ဖးတယီၤန့ၣ် ဒွဲၣ်ထီၣ်ဝဲဒၣ်ထၢၣ်သူသူလၢ ဖုသးပှၢ်တၢ်အူတၢ်ပီထၢၣ်သူသူဖျၢၣ်န့ၣ်နီၤ. ပှၢ်ဖဲန့ၣ် ဖးတယီၤန့ၣ် ဒွဲၣ်ထီၣ်ဝဲဒၣ်ထၢၣ်သူသူတဖျၢၣ်န့ၣ်ဝံၤဘျီန့ၣ် တဲဝဲဒၣ်, နကနၣ်ဝဲလၢတၢ်ကပၤမးတဲဝဲ, ပှၢ်ပှၤနံၤသီၣ် ပှၤသူၣ်ဝံၣ်သးဆၢ ပှၤသူၣ်ခုသးခု ပှၤဒဲကုပှီၢ်ခီၣ်လီၤန့ၣ် ပှၤတဲဝဲဒၣ် ပှၤကလုၢ်သီၣ်ညါပှီၤပှီၤ, တၢ်ဘျုးလီၤ တဲဝဲ တၢ်ဘျုးဒိၣ်မးလီၤ. တဘျီဒီးပထံၣ်ဘၣ်ကျဲနီၤ, ပထံၣ်ကျဲလံ ပှၤတကဲတံၢ်ပှၤလၢၤဘၣ်နီၤ. ပထံၣ်ဝဲဒၣ်ကျဲလၢ ပကလဲၤဒီးပကဟးထီၣ်အဂီၢ်န့ၣ်လီၤ. အဃိန့ၣ်ဒုးလၢပဂီၢ်န့ၣ်ဒုး ပကျဲအိၣ်လံ ပကဘၣ်လဲၤလီၤနီၤ. သီၣ်တဂၤတဂၤတဂၤလီၤ, မၤတဂၤဝံၤတဂၤတဂၤ ဟံၣ်တဖျၢၣ်န့ၣ်အပူၤန့ၣ် ပှၤတသီၣ်နီတဂၤလၢၤဘၣ်, တၢ်လီၤဘှံးလီၤဘှီၣ်လၢၤနီၤ. ဖဲန့ၣ်ဘျီဒုန့ၣ် တဲဝဲဒၣ်ပယီၤသးပှၢ်ဖုသးပှၢ်န့ၣ်ဒုး တဘျီနီၢ်နီၢ် ယါဝဲဒၣ်ဒီးဖးထးလူန့ၣ်, ထိကျီထိမၤဒၢလိာ်သးန့ၣ်နီၤ, ခံဂၤန့ၣ်ဖျိးလၢ တၢ်ကပီၤတၢ်ကပၤတိၤကျိပူၤဘျီ ဖျိးထီၣ်လၢကၢခိၣ်ဘျီဘျီ ဖျိးထီၣ်လၢ ပှၤဆီဃၣ်ခိၣ်ဘျီဘျီ ဖုသးပှၢ်န့ၣ် တဲဝဲတဘျီန့ၣ် အ့ထီၣ်အမဲာ်ထံၣ်န့ၣ် တဲဝဲဒၣ် လၢအ့ထီၣ်အမဲာ်ထံၣ်န့ၣ်နီၤ, နကွၢ်လၢတၢ်ကပၤန့ၣ် ဘီၣ်သိၣ်ဖးဒိၣ်တဒုဟဲဖုလီၤညါကၠီ တဲဝဲ တုၤမ့ၢ်လၢဘီၣ်သိၣ်ဖးဒိၣ်ဖုလီၤစူၤဘျီန့ၣ်နီၤ, ဖးတယီၤဒုးကွၢ်ဃီၤလၢတၢ်ကပၤန့ၣ် ထံၣ်ဝဲဒၣ်နးဖးထီတဘ့ၣ်နီၤ. ထံၣ်ဝဲဒၣ်လၢပယီၤဖုပှၢ်နးဖးထီဖဲန့ၣ်တဘ့ၣ်လီၤန့ၣ် ဖးတယီၤဒုးထုးထီၣ်နးဖးထီတဘ့ၣ်န့ၣ်စရ့နီၤ. တုၤမ့ၢ်လၢဖးတယီၤထုးထီၣ်ဝဲဒၣ်နးဖးထီတဘ့ၣ်လီၤန့ၣ်နီၤ, ပှၢ်ဝဲလဲၤစံၣ်ဃီၤညါတူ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 လၢဖးထးလူန့ၣ် တဲဝဲဒၣ်, ကၠီဧၢနီၤ, အံၤ ကၠီဖးထးလူ, အံၤဖီၣ်ဒီတဘ့ၣ်မုၢ်ချုးနီၤ. ဖဲလီၤန့ၣ် ဖးထးလူန့ၣ်နီၤ, တုၤမ့ၢ်လၢဖးတယီၤကွံာ်ဃီၤန့ၣ် နးဖးထီတဘ့ၣ်လီၤန့ၣ် ဖးတယီၤကွံာ်ဃီၤဝံၤဒီး ဖးထးလူန့ၣ် ဖီၣ်ညါဒီတဘ့ၣ်န့ၣ် ကၠီဝဲဒၣ်နီၤ. တုၤမ့ၢ်လၢဖးထးလူန့ၣ် ဖီၣ်ထီၣ်ဝဲဒၣ်ဒီတဘ့ၣ်န့ၣ် ချုးဘျီန့ၣ်နီၤ, ဖးထးလူန့ၣ် ဆဲးညီဖုသးပှၢ်န့ၣ် သးတဝံၤပူၤဒီး သးတဝံၤဒီး နးဖးထီတဘ့ၣ်န့ၣ် ကၠီဝဲဒၣ်န့ၣ် ဖုသးပှၢ်န့ၣ်သံဝဲဒၣ်ဖဲန့ၣ်န့ၣ်, တုၤမ့ၢ်လၢဖုသးပှၢ်န့ၣ်ရ့လီၤထၢဖဲန့ၣ်ဝံၤဘျီန့ၣ် ဘီၣ်သိၣ်ဖးဒိၣ်တဒုန့ၣ် ဟဲစံၣ်ဃီၤညါတိတိလၢဖါထးလူန့ၣ် တဘျီဒုန့ၣ် ဖါထးလူန့ၣ်ဒု ကဆ့ၣ်နီၤလၢဘၣ်ဘၣ်န့ၣ် ဖီတံၢ်ထီၣ်ဒီတဘ့ၣ်န့ၣ် လီၤလီၤဝဲဒၣ်လၢဘီၣ်သိၣ်တဒုန့ၣ် ဟဲဃီၤန့ၣ် ဖါထးလူန့ၣ် ဖီတံၢ်ဒီတဘ့ၣ်န့ၣ် အလီၢ်ခံန့ၣ်နီၤ တီတံၢ်ဝဲဒၣ်လၢဖးဒိၣ်ဖဲန့ၣ်တဖျၢၣ်ဘၣ်န့ၣ် တဲဝဲဒၣ် ဘီၣ်သိၣ်ဖးဒိၣ်တဒုန့ၣ် ဟဲစံၣ်ဃီၤညါတိတိတိ ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ညါတၢ်ဒီဒူၣ်န့ၣ် တဲဝဲဒၣ်ဖဲန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ညါတၢ်ဒီဒူၣ်န့ၣ်နီၤ ပှၤကိးပသူထီၣ်ညါန့ၣ် အၢ က့ က့ က့နီၤ လၢပယီၤဒုကကိးယၤသု ပျ့ ပျ့ယၤသုနီၤ ပျ့ ကိးပျ့ယၤ ပျ့ယၤသုနီၤ ပျ့ ပျ့နီၤ ဖဲန့ၣ်ဒုဖါထးလူန့ၣ် ဖီတံၢ်အလီၢ်ခံန့ၣ်နီၤ ဒီတံၢ်ဃီၤဝဲဒၣ်ဒီဖးဒိၣ်တဘ့ၣ်န့ၣ်ဒီး ဘီၣ်သိၣ်ဖးဒိၣ်တဒုန့ၣ် ဟဲစံၣ်ဃီၤန့ၣ်နီၤ လၢဒီလီၢ်ခံန့ၣ် အိၣ်ဒီးလၢဖးဒိၣ်တဖျၢၣ်န့ၣ်ဘျီန့ၣ် အဝဲဖီတံၢ်နးဖးဒိၣ်တဘ့ၣ်န့ၣ် မၤမးဘျီဒီး ဘီၣ်သိၣ်တဒုန့ၣ် ဟဲလၢအီဒီးအခါန့ၣ်နီၤ ဟဲဖိတံၢ်လီၤဝဲဒၣ်ဖါထးလူဆၢကတီၢ်န့ၣ် တဲဝဲဒၣ် ဘီၣ်သိၣ်ဖးဒိၣ်တဒုန့ၣ် ဘၣ်ညါဝဲဒၣ်ဒီးနးဖးထီတဘ့ၣ်န့ၣ်န့ၣ် တဲဝဲဒၣ် ပရူးထူဒီးဘီၣ်သိၣ်တဒုန့ၣ် ရ့သံဝဲဒၣ်ဖဲန့ၣ်လီၤ. ဖဲန့ၣ်ဘျီဒု ပှၤဒူဖိသဝီဖိသ့ၣ်တဖၣ်န့ၣ် ဘှ့ၣ်လၢကၠီ တဲဝဲဒၣ် ဖးဒီးယီၤဒုန့ၣ် ကိးပသူထီၣ်နၤ မၤစၢၤ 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 မၤစၢၤနီၤ လၢမၤစၢၤ မၤစၢၤ ဖးဒီးယီၤလဲၤစံၣ်ဃီၤညါတူတူတူလဲၤ ပှၤဆိကမိၣ်လၢ တဲဝဲဒၣ်ဖါထးလူသံလံနီၤ ဖဲန့ၣ်ဆၢကတီၢ်ဒု ဘၣ်ဆၣ်သနာ်က့ဖးဒီးယီၤန့ၣ် လဲၤယူၤထီၣ်ဘီၣ်သိၣ်ဖးဒိၣ်တဒုန့ၣ်နၤ ယူၤထီၣ် ယူၤထီၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲယူၤစၢၤလံနၤတဘျီန့ၣ် ဟဲယူၤစၢၤ ဟဲယူၤစၢၤ တကၠိဖိပှၤအိးထီၣ်ဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ် ပှၤကၢလီၤလၢဘးခီဒီးပှၤပၢကနၤ ဖဲန့ၣ်န့ၣ် ဖါထးလူဒုဂဲၤဆၢထၢၣ်တပျၢၤလီၤ ဆ့ကိဆ့ကၤဖျီၣ်ခံ ကဲဒီးဟီၣ်ခိၣ်ဟီၣ်ဒံးဒီးကဲဒီးဘီၣ်သိၣ်အသွံၣ်န့ၣ် တပျၢၤလီၤဝဲဖျိဖျါဖျိဖျါတကၠိဖိန့ၣ် ပှၤဒူဖိသဝီဖိပယီၤသ့ၣ်တဖၣ်န့ၣ် ကၠီၣ်ထံသးပှီၤပှီၤနၤ ပှၤကၠီၣ်ထံသးပှီၤပှီၤဖဲန့ၣ်န့ၣ်နီၤ မ့ၢ်ဘၣ်တဲန့ၣ်ဒု ပှၤဖါထးလူဒီးဖးဒီးယီၤခံဂၤန့ၣ် မံၤဒိၣ်ထီၣ်လံနၤ ဖဲပယီၤသဝီတဖျၢၣ်န့ၣ်နီၤ ပျံၤဝဲဒၣ်ဖါထးလူဒီးဖးဒီးယီၤန့ၣ်နီၤ တဘျီန့ၣ် ပှၤပျံၤတၢ်လၢကၠီ ပှၤဖိပှၤလံၤလၢအသံသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲအဝဲသ့ၣ်တဖၣ်န့ၣ်ဒု တနီၤန့ၣ်ဒု ခူၣ်လီၤဘၣ်ဘၢဝဲ ဒီးတနီၤဒု ကုၢ်အူကၠီ ကုၢ်ဃိကၠီဝဲနီၤ ဖဲလီၤန့ၣ် ဖါထးလူဒီးဖးဒီးယီၤခံဂၤန့ၣ် ဟဲက့ၤကဒါဆူအတၢ်လီၢ်တၢ်ကျဲနီၤ. တုၤမ့ၢ်လၢဟဲက့ၤလၢအတၢ်လီၢ်တၢ်ကျဲဘျီန့ၣ် နၢ်ဟူဝဲဒၣ်လၢပှၤအိၣ်တဂၤ တဲဝဲဒၣ်. ပှၤအိၣ်တဂၤန့ၣ် အမံၤဝဲဒၣ်လၢမဲာ်ဃဲးလၢ တဲဝဲ. မဲာ်ဃဲးလၢတဂၤန့ၣ်ဒုး ပှၤမ့ၢ်ပှၤတဂၤန့ၣ်ဒုးနီၤ နၢ်ဟူဒၣ်လၢဖါထးလူဒီးဖးဒီးယီၤခံဂၤန့ၣ် လဲၤမၤသံဝဲဒၣ်တၢ်အူတၢ်ပီသရၣ်ဖးဒိၣ်ပယီၤတဂၤန့ၣ်ဝံၤလီၤန့ၣ်နီၤ ပှၤတဘျီန့ၣ်ဒုး အဝဲဒၣ်န့ၣ်ဒုး နၢ်ဟူဒၣ်လၢဖါထးလူတဂၤန့ၣ်ဒုး မ့ၢ်ပှၤလၢအပ့ၢ်အဃိန့ၣ် အဝဲဒၣ်န့ၣ် အဲၣ်ဒိးစါဝဲဒၣ်ဒီးဖါထးလူနၤ. အဝဲန့ၣ် ဘိးဘၣ်သ့ၣ်ညါလီၤဝဲ တဲဝဲဒၣ်လၢမဲာ်ဃဲးလၢတဂၤန့ၣ် ဘိးဘၣ်သ့ၣ်ညါလီၤဝဲတဲဝဲဒၣ်နၤ. ပှၤမံၤလၢဖါထးလူဒီးဖးဒီးယီၤခံဂၤန့ၣ် ဘၣ်ဃးလၢပှၤခံဂၤန့ၣ်နီၤ ဟဲစါဒီးယတၢ်သ့တၢ်ဘၣ် ဟဲစါဒီးယၤမုၢ်နၢၤန့ၣ် မ့မ့ၢ်ပှၤမံၤဖါထးလူတဂၤန့ၣ် စါယၤမုၢ်နၢၤန့ၣ်နီၤ ပှၤလၢစါယၤခံဂၤ တၢ်ခံဂၤန့ၣ်ခံဂၤလၢလီၤ. ခံဂၤန့ၣ်နီၤ တဂၤဂၤန့ၣ် မ့ၢ်စါဒီးယၤတခီတဂၤတခီတဂၤ ပှၤလၢအယါယၤမုၢ်နၢၤတဂၤန့ၣ်နီၤ ယကဟ့ၣ်အီၤလၢယဒ့မုၣ်တဲဝဲဒၣ်. တၢ်လၢမဲာ်ဃဲးလၢတဂၤန့ၣ် အိၣ်ဒီးဒ့မုၣ်လၢအလီၤအဲၣ်လီၤကွံ တဲဝဲဒၣ်လၢနထံၣ်ထီၣ်ဒၣ်ရဲၣ်န့ၣ် နက့ၤလၢဟံၣ်တမုာ်ဘၣ်န့ၣ် အိၣ်တဂၤဒ့မုၣ်ဂၤန့ၣ် အဂ့ၤတၢ်တခါန့ၣ်ဒုး နတဲတသ့နတဲမးတဘၣ်လၢၤဘၣ် ဂ့ၤလီၤတိၢ်အဂ့ၤလီၤဆီတဲဝဲ. နမ့ၢ်ထံၣ်ဘၣ်တဘျီန့ၣ်နီၤ နမ့ၢ်တလဲၤတဲဘၣ်တၢ်တထံၣ်ဘၣ်န့ၣ် နမ့ၢ်တလဲၤတဲတၢ်ဒီးနီတထံၣ်ဘၣ်န့ၣ်နီၤ နက့ၤတမုာ်လၢၤဘၣ် လၢနဟံၣ်လၢနဃီန့ၣ်န့ၣ်. ပှၤဖဲန့ၣ်ဘျီန့ၣ် တဲဝဲဒၣ်မဲာ်ဃဲးလၢန့ၣ်နီၤ တုၤမ့ၢ်လၢဘိးဘၣ်သ့ၣ်ညါလီၤဝဲဒၣ်လၢဖါထးလူန့ၣ်လၢ ထိဒီးမုၢ်နၢၤန့ၣ်နီၤ မၤအီၤမုၢ်နၢၤန့ၣ်နီၤ ကဟ့ၣ်လီၤဝဲဒၣ်လၢဒ့မုၣ်တဘျီန့ၣ်ဒုး ပှၤဒူဖိသဝီဖိပယီၤဒီသဝီတဲဝဲ. ပယီၤဒီသဝီ ပှၤကညီတသဝီဖဲဖးဒီးယီၤသဝီန့ၣ်ဒုး အဝဲသ့ၣ်တဖၣ်န့ၣ်ဒုး ကတဲကတီၤလိာ်သး အိၣ်ဃူလိာ်သးပြါတဲဝဲ. ပှၤအိၣ်ဃူဖါထးလူဒီဖှဲးတဲဝဲ. ပှၤအိၣ်ဃူဖါထးလူဒီဖှဲး ပှၤတဲပှၤတဂၤဒုးဒၣ် နၢၤဝဲသ့ဘူၣ်ဝဲသ့နၤ လီဒုးတကးဘၣ် မ့ၢ်လီဝဲဒၣ်ဒ့မုၣ်တကးဘၣ် မ့ၢ်လီဒီးမတၤဒုးလဲၣ်န့ၣ် ပကလီဝဲဒၣ်လၢဖါထးလူတကပၤလဲၤလဲၤလီၤနၤ. ဖဲဘျီဒုးမဲာ်ဃဲးလၢနာ်က့ဒုးန့ၣ်နီၤ ပှၤမ့ၢ်ဝဲဒၣ်ပှၤတၢ်အိၣ်တၢ်ယၢၤအဖိခွါတဲဝဲဒၣ်. အဒ့မုၣ်န့ၣ်ဒုးန့ၣ်နီၤ ပှၤဒိၣ်တၢ်ဂ့ၤတခါန့ၣ်ဒုး ဒိၣ်တၢ်ဂ့ၤညီနီၢ်ကီၢ်နၤတဲဝဲဒၣ်. ဒီးအမိၢ်အပၢ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့ မ့ၢ်ဝဲဒၣ်ပှၤတၢ်အိၣ်တၢ်ယၢၤ မ့ၢ်ဝဲဒၣ်ပှၤလၢအိၣ်ဒီးကျိၣ်အိၣ်ဒီးစ့ အိၣ်ဒီးတၢ်ထူးတၢ်တီၤသ့ၣ်တဖၣ် ဒီဒူၣ်အိၣ်ဒီးခ့ဒီးပှၤအိၣ်ဒီးပျဲၢ်ဒီးဘီၣ်ဒီဒူၣ်န့ၣ်လီၤ တဲဝဲဒၣ်. တၢ်လၢမဲာ်ဃဲးလၢအမိၢ်အပၢ်ဒီးမဲာ်ဃဲးလၢန့ၣ်နီၤ တုၤမ့ၢ်လၢမဲာ်ဃဲးလၢန့ၣ် ဃ့ဘူၣ်ဝဲဒၣ်ဖါထးလူလၢ ဘိးဘၣ်သ့ၣ်ညါလီၤ ဘိးဘၣ်သ့ၣ်ညါလီၤဝဲကန့ၣ်တဘျီန့ၣ်, နကွၢ်ကွၢ်ဖဲန့ၣ်တဘျီဒ်န့ၣ် ပှၤဒူပှၤသဝီ ပှၤကူပှၤကညီ ပှၤအိၣ်ဖဲလဲၣ်အိၣ်ဖဲလဲၣ်န့ၣ် အပာ်ဖှိၣ်လိာ်သးပှီၤပှီၤနီၤ, ဒီးလဲၤဝဲဒၣ်လၢမဲာ်ဃဲၤလၢ တၢ်ပြၢလၢကပြၢဝဲဒၣ်ဒီးဖါထးလူအဂီၢ်တၢ်လီၢ်တတီၤလၢ တဲဝဲဒၣ်စ့ပျီဖးလဲၢ်တၢ်လီၢ်တတီၤန့ၣ်လီၤ. တဘျီန့ၣ်မဲာ်ဃဲၤလၢဒီးအမိၢ်ဒီးအပၢ်ဒီးအပုၢ်ဒီးအဝဲၢ်ဒီးတံၤဖိသကိးဖိဒီးပှၤကူပှၤကညီတဂၤလၢဖှဲး ဖါထးလူလၢအဖှဲးဖါတယီလၢအဖှဲးအမိၢ်အပၢ်ပယီၤသ့ၣ်တဖၣ်ဟဲကၠီတဲဝဲ, ဖဲဘျီန့ၣ်နီၤ တဘျီန့ၣ်ဒုးပှၢ်တဲဝဲဒၣ်လၢ မဲာ်ဃဲၤလၢ မဲာ်ဃဲၤလၢန့ၣ်နီၤ, ပၢၢ်ထီၣ်ထံဃီန့ၣ် တဲဝဲဒၣ်ပှၢ်နကွၢ်ညါန့ၣ်နီၤ မၢယကနၣ်ဆဲးလိဆဲးယီၣ်ညါ နကွၢ်ညါလါဖးဒီဒု, အမဲာ်သၣ်နၤနီၤ ကၠီဝဲဒၣ်ဒီးပှၤခိၣ်သၣ်ဃံတဖျၢၣ်န့ၣ်ဒုးလၢအစုလိၤန့ၣ် တဲဝဲဒၣ်နီၤ ဖါထးလူ, ဖါထးလူ, နၢ်ဟူဘၣ်နမံၤဒုးန့ၣ်နီၤ, နလဲၤမၤသံလၢယသရၣ်ဖးဒိၣ်န့ၣ်ဒုး ယသူၣ်တမုာ်ယသးတမုာ်ဘၣ်နီၤ. အဃိန့ၣ်ဒုးနယါယၤမုၢ်နၢၤန့ၣ်နီၤ, ယကဟ့ၣ်နၤယဒ့မုၣ် ယကတဲနၤတီတီလီၤ. နယါယၤမုၢ်နၢၤန့ၣ် ယကဟ့ၣ်နၤယဒ့မုၣ်လီၤတကးဒံးဘၣ် ယကကဲနပျဲၢ် ယကကဲနပျဲၢ်, ဘၣ်ဆၣ်သနာ်က့နီၤ, နမၤယၤမ့ၢ်တနၢၤဘၣ်ဒီး ယကအဲၣ်ဒိးကိးနကီၢ်ဝဲဒၣ်လၢပှၤအါဒံအါဂၤမဲာ်ညါလၢတနံၤညါဒီး နကီၢ်တဖံးန့ၣ် ယကကိးဝဲဒၣ်နွံကဒါန့ၣ်. ပှၢ်ဖဲလီၤဖါထးလူတဲဝဲဘူၣ်ပဲာ်, တဘျီန့ၣ်ဖါထးလူတဲဝဲအီၤဘူၣ်ပဲာ်ဘျီဒီး ခံဂၤန့ၣ် ယါဝဲဒၣ်န့ၣ် တဘျီန့ၣ် ပှၤကိးပသူကိးပတီၤ, ပှၢ်နကနၣ်မး တပုၢ်သီၣ်, နကနၣ်ဝဲဖဲန့ၣ် တပုၢ်သီၣ်အမတၤသီၣ်န့ၣ် တၢ်သီၣ်ပြိပာ်ကျိကျိကျါကျါကျ့ကျ့ကျိကျိ နကနၣ်ဝဲန့ၣ်ဒုး ပှၢ်တၢ်သီၣ်ဟူဟူသီၣ်ဟါဟါ ပှၤကူပှၤကညီသ့ၣ်တဖၣ်န့ၣ်ဒုး ပိၢ်သကိးတဲသကိးတၢ်ပှီၤပှီၤနၤ တဲဝဲဒၣ် အဲၣ်ဒိးထံၣ်မးလၢမဲာ်ဃဲၤလၢာ်တၢ်ဒီးဖါထးလူခံဂၤထံၣ်နၤ, ဖံသူ, ဖံသူအလံၤခွါဖါထးလူဒုးဒၣ် မံၤဒိၣ်ယါအံၤဒုး ပကအဲၣ်ဒိးထံၣ်ဘၣ်ဝဲသၢ, မဲာ်ဃဲၤလၢာ်, မဲာ်ဃဲၤလၢာ်န့ၣ်. ဖဲဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး ဖါထးလူလၤဝဲဒၣ်ဒီးမဲာ်ဃဲၤလၢာ်န့ၣ်နီၤ ပှၢ်နကနၣ်န့ၣ်ဒုး ထိမးထိကျီမးကျီ ပှၤကွံာ်လီၤဒီးဃဲကွံာ်လီၤဒီးဘီ, ပှၢ်မဲာ်ဃဲၤလၢာ်နာ်က့ နမၤကလံၤကလံၤ နကျီတနၢၤ နမၤတနၢၤယဘၣ်နၤ. ဖဲဘျီန့ၣ် ဖါထးလူန့ၣ် ဆိကမိၣ်လီၤသးနၤ, ဘၣ်ဃးလၢပှၤတဂၤဒုး ဘၣ်မၤဖဲလဲၣ်တကွဲးလဲၣ်န့ၣ်နီၤ, ဖါထးလူန့ၣ်ဒုး ကွၢ်စူၣ်ဃီလၢဖါတယီန့ၣ် တဲဝဲဒၣ်နီၤ, အလၤ တယီတယီ နကွၢ်ဘၣ်ဒ်အကွဲးဒ်နၤ, နကွၢ်လၢပှၤတဂၤန့ၣ် အလိၤအယီၢ်န့ၣ် လၢအလိၤန့ၣ် တၢ်အိၣ်တမံၤမံၤဧါနီၤ. ဖဲဘျီန့ၣ် ဖါတယီန့ၣ် ကွၢ်န့ၣ် အိၣ်တၢ်ခိၣ်သၣ်ဃံတဖျၢၣ် လၢတၢ်ကပၤန့ၣ် အိၣ်တၢ်ခိၣ်သၣ်ဃံတဖျၢၣ်နီၤ, ဒီးတၢ်လၢဖါတယီတဂၤန့ၣ် အဝဲန့ၣ်ဟုၣ်တၢ်ဖျဲးဒိၣ်မးနီၤ, အဝဲဒၣ်န့ၣ် လဲၤတူၢ်ကျူတူၢ်ကျူဖဲနမဲာ်ညါ နမ့ၢ်ပာ်လီၤဝဲဒၣ်စ့မ့ၢ်ဂ့ၤ, နမ့ၢ်ကၠီဝဲဒၣ်စ့ဒၢလၢနလိၤဒၣ်လဲာ်နီၤ, ဖါတယီမ့ၢ်ဟုၣ်နတၢ်န့ၣ် နတသ့ၣ်ညါဘၣ်နီၤ. ဖဲန့ၣ်ဆၢကတီၢ်န့ၣ်ဒုး ဖါထးလူတဲဘၣ်ဖါတယီန့ၣ် ကျဲၤကျဲၤဝ့ၤကျဲၤဝ့ၤ တၢ်ခိၣ်သၣ်ဃံတဖျၢၣ်န့ၣ် ကျဲၤဝ့ၤကျဲၤဝ့ၤကၠီတဲ. ဖဲန့ၣ်ဖါတယီန့ၣ် ဝၢ်ဟီၤပြးပြးဒီး ပှၤကွၢ်ဝဲဒၣ်လၢ ဖါထးလူဒီး မဲာ်ဃဲၤလၢာ်ခံဂၤန့ၣ် ယါလိာ်သးခံခိၣ်ဖးဟီၣ်ခိၣ်ခုၣ်ပာ်ဖဲန့ၣ်ဆၢကတီၢ်န့ၣ်နီၤ, ဖါတယီဒီးဝၢ်ဃီၤညါကစုကစုကစု လဲၤဃီၤညါရူၤရူၤဟံးဝဲဒၣ်မဲာ်ဃဲၤလၢာ်တၢ်ခိၣ်သၣ်, မဲာ်ဃဲၤလၢာ်တၢ်ခိၣ်သၣ်ဃံလၢအကၠီဝဲဒၣ်တဖျၢၣ်န့ၣ်နီၤ. ဖဲန့ၣ်န့ၣ် တၢ်ခိၣ်သၣ်ဃံတဖျၢၣ်န့ၣ်ဒီး ပှၤတမ့ၢ်တၢ်ခိၣ်သၣ်ဃံကလီကလီဧဲ တဲဝဲဒၣ်. တၢ်ခိၣ်သၣ်ဃံတဖျၢၣ်န့ၣ်န့ၣ်နီၤ, အကလူၤအကလၤအကစၢ်န့ၣ် မၤစၢၤဝဲဒၣ်ဘၣ်ဃးလၢမဲာ်ဃဲၤလၢာ်န့ၣ်လီၤနီၤ. ဒီးဖဲန့ၣ်ဘျီဖါတယီန့ၣ် တုၤမ့ၢ်လဲၤဟံးန့ၢ်ဝဲဒၣ် အဝဲမဲာ်ဃဲၤလၢာ်တၢ်ခိၣ်သၣ် ပှၤခိၣ်သၣ်ဃံတဖျၢၣ်န့ၣ်ဝံၤဘျီန့ၣ်နီၤ, ဖါတယီန့ၣ် အဝၢ်ဃီၤလၢတၢ်ကပၤန့ၣ်နီၤ, လဲၤမၤကဲၤထီၣ်မ့ၣ်အူဃဲ ဃဲဒွဲၣ်အူထီၣ်ဝဲဒၣ်ပှၤခိၣ်သၣ်ဃံတဖျၢၣ်န့ၣ်လီၤ. တုၤမ့ၢ်လၢဖါတယီဒွဲၣ်အူထီၣ်ဝဲဒၣ်မဲာ်ဃဲၤလၢာ်တၢ်ခိၣ်သၣ်ဃံတဖျၢၣ်န့ၣ်ဝံၤဘျီန့ၣ်နီၤ, ဖဲလီၤဒုးမဲာ်ဃဲၤလၢာ်ဒုးတူၢ်ဘၣ်ဒ်သိးလၢဂ့ၢ်လီၤစၢ်ဘါလီၤစၢ်ဘျီန့ၣ်နီၤ, ပှၤ တဘျီဒုးမၤဝဲဒၣ်ဖါထးလူတနၢၤလၢၤဘၣ်နီၤ. တဘျီန့ၣ်ဖါထးလူန့ၣ် ဖီၣ်ထီၣ်ဃဲၤတဘ့ၣ်န့ၣ် ကကျီလီၤဝဲဒၣ်မဲာ်ဃဲၤလၢာ်ဆၢကတီၢ်န့ၣ်နီၤ, မဲာ်ဃဲၤလၢာ်လီၤဃံၤနီၤ, မဲာ်ဃဲၤလၢာ်လီၤဃံၤဆၢကတီၢ်ဒီး ဖါထးလူကကျီလီၤဒီးနးဖးထီဆၢကတီၢ်န့ၣ် မဲာ်ဃဲၤလၢာ်တဲဝဲဒၣ်နီၤ, ယဟ့ၣ်စိလံနီၤ, မ့မ့ၢ်လၢနၤဒီးယဟ့ၣ်စိလံ. တဘျီန့ၣ်နီၤ ဖါထးလူန့ၣ်ကွၢ်လၢတၢ်ကပၤနၤ တၢ်ခိၣ်သၣ်ဃံတဖျၢၣ်န့ၣ် အူထီၣ်ကဲၤထီၣ်ဃဲဃဲ ဖါတယီဒွဲၣ်အူလၢာ်လံနီၤ. ဖဲဘျီန့ၣ်ဒုး မ့ၢ်ဘၣ်တဲလၢဖါထးလူဒီးဖါတယီခံဂၤန့ၣ်ဒုး နၢၤတၢ်လံနီၤ. မဲာ်ဃဲၤလၢာ်န့ၣ် ဘၣ်ဟ့ၣ်လီၤဝဲဒၣ်ဒ့မုၣ်လၢဖါထးလူန့ၣ်လီၤ တဲဝဲ. ဖဲဘျီန့ၣ် ဖါထးလူန့ၣ်ဟံးထီၣ်ဝဲဒၣ်မဲာ်ဃဲၤလၢာ်ဒ့မုၣ်တဂၤန့ၣ်, ဖဲဘျီဒုးပှၢ်သထ့ဖးဒိၣ်န့ၣ်ဒုးနီၤ ပှၢ်ကိးပသူထီၣ်လၢအကလုၢ်ဖးဒိၣ်တဲဝဲဒၣ်နီၤ, နမ့ၢ်က့ၤကၠီသးဖိမုၣ်န့ၣ်နီၤ, က့ၤမူဒီးသးကျီၢ်သးပနၢ်ဒီးသးကသ့ၣ်သးကဆီ, က့ၤကွၢ်ဒီးကသ့ၣ်ဒီးကဆီသ့ၣ်တဖၣ်န့ၣ် ယကွၢ်က့ၤတနၢၤမၤက့ၤတနၢၤလၢၤဘၣ်. ဖဲလီၤဒုးဖါထးလူဒုးကနၣ်တၢ်တခါဒုးကဲနၤ, က့ၤကွဲနမုၢ်ဝါနၤ ကအိၣ်တ့ၢ်လိာ်ဖဲအံၤနၤ. ဖါထးလိကွၢ်လီၤဝဲဒၣ်မဲာ်ဃဲးလၢာ်တဲဝဲဒၣ် တဘျီနတဲယၤလၢ ယမၤနၤမုၢ်နၤန့ၣ် နကကဲယပျဲၢ်မ့ၢ်ဧါ. မဲာ်ဃဲးလၢာ်တဲဝဲ ယကဘၣ်ကဲနပျဲၢ်န့ၣ် ယကကဲနပျဲၢ်လီၤ. နတမ့ၢ်ပှၤဂုၤပှၤဂၤလၢၤဘၣ် နကဲဒၣ်ယဒီ ယယီၤဖးလီၤဒုးတလိၣ်ဘၣ် ယကဲနပျဲၢ်မုၢ်လီၤနၤ. ဖဲလီၤန့ၣ် ဖါထးလိဒီး မဲာ်ဃဲးလၢာ်တဘျီနီၤ ကဲထီၣ်က့ၤဒီပုၢ်ဒီဝဲၢ်နီၤ အဲၣ်လီၤက့ၤသးနီၤ မ့ၢ်တဲန့ၣ် ပာ်လီၤက့ၤသးဒီးတၢ်ဒီပုၢ်ဒီဝဲၢ်လီၤနီၤ. ဖါထးလိန့ၣ် အဲၣ်ဘၣ်ဒီးမဲာ်ဃဲးလၢာ်ဒ့မုၣ်န့ၣ် တဘျီန့ၣ် ဖါထးလိန့ၣ် မၢလီၤလီၤဝဲဒၣ်မိၢ်အပၢ်အိၣ်လၢကစၢၢ်ခံကလိကျါနီၤနီၤ တဘျီန့ၣ်ဒီး ဖါထးလိန့ၣ် ကိးဝဲဒၣ်ပယီၤသ့ၣ်တဖၣ်မ့ၢ်ဂ့ၤ ပှၤကူပှၤကညီသ့ၣ်တဖၣ်နီၤ မၢဝဲဒၣ်ပှၤဟဲဖျီဖါထးလိန့ၣ် တဘျီန့ၣ် ဖါထးလိဒီးဖျီသးဒီးမဲာ်ဃဲးလၢာ်အဒ့မုၣ်န့ၣ် မ့မ့ၢ်လၢဖါတယီၤဒီး ကွၢ်လီၤဖါထးလိမဲာ်တဲဝဲဒၣ် ပှၤ ယၤနာ်က့ဒီးတဘျီန့ၣ်ဒီး ယကအိၣ်လၢနကျါအံၤလီၤ. အဲလဲၣ် ဖါထးလိတဲဝဲလိၣ်ဝဲလဲၣ်နၤ ဘၣ်ဃးလၢနၤဒီးယၤဒ်န့ၣ်နီၤ ဘၣ်ကိၢ်ရ့နီၤ ဟဲအီၣ်ဟဲအီဟဲအိၣ်ဟဲဆိးဝဲန့ၣ် ပၢ်ဒ်သိးနကစၢ်ဟံၣ်နကစၢ်ဃီနတၢ်လီၢ်နတၢ်ကျဲနီၤ. လၢလီၢ်ခံလီၤန့ၣ် ဖါထးလိန့ၣ်ဒုး တ့သးဖျီသးဘျီဒီး မ့ၢ်တဲအိၣ်မုာ်ဆိးပၢၤထီၣ်ဖိထီၣ်လံၤ ဖါထးလိန့ၣ်န့ၣ် အဖိန့ၣ် တဲဝဲဒၣ် နကွၢ်တလီၤဆီမဲာ်တလဲၤအ့ၣ်ဘၣ်န့ၣ် တဲဝဲဒၣ် အဖိဖးညါန့ၣ် အိၣ်ဝဲဒၣ် ပှၢ်နဂံၢ်မးတဘၣ်လၢၤဘၣ် အိၣ်ညါလၢအဆံလၢအကယၤန့ၣ် ပှၢ်တဘျီန့ၣ် ဖါထးလိန့ၣ်ဒီး အဖိဒီဒူၣ်ဒီးပျဲၢ်ဒီဒူၣ်တဘျီန့ၣ်နီၤ အိၣ်မုာ်ဆိးပၢၤဘၣ်လီၤဒီး မ့ၢ်တဲလၢတၢ်တဲတၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲလီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်အဖးတံၢ်လၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သူဝဲကိးဒံနီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.